နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်လၢ ဖါစုသူအဆဲးနီၣ်ဂံၢ်ခံကၢတကၢနီၤ, ဖါစုသူ ဖါစုသူနီၤ. ဒီးတချုးဒံးလၢလဲၤလၢဖါစုသူအဂ့ၢ်အကျိၤဒံးဘၣ်န့ၣ်, အဲၣ်ဒိးဃ့ဝံသးစူၤဘၣ်စ့ၢ်ကီးဒီပုၢ်ဒီဝဲၢ်နီၤ, တၢ်လၢပျၢၤဒီး ကဟဲက့ၤလီၤဘၣ်ဂီၢ်လီၤနီၤ ဒီပုၢ်ဒီဝဲၢ်, တၢ်လၢပျၢၤဒီးအိၣ်ဃာ်ဒီဒူၣ်လံနီၤ. အဃိသတးန့ၣ်ဒီး သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဒုး သုဆၢဒုးကနၣ်ဘၣ်ဆူသုတံၤဖိသုသကိးဖိန့ၣ်သ့စ့ၢ်ကီးန့ၣ်လီၤနီၤ. ဒီးပတတဲထီလၢၤဘၣ်, ပကလဲၤဝဲဒၣ်လၢ ကစီၤပၤဖိခွါဖါစုသူ အဆဲးနီၣ်ဂံၢ်ခံကၢတကၢန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ, တုၤမ့ၢ်ဝဲဒၣ်လၢတဲဝဲဒၣ်ဖါစုသူအမိၢ်န့ၣ်နီၤ, ဖုမုၢ်ဃါန့ၣ်ဒုးမံမီၢ်အီၤနီၤ, တၢ်လံၤမုၣ်ဧၢ, နဖိခွါဖါစုသူန့ၣ်နီၤ, အဝဲဒၣ်န့ၣ်ဒုးအတသံဒံးဘၣ်. ဒီးနဲဒၣ်အံၤန့ၣ်နီၤ, နကဘၣ်လူၤဃုက့ၤဝဲဒၣ်နဖိခွါတဂၤအံၤ, တကးဒံးဘၣ်ဘၣ်မနုၤဃိလဲၣ်န့ၣ်, တၢ်ဂ့ၢ်တၢ်ကျိၤလၢဖုကတဲနၤလၢနကဘၣ်တဲဘၣ်ဝဲဒၣ်နဖိခွါန့ၣ် တၢ်ဂ့ၢ်တၢ်ကျိၤအိၣ်တစဲးတမှဲနီၤ. အဃိန့ၣ်န့ၣ် ကတဲာ်ကတီၤထီၣ်နသးနီၤ, ဒီးနကဘၣ်လူၤဃုက့ၤနဲဒၣ်နဖိခွါန့ၣ်နီၤ. ဒီးတၢ်တဲဝဲဒၣ်န့ၣ် တဲဝဲဒၣ်ဖါစုသူအမိၢ်န့ၣ် တုၤမ့ၢ်ဝဲဒၣ်လၢ ဖုမုၢ်ဃါဒုးမံမီၢ်ဒၣ်ကန့ၣ်ဝံၤအလီၢ်ခံန့ၣ်န့ၣ်, ပှၢ်အဝဲန့ၣ်အိၣ်တသ့လၢၤဘၣ်နၤဧၢနီၤ, အိၣ်တသ့လၢၤဘၣ်, ဘၣ်မနုၤဃိလဲၣ်န့ၣ်, တၢ်ဖိခွါဧၢ မ့ၢ်ယၤ, အိၣ်ဖျဲၣ်လီၤဝဲဒၣ်ဒီး အိၣ်ဖျဲၣ်လီၤဝဲဒၣ်ဖိခွါန့ၣ်ဒီး မ့ၢ်ဘၣ်တဲန့ၣ်ဒုးဒၣ် နဖိဒီးနကစၢ် နသွံၣ်နထံဒီးနကစၢ်နီၤ. အဃိန့ၣ်ဒုး နအဲၣ်ဒိးထံၣ်ဘဲသၢနီၤ. ဒီးဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်လၢဖါစုသူအမိၢ်န့ၣ် တဲဘၣ်ဝဲဒၣ်အမိၢ်အပၢ်, အမိၢ်အပၢ်သးပှၢ်ခံဂၤန့ၣ် တဲဝဲဒၣ်မိၢ်ပၢ်ဧၢနီၤ, ခဲခဲဒုး ယကဟးလီၤဒီး ယကလူၤဃုဝဲဒၣ်ယဖိခွါန့ၣ်လီၤ. ဘၣ်မနုၤဃိလဲၣ်န့ၣ်, ယဖိခွါတဂၤန့ၣ်န့ၣ်နီၤ ဘၣ်သ့ၣ်သ့ၣ်ဒီးအတသံဒံးဘၣ်, ဒီးယကလူၤဃုက့ၤအီၤနီၤ. ပှၢ်ဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်လၢအမိၢ်အပၢ်သးပှၢ်ခံဂၤန့ၣ် တၢ်တဲအီၤဒ်အံၤ, ဒီးဖိမုၣ်ဧၢနီၤ, ဒီးနဖိခွါဝဲန့ၣ်န့ၣ် မ့ၢ်နမ့ၢ်သ့ၣ်ညါလၢအအိၣ်မူဒံးသပှၢ်ကတၢၢ်ဒီး နလူၤဃုက့ၤယၤနီၤ. ဒီးဖဲန့ၣ်ဘျီန့ၣ် အမိၢ်အပၢ်ခံဂၤနာ်က့န့ၣ် ဆိၣ်ဂ့ၤဆိၣ်ဝါဝဲဒၣ်လၢအဖိမုၣ်လၢ အဝဲဖါစုသူအမိၢ်န့ၣ်နီၤ. ဒီးတၢ်တဲလၢဖါစုသူအမိၢ်တဂၤန့ၣ်န့ၣ် ပှၢ်ဒိၣ်တၢ်ဂ့ၤဂၤတခါန့ၣ် ဒုးအဒိၣ်တၢ်ဂ့ၤလီၤဆီအံၤနီၤ, ဒိၣ်တၢ်ဂ့ၤလီၤဆီ. နကွၢ်န့ၣ်လီၤဂာ်ဒ်သိးလၢပှၤမုၣ်ကနီၤဒိၣ်ထီၣ်သီသီဖိယါန့ၣ်လီၤနီၤ, နကွၢ်တလီၤဂာ်လၢပှၤမုၣ်လံၤမုၣ်ပှၢ်ဘၣ်နီၤ. ဒီးအမိၢ်အပၢ်န့ၣ် ဆိၣ်ဂ့ၤဆိၣ်ဝါဝံၤဘျီန့ၣ် အမိၢ်အပၢ်တဲအီၤ ဖိမုၣ်ဧၢနီၤ, ဆ့ကူဆ့ကၤလၢ မိၢ်ပၢ်ဟ့ၣ်လီၤနၤသ့ၣ်တဖၣ်လၢနကလူၤဃုက့ၤနဖိခွါအဂီၢ်န့ၣ်နီၤ, မိၢ်ကတဲာ်ကတီၤထီၣ်ဃါန့ၢ်နၤဝံၤလံ. ဒီးဖဲန့ၣ်ဘျီန့ၣ်နီၤ, လၢဖါစုသူအမိၢ်န့ၣ် အမ့ၢ်တဲန့ၣ်နီၤ, အပၢ်န့ၣ် အပၢ်သးပှၢ်န့ၣ် ဟ့ၣ်လီၤဝဲဒၣ်အဖိမုၣ်လၢ ဆ့ကၤပျိၢ်တဘ့ၣ်အံၤနီၤ, ဟ့ၣ်လီၤဝဲဒၣ်လၢဆ့ကၤပျိၢ်ဂီၤဂီၤဖိတဘ့ၣ်နီၤ, တဲဝဲဒၣ်ဒ်အံၤနီၤ, ဖိမုၣ်ဧၢနီၤ, နမ့ၢ်ထံၣ်ဝဲဒၣ်နဖိခွါသပှၢ်ကတၢၢ်န့ၣ် ဟ့ၣ်လီၤန့ၢ်ယၤဆ့ကၤပျိၢ်ဂီၤတဘ့ၣ်ဆူနဖိခွါအအိၣ်န့ၣ်, တဲအီၤလၢနဖုဟ့ၣ်လီၤနၤနီၤ, နဖုဟ့ၣ်နၤတဲအီၤ, ဒီးမိၢ်ပၢ်နာ်က့သးပှၢ်ထီၣ်လံနီၤ, အဃိန့ၣ်ဒုးဒီး မ့ၢ်နလဲၤဃုနဖိခွါန့ၣ် တုၤမ့ၢ်လၢနမ့ၢ်ဟဲက့ၤမ့ၢ်နကချုးဘၣ်ပှၤဒံးဧါ, နတချုးန့ၢ်ပှၤလၢၤဘၣ် ပတသ့ၣ်ညါဘၣ်နီၤ. မိၢ်ပၢ်နာ်က့သးပှၢ်ထီၣ်လံနီၤ. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ ဖါစုသူမိၢ်န့ၣ်နီၤ, တုၤမ့ၢ်လၢအပၢ်သးပှၢ်ဟ့ၣ်လီၤဝဲဒၣ်ဆ့ကၤပျိၢ်တဘ့ၣ်န့ၣ်ဝံၤဘျီန့ၣ်, အဝဲဝံထီၣ်ထၢၣ်ဖိမီၢ်ဖိလီၤန့ၣ်, လဲၤဃုဝဲဒၣ်အဖိခွါန့ၣ် လဲၤဃုဝဲဒၣ်အဖိခွါန့ၣ်နီၤ, အဝဲန့ၣ်လဲၤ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 ဝဲဒၣ်ဒီး မ့ၢ်ဘၣ်တဲန့ၣ် လဲၤတုၤဝဲဒၣ်လၢ ထံကျိတဘိဃီဝဲဒၣ်လၢ အဝၤကစီၤပၤန့ၣ်နီၤ, တၢၢ်လီၤဝဲဒၣ်အဖိခွါဖါစုသူလၢ အဝဲဒၣ်သ့ၣ်တၢ်ပူၤ ဒုးထိၣ်ထွံလီၤဝဲဒၣ်ထံကျိတဘိန့ၣ်န့ၣ်, အဝဲလဲၤတုၤဝဲဒၣ်လၢထံကျိတဘိန့ၣ်ဘျီန့ၣ်နီၤ, အဝဲဒၣ်န့ၣ်လီၤပီၢ်ကၠိၣ်လီၤဝဲဒၣ်ထံကျိဒီးလူၤဃုက့ၤဝဲဒၣ်အဖိခွါန့ၣ်လီၤနီၤ. ဒီးလဲၤယါ တဲဝဲဒၣ်ဖါစုသူမိၢ်န့ၣ်, လဲၤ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 လၢကျဲန့ၣ်နီၤ, တၢ်တဲဝဲဒၣ်လၢဖိသၣ်ခွါသ့ၣ်တဖၣ်န့ၣ် လူၤရိၣ်နီၤ, လူၤရိၣ်န့ၣ်, အဝဲဟးပျၢ်တဂၤလၢကျဲယါန့ၣ်နီၤ, ပှၤဖိသၣ်ခွါသ့ၣ်တဖၣ်န့ၣ် လူၤပိာ်အခံ, တကးဒံးဘၣ်န့ၣ်နီၤ ပှၤဖုလံၤဖုပှၢ် ဖုသးပှၢ်တနီၤနီၤန့ၣ်နီၤ အပျိၢ်တကူဒၣ်လဲာ်န့ၣ်, ထံၣ်ထီၣ်ဝဲဒၣ်ဖါစုသူမိၢ်တဘျီဃီန့ၣ် ဝံၣ်ဘျၢထီၣ်ယီၢ်ဒ့ပြး ယီၢ်ဒ့ကကၢ်မး, နာ်က့ဒုးဘၣ်မၤဆဲးဘျၢထီၣ်သးတကဲနၤ, လူၤဃုလူၤကွၢ်ကၠိဝဲဒၣ်တဲဝဲဒၣ်လၢဖါစုသူအမိၢ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဖါစုသူမိၢ်န့ၣ်ဒုး တုၤလၢပှၤပိာ်တံၤပိာ်ခွါနာ်က့အါဒံအါဂၤဃ့အဲၣ်အီၤအါထီၣ်အါထီၣ်ဘျီန့ၣ်နီၤ, အကစၢ်န့ၣ်ဆးလိာ်သးတဘၣ်လၢၤဘၣ်, သးသမူတံၤသကိးဒုး လိၣ်ဘၣ်တဂၤက့နီၤ, ဘၣ်ဆၣ်သနာ်က့န့ၣ် အဝဲဆိကမိၣ်ဝဲနီၤ လိၣ်ဘၣ်ဝဲတဂၤဒုး လိၣ်ဘၣ်ဝဲလံ ဘၣ်ဆၣ်သနာ်က့န့ၣ်နီၤ, ကဘၣ်လူၤဃုဆိအဖိခွါမ့ၢ်ဝံၤမးနီၤ, ဒွးဒၣ်လၢလူၤဃုဝဲဒၣ်အဖိခွါမ့ၢ်ဝံၤမးန့ၣ်, အဝဲဒၣ်န့ၣ် မ့ၢ်ဘၣ်ဆီဟံၣ်ဆီဃီက့ၤလၢအသီ, မ့ၢ်ဘၣ်အဲၣ်ပှၤပိာ်ခွါလၢအသီတဂၤန့ၣ် ကအဲၣ်ဝဲဒၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ် ဖါစုသူမိၢ်န့ၣ် လူၤဃုဝဲဒၣ်ပီလီၤဝဲဒၣ်ထံကျိတဘိန့ၣ် ပီလီၤပီလီၤ, လဲၤမံလၢကျဲတနွံတဲဝဲဒၣ်, ဒီးတနွံတီၢ်ပူၤဘျီန့ၣ်နီၤ, လဲၤထံၣ်ဝဲဒၣ်လၢစ့တလီၢ်နီၤ, ထံၣ်ဝဲဒၣ်လၢစ့တလီၢ်ဒီးဖးလဲၢ်ညါက့နီၤ, ဒီးတကးဒံးဘၣ်ကွၢ်ကၠိဝဲဒၣ်လၢတၢ်ကပၤန့ၣ် အိၣ်ဒီးဝဲဒၣ်ဒီးဟံၣ်ဖးဒိၣ်ဖဲန့ၣ်တဖျၢၣ်အံၤနၤဧၢ, ဟံၣ်ဖဲန့ၣ်တဖျၢၣ်နၤ, ကွၢ်ဒီးမ့ၣ်အူခုၣ် မ့ၣ်အူခုၣ်ဘျီဒီး ပှၢ်ဖဲန့ၣ်ဆၢကတီၢ်န့ၣ်နီၤ, ဖါစုသူမိၢ်နာ်က့န့ၣ် အလဲၤဒၣ်တနံၤညါန့ၣ်န့ၣ်, မုၢ်ဟါထီၣ်ညါက့နီၤ, အၢၣ်ဒီးကွၢ်ကၠိထံဝဲဒၣ်လၢဖုသးပှၢ်ဒီးဖံသးပှၢ်ယီၢ်ဘုနီၤ, ယီၢ်ဘု, ဖဲန့ၣ်ဘျီဒီး, ဖါစုသူမိၢ်ဒွးဒၣ်ဒီး ဟ့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒုးကလဲၤဒ်ဧါ, ကလဲၤကွၢ်ကလဲၤမံဖဲလီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး, လဲၤက့ၤလၢတၢ်လီၢ်ဂၤတတီၤဒုးလဲၤတတုၤလၢၤဘၣ်နီၤ. ဒီးဖဲန့ၣ်ဘျီန့ၣ် ဖါစုသူမိၢ်န့ၣ် လဲၤဃီၤဝဲဒၣ်န့ၣ်, လဲၤဃီၤဝဲဒၣ်ဒီးလဲၤကွၢ်ဃဲဃဲ, လဲၤကိးဝဲဒၣ် ဝ့ၢ်ဖါတံၢ်, ဝ့ၢ်ဖု, ဝ့ၢ်ဖံ, ဒီးဖဲန့ၣ်ဘျီဒီး ဖုသးပှၢ်ဒီးဖံသးပှၢ်ခံဂၤန့ၣ် ထံၣ်ထီၣ်တဘျီဃီဒီး ဒီးတၢ်လံၤမုၣ်ဧၢ တဲဝဲဒၣ်, မုၢ်ခံးမုၢ်ဟါလံဒီး မ့ၢ်နကလဲၤက့ၤဖဲလဲၣ်, ဖံဧၢ ဖုဧၢ တသ့ၣ်ညါဘၣ်, ဒီး ဖဲန့ၣ်ဘျီဒီးဖံသးပှၢ်န့ၣ်တဲ ဒီးတၢ်လံၤမုၣ်ဧၢ လဲၤထီၣ်လၢဟံၣ်ပူၤန့ၣ်, လဲၤထီၣ်လၢဟံၣ်ပူၤ တဲဝဲဒၣ်. ဒီးဖဲန့ၣ်ဘျီဒီး ဖံသးပှၢ်ဒီးဖုသးပှၢ်ခံဂၤန့ၣ် ကမဲာ်ကမီၤအံၤနီၤ, ကွဲးထီၣ်ဝဲဒၣ်ဖါစုသူမိၢ်လၢဟံၣ်ပူၤဘျီဒီး တၢ်တဲဝဲဒၣ်ဘၣ်ဆဲးဘၣ်တီၤန့ၣ်နီၤ မ့ၢ်ဝဲဒၣ်တီတီလၢဖါစုသူအအိၣ် ဒၣ်ဖံဒၣ်ဖုအိၣ်ဖဲန့ၣ်တၢ်လီၢ်န့ၣ်နၤဧၢ. ဒီးဖါစုသူန့ၣ် အဝဲဒၣ်ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢအလဲၤကွၢ်ပနၢ်ဟဲက့ၤကဒီးနၤဧၢ. ဟဲက့ၤဘျီန့ၣ်နီၤ, ဟဲက့ၤတဘျီဃီန့ၣ် ဟဲက့ၤတုၤလၢဟံၣ်ပူၤဒီးကနၣ်ပှၤကလုၢ်သီနၤ, ကနၣ်ဝဲဒၣ်ပှၤကလုၢ်သီ တဲသကိးဒၣ်တဲနံၤတဲအ့တၢ်သီၣ်နၤဧၢ. ဒီးဖါစုသူန့ၣ် ဟဲက့ၤထီၣ်လၢဟံၣ်ပူၤ, ဟဲက့ၤထီၣ်ဘျီဒီးတဲဘၣ်ဖံဖု ဖံဖုဧၢ တဲဝဲဒၣ် ယလဲၤကွၢ်ပနၢ်တၢ်နံၤညါဒီး ပနၢ်ဒီးယဟဲက့ၤကဲဖှိၣ်က့ၤအီၤဘၣ်ဂီၢ်လံ တဲဝဲဒၣ်. ဒီးဖံဖုတဲအီၤ တၢ်လံၤဖိ မ့ၢ်ကန့ၣ်န့ၣ် ဖီကၢၤဝဲဒၣ် နမုၢ်ဂၤအံၤ နမုၢ်ဂၤမ့ၤန့ၣ် တဲဝဲဒၣ်, ဖီကၢၤမ့ၤဖီကၢၤထံ. ဒီးဖါစုသူ ဖဲန့ၣ်န့ၣ် ဖီလဲၤသ့ဃၢၤထီၣ်တဘ့ၣ်လီခီ ဖီထီၣ်မ့ၤဖီထီၣ်ထံနၤ. ဖဲန့ၣ်ဘျီန့ၣ်နီၤ ဖါစုသူမိၢ်န့ၣ် ကွၢ်ကၠူၣ်လံနၤ အလၢတၢ်ပိာ်ခွါဖိတဂၤဒီး ဒိၣ်ပိာ်ခွါဒီးလီၤအဲၣ်လီၤကွံနီၤ, အစုဒ့တဖျါသူတခီနၤ, မ့ၢ်ဘၣ် မ့ၢ်လၢတၢ်ခံးလီၤဧါ, ကွၢ်တအါယၤဘၣ်, ဒီးပှၤမၤကဲၤထီၣ်မ့ၣ်အူဒီး ကွၢ်ထံဝဲနၤ ပှၤတဂၤစုသူတခီ, ယဖိခွါန့ၣ် လၢအအိၣ်ဖျဲၣ်လီၤန့ၣ်နီၤ အစုသူတခီန့ၣ် တၢ်တခီအံၤ အစုသူညီကါအံၤလီၤမးလဲၣ်. မ့ၢ်ယၤတမ့ၢ်ယၤဒီး တသ့ၣ်ညါလီၤတံၢ်ဘၣ် ဘၣ်ဆၣ်သနာ်က့ဒီး ပှၤစုသူဒ်သိးဒီး အအိၣ်ဖျဲၣ်လီၤသီအစုသူယါန့ၣ်ဒီး လီၤဂာ်ဘၣ်ယၤလၢ တၢ်တဂၤဒီးကမ့ၢ်ဝဲဒၣ်ယဖိခွါ, ဘၣ်ဆၣ်သနာ်က့ဒီး ကဘၣ်တဲဒၣ်လီၤတံၢ်လီၤဆဲး ကဘၣ်သံကွၢ်ဝဲဒၣ်ဖုသးပှၢ်ဒီးဖံသးပှၢ်ခံဂၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမ့ၢ်ဝံၤမး, မ့မ့ၢ်နီၢ်ကီၢ်န့ၣ် ယကကိးလၢဖိခွါနီၤ. ဖဲလီၤဖါစုသူန့ၣ်န့ၣ် အဝဲကွၢ်ဝဲဒၣ်မိၢ်န့ၣ်ဂ့ၤကဒီးနၤဧၢ, ပှၤဆဲးမဲာ်ဆှးထီၣ်သးက့နၤဧၢ, လၢအမိၢ်မဲာ်ညါန့ၣ်, ဆဲးမဲာ်ဆှးသးပြံးခိၣ်ပြံးခံဒီး အထဲကူဖိတဘ့ၣ်န့ၣ် ထဲန့ၣ်ထဲန့ၣ် ပြံးဝဲလံန့ၣ်ထံထံလံန့ၣ်ထံထံ, ဘၣ်ယိၣ်န့ၣ်ထဲကီးလၢအတၢ်န့ၣ်ကဖျါထီၣ်ယံနၤဧၢ, တၢ်တဲလၢပျၢၤန့ၣ် ပှၤဖျီၣ်ခံဘီဘံၣ်ခးဖိမနၤဖိသ့ၣ်တအိၣ်ဘၣ်ဖဲန့ၣ်ကၠိန့ၣ်, ဒီးဖဲန့ၣ်ဘျီဒီး မ့ၢ်ဘၣ်တဲဖါစုသူန့ၣ် တၢ်ဖီမ့ၤန့ၣ် ကဲပှၤပိာ်မုၣ်နၤ ပြံးခိၣ်ပြံးခံနီၤ, ဆိမဲာ်ဆှးကီးသးန့ၣ်, ဒီးဖဲန့ၣ်ဘျီန့ၣ် ဖါစုသူမိၢ်န့ၣ်နီၤ, ဟဲဃီၤဆူ တဲဝဲဒၣ်ဖါစုသူအကပၤန့ၣ်, တဲဒၣ်ဒီးဖိဒိၣ်ခွါဧၢ, တဘၣ်မဲာ်ခိၣ်မဲာ်ဆှးကီးလၢပှၤတဂ့ၤ, ဝဲဒၣ်န့ၣ် ပသူၣ်ပှၢ်သးပှၢ်ကီးလံနီၤ, မုၢ်ဂၤတဲတဘၣ်မဲာ်ခိၣ်မဲာ်ဆှးကီးလၢပှၤတဂ့ၤ, ဖဲန့ၣ်တဲသကိးအီၣ်သကိးမ့ၤယၤတဘျီန့ၣ် အီၣ်သကိးမ့ၤ တဲသကိးဒၣ်ဃဲ ဃဲဖဲန့ၣ်လီၤန့ၣ်, ဖါစုသူမိၢ်ဒၣ်ဟးဒီနံၤဒီနံၤလီၤန့ၣ် လီၤဘှံးလီၤတီၤအံၤနီၤ, ဒွးဒီးကတီၢ်လီၤမံလီၤတဘျီန့ၣ် ဖဲန့ၣ်ဆၢကတီၢ်န့ၣ်, ဖ ဖါစုသူမိၢ်န့ၣ် အလဲၤဃီၤလၢတၢ်ကပၤနီၤ, လဲၤဃီၤလၢတၢ်အီၣ်မ့ၤလီၢ်တၢ်ကပၤတစဲး, ဖံတဂၤဒုးမံတန့ၢ်ဒံးဘၣ်, ဘၣ်လဲၤအူကလံၤဘၣ်ဒီးဖံတဂၤအံၤတဘျး, မ့မ့ၢ်လၢဖါစုသူန့ၣ်ဒုးတီၢ်လီၤမံကသါသီၣ်ဃီဃီလံနီၤ. ဖဲမ့ၢ်လီၤန့ၣ် ဖါစုသူမိၢ်န့ၣ် လဲၤဃီၤဝဲဒၣ်လၢဖံသးပှၢ်န့ၣ်ကပၤလီၤန့ၣ်, တဲဖံဧၢ, ယကမံနီၤလၢနကပၤဖဲနအဲၣ်ဧါ တဲဝဲဒၣ်. ဆိဝဲဒၣ်ဒီးမ့ၣ်အူဖဲဖးကွၢ်ထံးဧါန့ၣ်, မၤကဲဒီးမ့ၣ်အူဖးဆါဒီးမၤကပီၤမ့ၣ်အူယဲန့ၣ် ဆိမ့ၣ်အူယဲန့ၣ်. ဖဲမ့ၢ်လီၤဒီးဖံန့ၣ်တဲအီၤဒီး တၢ်လံၤမုၣ်ဧၢ, ဒီးနဟဲမံသ့လီၤမးလဲၣ်, တၢ်ဘၣ်မနုၤလဲၣ်, နဟဲမံလံမး တဲဝဲဒၣ် တၢ်ကလၢာ်တစဲး. ဒီး ဖဲန့ၣ် တဲသကိးပိၢ်သကိးကီၣ်ကးတၢ်ဃဲဃဲဖဲန့ၣ်ဝံၤဘျီန့ၣ်နီၤ, ဖါစုသူမိၢ်န့ၣ် သံကွၢ်ဝဲဒၣ်ဖံသးပှၢ်ဒ်အံၤ, တဲဖံဧၢနီၤ, ယကသံကွၢ်နၤတၢ်တမံၤ တဲဝဲဒၣ်. ယကသံကွၢ်နၤတၢ်တမံၤ ဒီးတဘၣ်သူၣ်ဒိၣ်သးဖျိးယၤတဂ့ၤ တဲဝဲဒၣ်. ဒီးတဲယၤလၢတၢ်မ့ၢ်တၢ်တီ တဲဝဲ. ဒီးဖံသးပှၢ်န့ၣ်တဲအီၤဒီး တၢ်လံၤမုၣ်ဧၢ, ဒီးနသံကွၢ်ယၤနၤ တၢ်သံကွၢ်မိၢ်ဒီးသံကွၢ်ယၤ ဖံတဲ. ဖံဧၢ, တမ့ၢ်ယၤမး တၢ်ပိာ်ခွါဖိဖဲနလံၤဖိဂၤအံၤန့ၣ် အမိၢ်အပၢ်န့ၣ်အိၣ်ဖဲလဲၣ်နီၤ, မ့ၢ်နသ့ၣ်ညါ မ့ၢ်နနၢ်ဟူဘူးနသ့ၣ်ညါက့ဧါ. ဖဲန့ၣ်ဘျီန့ၣ် ဖံသးပှၢ်န့ၣ်တဲအီၤဒ်အံၤနီၤ, တၢ်လံၤမုၣ်ဧၢ, ကစံးဆၢနၤအဂီၢ်ဒုးကီဖးဒိၣ်ညါ, ဘၣ်ဆၣ်သနာ်က့န့ၣ် ဖံကတဲနၤလၢတၢ်မ့ၢ်တၢ်တီန့ၣ် တဲဝဲဒၣ်. ဖံဒုး ဖံဒီးဖုန့ၣ် ဒွးတၢ်နံၤကလဲၤဃုအီၣ်ပှၢ်ကလဲၤစဲးအီၣ်တခွဲယၤ, လဲၤစဲးအီၣ်တခွဲဒီး ဘၣ်လၢမူခိၣ်စူၤထံဒိၣ်လီၤနၤဧၢ, ဒီး ပထံၣ်ဝဲဒၣ်သ့ၣ်တၢ်ဖိတဖျၢၣ်လီၤထွံယၤ, တလါဖိတဖျၢၣ်န့ၣ်လီၤထွံန့ၣ်, ပဆိကမိၣ်လၢမတၤလဲၣ် ဒီးနဖုန့ၣ် အဝဲန့ၣ် လဲၤကျီန့ၢ်နီၣ်ဘျးဒီးဘျးဃီၤဝဲဒၣ်န့ၣ် ထံဝီၢ်ဝံၤဖဲန့ၣ်န့ၣ်, ဘျးဃီၤဝဲဒၣ်ဒီး ဒီးဘျးထီၣ်ဝံၤဒီး ပကနၣ်အိၣ်လီၤဂာ်လၢပှၤဖိသၣ်ဟီၣ်ခီလဲၣ်. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်ဒီး ပထုးထီၣ်က့ၤဒီး ပဟဲက့ၤကၠီပကွၢ်လုၢ်ဒိၣ်ထီၣ်က့ၤကယီကယီဒီး အမိၢ်အပၢ်ဒ်ပတသ့ၣ်ညါဘၣ် တဲနၤဘၣ်တုၤဖဲန့ၣ်လီၤနီၤ. ပှၢ်တဘျီန့ၣ် ဖါစုသူမိၢ်န့ၣ်နီၤ ပှၢ် မဲာ်ထံလီၤနီၤ, အမဲာ်ထံလီၤဘျီန့ၣ် အဟီၣ်ညီနီၤ, ဒီးဖံသးပှၢ်န့ၣ်တဲအီၤဒီး တၢ်လံၤမုၣ်ဧၢ ဘၣ်မနုၤလၢနဟီၣ်ဘၣ်လဲၣ်နီၤ. တဲဒၣ်ဖံဧၢနီၤ, တဘၣ်တဲယပှၤကအိၣ်ပှၤဂၤနီတမံၤတဂ့ၤ, ပှၤဝဲန့ၣ်န့ၣ်မ့ၢ်ဒၣ်ယဖိခွါလီၤဖံ, ယကတဲယီၤက့ၤနၤယဂ့ၢ်ယကျိၤတကဲးနီၤ, ဒီးယဖိခွါတဂၤအဂ့ၢ်အကျိၤတကဲး ယကတဲယီၤက့ၤနၤ, အဝဲန့ၣ်မ့ၢ်ဝဲဒၣ်ကစီၤပၤအဖိခွါလီၤ. ဒီးတကးဒံးဘၣ်ကစီၤပၤဝဲန့ၣ်န့ၣ်နီၤ, အမါန့ၣ်အိၣ်ဃုဂၤနီၤ, အမါဖးဒိၣ်န့ၣ်, ယဲဒၣ်န့ၣ် ယမ့ၢ်ဝဲဒၣ်အမါသဒါနီၤ, အမါလၢနွံဂၤတဂၤနီၤ. အဃိသတးန့ၣ်ဒီး စးထီၣ်ဖဲယဖိခွါအိၣ်ဖျဲၣ်လီၤစုသူယၤန့ၣ်ဝံၤလီၢ်ခံန့ၣ်နီၤ, မ့ၢ်ဘၣ်တဲတီတီန့ၣ် အမါဖးဒိၣ်ဃုဂၤန့ၣ် တလိၣ်ကီဘၣ်ဝဲဒၣ်ယဖိခွါတဂၤအံၤဘၣ်, တကးဒံးဘၣ်န့ၣ် အကွၢ်ဝဲဒၣ် ယဖိခွါတမုာ်ဘၣ်, ဒီးအမ့ၢ်ဘၣ်တဲန့ၣ် မၢဝဲဒၣ် ယဝၤန့ၣ်နီၤ, ယဝၤကစီၤပၤန့ၣ် ဟဲတၢၤလီၤဝဲဒၣ်ယဖိခွါတဂၤအံၤ ဘၣ်မနုၤဃိလဲၣ် တဲဝဲဒၣ်လၢယဖိခွါတဂၤန့ၣ် မ့ၢ်ဝဲဒၣ်ပှၤဝံပှၤနါ ပှၤအၢပှၤသီနီၤ, အဃိန့ၣ်န့ၣ် အဝဲထိၣ်ထွံလီၤဝဲဒၣ်ယဖိခွါတဂၤလၢထံကျိဖဲဒီး မုၢ်တနံၤဖဲန့ၣ်န့ၣ် ယမံမီၢ်ဝဲဒၣ်လၢဖုမုၢ်ဃါဖးဒိၣ်န့ၣ် ဒုးမံမီၢ်ယၤလၢယဖိခွါန့ၣ်တသံဒံးဘၣ်, ဒီးပီၢ်လီၤထံကျိဒီး နကထံၣ်ဝဲဒၣ်နဖိခွါန့ၣ်လီၤ. ဖဲန့ၣ်ဘျီန့ၣ် ဖံနာ်က့န့ၣ် သးခုဒိၣ်မးနီၤ ဖဲန့ၣ် လၢမုၢ်နၤခီန့ၣ် ဖံန့ၣ် အသးခုဒိၣ်မးဒီး ဖီၣ်ဟုဃီၤဝဲဒၣ် ဖါစုသူမိၢ်န့ၣ် ခံဂၤန့ၣ်သူၣ်ခုသးခုနီၤ, ဖဲန့ၣ်ဘျီဒီးမံဝဲဒၣ်န့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ, တၢ်တဲလၢဖါစုသူန့ၣ် ဂဲၤဆၢထၢၣ်ဂီၤမးနီၤ, ဂဲၤဆၢထၢၣ်ဖီမ့ၤဖီထံ တဲနံၤတဲအ့တၢ်တဂၤ သးဝံၣ်တၢ်ဘှၢဘှၢနီၤ. ဒီးဖဲန့ၣ်ဘျီန့ၣ် ဖါစုသူဒၣ်န့ၣ်ယါန့ၣ် တဲဘၣ်ဝဲဒၣ်ဖံအဖုန့ၣ် ဖံဖုဧၢ တဲဝဲဒၣ်, မုၢ်ဂၤလၢအဟဲမံတဂၤအံၤန့ၣ် ပကဒၢန့ၢ်အီၤမ့ၤ ကဒၢန့ၢ်အီၤထံ မ့ၢ်အကလဲၤတၢ်လိၣ်လိၣ်ဒံးဧါ, သံကွၢ်န့ၣ်. ဖဲမ့ၢ်န့ၣ် ဖါစုသူမိၢ်န့ၣ်ဒုးကနၣ်လံနီၤ, ယဖိခွါတဂၤအံၤဒုး မ့ၢ်မၤလၢပှၤလၢအသူၣ်ဂ့ၤသးဝါလီၤမးလဲၣ်. ဒီးဖဲမ့ၢ်န့ၣ် အဖံတဲအီၤ, တၢ်လံၤခွါဖိဧၢ, ဘၣ်မနုၤလဲၣ်န့ၣ် နမုၢ်ဂၤတဂၤဒုးတနံၤညါတဟးနီတလိၣ်ဘၣ် တဲဝဲဒၣ်. အဃိန့ၣ် ကိးဘှံးဖဲဒံးလီၤအဃိန့ၣ်န့ၣ် တလိၣ်ဒၢန့ၢ်အီၤမ့ၤ တလိၣ်ဒၢန့ၢ်အီၤထံတၢ်နီတမံၤတဂ့ၤ တဲဝဲဒၣ်. ဒီးဖါစုသူန့ၣ်ယါ တဘျီန့ၣ်ဒီးအဝဲန့ၣ် နကတဲာ်ကတီၤထီၣ်သး ကၠီဝဲဒၣ်ဒီးအဖုတ့ထ့န့ၢ်အီၤချံကွးတခိၣ်န့ၣ်, ဖဲန့ၣ် အဝဲကၠီချံကွးတခိၣ်ဘျီဒီး ဒွးကလဲၤဃုကွၢ်က့ၤပနၢ် တၢ်နံၤညါန့ၣ် ကွၢ်လၢကလဲၤကတိၤတၢ်တမံၤမံၤယါနီၤ, မ့ၢ်တိၤကီၢ်လၢဆၣ်ဖိကီၢ်ဖိတၢ်အၢတၢ်သီမ့ၢ်တိၤဒီး အဝဲခးခဲလၢာ်လီၤနီၤ, ခးသံခဲလၢာ်လီၤ. ဒီးတၢ်နံၤညါန့ၣ် အဝဲလဲၤကွၢ်ပနၢ်န့ၣ်နီၤ, တိၤကီၢ်ဝဲဒၣ်လၢထွံၣ်ဟီၣ်ခိၣ်ထွံၣ်မံၤထွံၣ်ဟီၣ်ခိၣ်တဂီၢ်နီၤ. တုၤမ့ၢ်လၢအဝဲထံၣ်ဝဲဒၣ်ထွံၣ်မံၤထွံၣ်ဟီၣ်ခိၣ်တဂီၢ်န့ၣ်န့ၣ် လၢအကျါန့ၣ်နီၤ ထွံၣ်ဟီၣ်ခိၣ်ဖးဒိၣ်လီၤဆီတဒုနီၤ အမဲာ်သၣ်ချံန့ၣ် အိၣ်ညါဘျုးယုၢ်နၤနီၤ. အမဲာ်သၣ်ချံန့ၣ်လီၤဆီနၤဧၢ ကပီၤဝဲကတြ့ကတြ့ကတြ့နီၤ. ဖဲဘျီန့ၣ် ထွံၣ်ဟီၣ်ခိၣ်တဒုန့ၣ် ဟဲဃီၤဝဲဒၣ်ဆူတဲဝဲဒၣ် ဖါစုသူအိၣ်န့ၣ် ဟဲဃီၤန့ၣ် တမ့ၢ်ဒီးဂၤဝဲဒၣ် ပှၤကညီထီၣ်လၢကအ့ၣ်ဝဲဒၣ်ဖါစုသူအဂီၢ်န့ၣ်နၤဧၢ, ဟဲစံၣ်ဃီၤညါတူတူတူတဲဝဲဒၣ်ထွံၣ်ဟီၣ်ခိၣ်လၢအဒိၣ်ကတၢၢ်တဒုန့ၣ်, ဟဲစံၣ်ဃီၤတူတူဒီးကနိၣ်ဝဲဒၣ်ဒီး ဖါစုသူန့ၣ်တဘျီန့ၣ်, ပှၤဖါစုသူန့ၣ်ဒုးဖီၣ်ထီၣ်ဝဲဒၣ်ထွံၣ်ဟီၣ်ခိၣ်တဒုန့ၣ် လၢအစုသူတခီန့ၣ် ကၠီ ကွံာ်ဝဲဒၣ်ဖိ ကွံာ်ဝဲဒၣ်ဖိန့ၣ်ဒီး ထွံၣ်ဟီၣ်ခိၣ်တဒုနာ်က့တညးဘၣ်နၤ, လၢပှၤကွံာ်ဖျိးဖိနာ်က့ ပှၤ ဃၣ်ကဒါက့ၤအခိၣ်န့ၣ် ကညီထီၣ်ဆူၣ်န့ၢ်ဒံးအလီၢ်နီၤ, ပှၤတဘျီန့ၣ် ဆဲးတရူၢ်ထီၣ်သးဆူၣ်န့ၣ် ဆူၣ်ဖျါညါဆူၣ်လံကံနီၤ, ဟဲတငီၢ်ဒီး တဲဝဲဒၣ်ဖါစုသူန့ၣ် ပှၤက့ၤအီၤနၤ ကနိကနိကနိ ထွံၣ်ဒုန့ၣ် အ့ၣ်အီၤနၤက့န့ၣ် တၢ်တဲဝဲဒၣ်ဖါစုသူန့ၣ် အက့န့ၣ်နၤဧၢ ကွံာ်ထွံၣ်ဒုန့ၣ် ဘျဲးကွံာ်ဘျဲးကွံာ်ဘျဲးဝဲဝီၤဝဲတပျၢ်လီၤနီၤ, ဖါစုသူန့ၣ် ဖီၣ်ထီၣ်ညါထွံၣ်တဒုန့ၣ် လၢအစုဒ့လၢအစုသူတခီန့ၣ်, ဖီၣ်ထီၣ်ထွံၣ်တဒုန့ၣ် အကိာ်ဘိစၢ်, အဝဲတဲဝဲဒၣ်ထွံၣ်တဒုန့ၣ်မး, တဲထွံၣ်ဟီၣ်ခိၣ်ဧၢ တဲဝဲဒၣ်, ယတအဲၣ်ဒိးမၤသံနၤဘၣ်နီၤ, ယတအဲၣ်ဒိးမၤသံနၤဘၣ်, ဒီးဆူမဲာ်ညါန့ၣ်နီၤ, ယအဲၣ်ဒိးဘၣ်သးလၢ နကကဲဝဲဒၣ်ယသကိးလၢအဂ့ၤကတၢၢ်မး, ဖဲယမ့ၢ်လိၣ်ဘၣ်နၤတဘျီဂ့ၤတဘျီဂ့ၤန့ၣ် ယအဲၣ်ဒိးဘၣ်သးလၢ နကလူၤယၤဒီးနကမၤစၢၤယၤစ့ၢ်ကီးန့ၣ်လီၤ. ယတအဲၣ်ဒိးမၤသံနၤဘၣ်နီၤ, ယအဲၣ်ဒိးကဲထီၣ်ဝဲဒၣ်နသကိးလၢအဂ့ၤတဂၤန့ၣ်လီၤ. ပှၤဖဲဘျီန့ၣ် ဖါစုသူန့ၣ် ပာ်လီၤဝဲဒၣ်ထွံၣ်ဟီၣ်ခိၣ်, ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် ကၠိကနၤနီၤ. ဖဲဘျီန့ၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ်နီၤ, ပှၤဆိလီၤအခိၣ်ဒီးအိၣ်ဝဲဒၣ်ဃိဒိဖဲန့ၣ် ဆၢကတီၢ်န့ၣ် ထွံၣ်ဟီၣ်ခိၣ်လၢအဂၤတရၢၢ်န့ၣ်န့ၣ် ဟဲစံၣ်ဃီၤန့ၣ် ပှၤပျံၤတၢ်ကိးဒုဒဲးနီၤ. တၢ်တဲဝဲဒၣ်ဖဲန့ၣ် အမဲာ်န့ၣ်ပြံးကဒါသးလၢအခံပူၤတကပၤန့ၣ် ကိးဒုဒဲး, ဒီးထွံၣ်ဟီၣ်ခိၣ်ကိးဒုဒဲးန့ၣ် တီၤလီၤဝဲဒၣ်လၢဖါစုသူအမဲာ်ညါန့ၣ်လီၤ. ဖဲဘျီန့ၣ် ဖါစုသူန့ၣ် တဲဘၣ်ဒၣ်ထွံၣ်ဟီၣ်ခိၣ်တဒုန့ၣ်ဒ်အံၤ, တဲဝဲဒၣ်ထွံၣ်ဟီၣ်ခိၣ်ဧၢနီၤ, ယမုၢ်လၢ်လၢ သုဝဲသုဖှဲးတဖှဲးန့ၣ် ကမ့ၢ်ဒၣ်ယသကိးလၢအဂ့ၤ, ဒီးသုကကဲဝဲဒၣ်ယသကိးလၢအဂ့ၤ ကိးဒံနီၢ်ဂၤဒဲးလၢ ယတၢ်အိၣ်မူယတၢ်လဲၤကျဲန့ၣ်လီၤနီၤ. ဖဲဘျီန့ၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်နီၤ, တပြဲဘၣ်တဲဝဲဒၣ် ထွံၣ်ဟီၣ်ခိၣ်တဒုန့ၣ် တမ့ၢ်ယိယိဘၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖါစုသူန့ၣ်နီၤ, အဝဲလဲၤဖူလဲၤဝဲဒၣ်ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် ဃဲဃဲန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ထွံၣ်ဟီၣ်ခိၣ်တဒုန့ၣ် ဆၢထၢၣ်ကၠိကနၤနီၤ, ပှၤတီထီၣ်ဝဲဒၣ်ဖါစုသူန့ၣ် လဲၤညါဖှံပီညီနီၤ. ဖဲန့ၣ်ဘျီန့ၣ် ထွံၣ်ဟီၣ်ခိၣ်တဒုန့ၣ် တုၤမ့ၢ်လၢဖါစုသူဒိးထီၣ်အခိၣ်လီၤန့ၣ် ထွံၣ်ဟီၣ်ခိၣ်တဒုန့ၣ် စံၣ်လံနၤဧၢ, ဖဲန့ၣ် စံၣ်ဝ့ၢ်စံၣ်ဝီၤ စံၣ်ထီၣ်ကစၢၢ် စံၣ်လီၤကလိ စံၣ်လီၤကပီၤတၢ်ကပီၤတၢ်ကပၤ စံၣ်လီၤလၢတၢ်ပျိတၢ်ကပၤန့ၣ် ဖဲန့ၣ်နာ်က့န့ၣ် တၢ်တဲလၢဖါစုသူန့ၣ်နာ်က့ ပှၤအဝဲတုၤမ့ၢ်လၢဒိးထီၣ်ထွံၣ်ဟီၣ်ခိၣ်တဒုန့ၣ် အခိၣ်ဘျီန့ၣ် ကဂီၤတံၢ်ဝဲဒၣ်ထွံၣ်ဟီၣ်ခိၣ်တဒုန့ၣ် အဆူၣ်မးမးန့ၣ် အလါ ပျီၣ်လံနၤဧၢ, တဘျီန့ၣ် ကလံၤဖိတုၢ်ဘၣ်အီၤကဖီကဖီန့ၣ် ပပပပလၢထွံၣ်ဟီၣ်ခိၣ်တဒုန့ၣ် အဖီခိၣ်န့ၣ် ပှၤ စံၣ်ဝဲမုၢ်ပၢ်နၤ ဒိးဝဲမုၢ်မဲာ်နၤ တဲဝဲဒၣ်ထွံၣ်တဒုန့ၣ် စံၣ်မုၢ်ပီၢ် လၢန့ၣ်ရၤန့ၣ် ကဒိးဝဲဒၣ်ထွံၣ်ခိၣ်န့ၣ် တၢ်ဘၣ်မုာ်လံ ဖဲန့ၣ်န့ၣ် တၢ်တဲဝဲဒၣ်ထွံၣ်ဟီၣ်ခိၣ်တဒုန့ၣ် ဟးကၠီလၢတၢ်လူၢ်တၢ်တြီၤတၢ်ကပီၤတၢ်ကပၤ, ထွံၣ်ဟီၣ်ခိၣ်တဒုန့ၣ် က့ၤကၠီတုၤလၢအအိၣ်တၢ်လီၢ်အိၣ်တၢ်ကျဲန့ၣ်နၤဧၢ. ဖဲန့ၣ်နာ်က့န့ၣ် တၢ်တဲလၢထွံၣ်ဟီၣ်ခိၣ်တဒုန့ၣ်နီၤ, မ့ၢ်ဝဲဒၣ်လၢအဝဲသ့ၣ်အကျါနာ်က့န့ၣ် မ့ၢ်ဝဲဒၣ်လၢ ထွံၣ်ဟီၣ်ခိၣ်တဒုလၢကဲဝဲဒၣ်လၢပှၤလၢအခိၣ်ဒိၣ်ကတၢၢ်တဒုစ့ၢ်ကီးန့ၣ်လီၤ. က့ၤတုၤထံကီၢ်န့ၣ် ပှၤ အဝဲသ့ၣ်နာ်က့န့ၣ် ထွံၣ်နာ်က့ ဟးလူၤဃုအီၣ်ဆၣ်န့ၣ်နီၤ, ဟးလၢအဖှဲးအံၤနၤဧၢ, တုၤလၢက့ၤဖှိၣ်တပၣ်တၢၢ်န့ၣ် က့ၤကၠီမ့ၢ်တၢ်ဟိဧါ မ့ၢ်တၢ်ဃီဧါ မ့ၢ်တၢ်မနုၤဒ်လဲၣ် တၢ်ဖံးတၢ်ညၣ်န့ၣ် က့ၤကၠီဝဲဒၣ် က့ၤအီၣ်တကိးဝဲဒၣ်ပှီၤပှီၤလၢလၢၢ်တကၢၢ်ဖးဒိၣ်ပူၤန့ၣ် ထွံၣ်ဟီၣ်ခိၣ်လဲၤလဲၤအဝဲန့ၣ်, ဖဲန့ၣ်ဆၢကတီၢ်န့ၣ်နီၤ တၢ်တဲလၢဖါစုသူန့ၣ်ယါ တုၤမ့ၢ်လၢအဝဲလဲၤတုၤဝဲန့ၣ်န့ၣ် ပှၤယူးယီၣ်ထွံၣ်တရၢၢ်န့ၣ် ယူးယီၣ်ပာ်ကဲအီၤပြးနီၤ, ပာ်အီၤဒ်သိးလၢကစီၤပၤတဂၤစ့ၢ်ကီးန့ၣ်လီၤ. ဒီးတၢ်နံၤညါန့ၣ် ဖါစုသူန့ၣ် ပှၤဒွးဒ်မုၢ်ကခံးလီၤ. အဝဲတဲဝဲဒၣ်ထွံၣ်ဟီၣ်ခိၣ် ထွံၣ်ဖးဒိၣ်ထွံၣ်ဟီၣ်ခိၣ်တဒုန့ၣ်န့ၣ် တဲဝဲဒၣ်ဒ်အံၤ, တဲထွံၣ်ဟီၣ်ခိၣ်ဧၢ တဲဝဲဒၣ်, က့ၤဆှၢက့ၤယၤ တဲဝဲဒၣ်, က့ၤဆှၢက့ၤယၤ ဘၣ်မနုၤဃိလဲၣ်န့ၣ် နမ့ၢ်တက့ၤဆှၢယၤဘၣ်ဒုးတပ့ၢ်ယဘၣ် ဘၣ်မနုၤလဲၣ်န့ၣ်နီၤ, တၢ်နံၤညါန့ၣ် ယသူၣ်ဝံသးစံးသးလၢတၢ်အီၣ်တၢ်အီအံၤနီၤ အဃိန့ၣ်ဒုးဝံသးစူၤက့ၤဆှၢက့ၤယၤနီၤ. ထွံၣ်ဟီၣ်ခိၣ်တဒုန့ၣ်န့ၣ် ပှၤတၢ်တဲအီၤဒိးထီၣ်ယခိၣ်နီၤ ဖဲန့ၣ်ဘျီန့ၣ် ပှၤ ဖးစုသူနာ်က့တဘျီန့ၣ် တခွ့ထီၣ်လၢထံဟီၣ်ခိၣ်အခိၣ်ဒီး ထံဟီၣ်ခိၣ်ဖးဒိၣ်ဒုန့ၣ် က့ၤဆှၢကဒါက့ၤအီၤတုၤဝဲဒၣ်လၢ အပၢ်ဝဲဒၣ်ကွဲးလဲၤကွၢ်ပနၢ်လီၢ်တၢ်လီၢ်တတီၤန့ၣ်လီၤ. ဖဲန့ၣ်ဘျီဒု ပပှၤပပှၤ ဖးစုသူန့ၣ် က့ၤတဘျီန့ၣ် က့ၤတုၤလၢအအိၣ်တၢ်လီၢ်ဖဲန့ၣ်န့ၣ် ဟဲက့ၤလၢအဟံၣ်ဟးလီၤခီန့ၣ် ပှၤ တၢ်တဲလၢဖးစုသူမိၢ်န့ၣ် ဘၣ်လၢအလဲၤလုၢ်ထံနီၤ, ညၣ်ဝါညါန့ၣ် ကဖီလီၤကပၢၢ်လၢာ်ဒိၣ်တၢ်ဂ့ၤတၢ်ဒုး, နတဲမးတသ့ နတဲမးတဘၣ်လၢၤဘၣ်ဒိၣ်တၢ်ဂ့ၤတခါန့ၣ်, ဖးစုသူန့ၣ်နီၤ အဝဲထံၣ်ဒီးအမိၢ်ယါန့ၣ်တဘျီဃီန့ၣ် အဝဲန့ၣ် လီၤဂာ်ဒ်သိးလၢ ကွၢ်ဝဲဒၣ်အမိၢ်ဂ့ၤနီၤ, ကွၢ်ဝဲဒၣ်အမိၢ်န့ၣ်ဒိၣ်တၢ်ဂ့ၤ ဒီးအသးန့ၣ် လီၤဂာ်ဒ်သိးလၢအဲၣ်ဘၣ်ဝဲဒၣ်အမိၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်တဲလၢဖးစုသူန့ၣ် ဟဲက့ၤတုၤလၢ ဟံၣ်ပူၤဒီး ဖဲန့ၣ်န့ၣ် ဖုဒီးဖံခံဂၤန့ၣ် သးခုဒီးနံၤဝဲဒၣ်မိၢ်လံ, မိၢ်လံတဲဝဲဒၣ်ဒ်အံၤ, တၢ်လံၤခွါဖိဧၢ, တၢ်မုၣ်တဂၤဃီလၢနထံၣ်အီၤတဂၤန့ၣ်န့ၣ် အကဲမတၤလဲၣ်န့ၣ် ဖံဒီးဖုကတဲနၤခဲကၢနီၤ. ဖးစုသူန့ၣ်ဆိကမိၣ်ထီၣ်ယံၤနၤဧၢ, ဘၣ်မနုၤလဲၣ်ဖု, ဘၣ်မနုၤလဲၣ်ဖံ, ဒီးလၢနကတဲယၤလၢမတၤလဲၣ်, တၢ်မုၣ်ဂၤန့ၣ်ဘၣ်လဲၣ်. တကၠိဖိန့ၣ် တဲဝဲဖးစုသူမိၢ်န့ၣ် ဟဲက့ၤလုၢ်ထံ ဟဲက့ၤကလံၤကလဲသးဟဲက့ၤဘျီန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ပှၤဖးစုသူန့ၣ် အဝဲဒၣ်န့ၣ် ကွၢ်ဝဲဒၣ်အမိၢ်န့ၣ်နီၤ တဘျီတဘျီ. ဖဲန့ၣ်န့ၣ် ဖုဖးဒိၣ်ဒီးဖံဖးဒိၣ်တဲအီၤဒ်အံၤ, တၢ်တဲတၢ်လံၤဖိဧၢ, တၢ်လံၤဖိဧၢ တဲဝဲဒၣ်အံၤ, တၢ်ပိာ်မုၣ်တဂၤလၢနကိးလၢမုၢ်ဂၤတဂၤန့ၣ် တမ့ၢ်မုၢ်ဂၤဘၣ် တၢ်ဝဲန့ၣ်, ပှၤဝဲန့ၣ်မ့ၢ်ဒၣ်နမိၢ်တံၢ်နီၢ်န့ၣ်လီၤ. ပှၤတဘျီန့ၣ် ဖးစုသူန့ၣ်ယါ, တုၤမ့ၢ်လၢတဲယါဘျီန့ၣ်နီၤ ဖးစုသူမိၢ်န့ၣ် ဖီၣ်ဟုၣ်ဃီၤဒၣ်ဖိခွါဒီးအမဲာ်ထံလီၤဝဲဒၣ်န့ၣ်လီၤ. အမဲာ်ထံလီၤညါတီတီန့ၣ် လီၤဘၣ်ဝဲဒၣ်လၢအဖိခွါခိၣ်သၣ်ဃံလိၤန့ၣ် အဖိခွါန့ၣ်နီၤ တူၢ်ဘၣ်ဒ်သိးလၢ ယမိၢ်မးလဲၣ် မ့ၢ်ကန့ၣ်နီၤ ဒ်သိးဖဲနာ်က့တူၢ်ဘၣ်ဒ်သိးလၢအမိၢ်မးလီၤမးလဲၣ်နီၤ. ဖဲန့ၣ်န့ၣ် အမိၢ်တဲကၢၤက့ၤအီၤအဂ့ၢ်အကျိၤနၤဧၢ, အမိၢ်တဲအီၤဖိခွါဧၢနီၤ တၢ်ပာ်မူပာ်ဂဲၤဒံးနၤလီၤ. တၢ်မ့ၢ်တပာ်မူပာ်ဂဲၤနၤဘၣ်ဒုးန့ၣ်သံလံ. မ့တမ့ၢ်န့ၣ် နကဲထီၣ်ထံဆၣ် နကဲထီၣ်ညၣ်ဆၣ် နကဲထီၣ်ပယိၤဆၣ် နကဲထီၣ်တၢ်ဆူးတၢ်ဆၣ်လၢာ်လံ နၤအံၤန့ၣ် ခီဖျိလၢအဖံဒီးဖုခံဂၤကွၢ်ဒိၣ်ထီၣ်က့ၤနၤ ထံၣ်ချုးနၤဒီးကန့ၣ်အဃိန့ၣ် ဒီးနအိၣ်မူဘၣ်ဒံးလီၤ. ဖဲန့ၣ်ဘျီန့ၣ် ဖါစုသူန့ၣ်သံကွၢ်အမိၢ်န့ၣ် မိၢ်ဧၢ တဲဝဲဒၣ်, ဘၣ်မနုၤလၢဃိလၢနဟဲလူၤဃုယၤဘၣ်လဲၣ်. တမ့ၢ်ဧါမၢ်, ဖိခွါဧၢ, နဖုမုၢ်ဃါလၢမူခိၣ်န့ၣ် တဲယၤဘၣ်ဃးလၢနအိၣ်တၢ်လီၢ်တၢ်ကျဲ နအိၣ်မိၢ်န့ၣ် ကဘၣ်လူၤဃုက့ၤနၤ, အဃိန့ၣ်ဒီးဖုမုၢ်ဃါန့ၣ် တဲလၢနတသံဒံးဘၣ်အဃိန့ၣ် နအိၣ်မူအဃိန့ၣ် မိၢ်မိၢ်န့ၣ်လူၤဃုက့ၤနၤလီၤ. ဒီးတမ့ၢ်ဘၣ် တဲဝဲဒၣ် ဖိခွါဧၢ, နဲဒၣ်န့ၣ် နမ့ၢ်ဝဲဒၣ်ကစီၤပၤဖိခွါစ့ၢ်ကီးလီၤ. မိၢ်တဲ, နမ့ၢ်ဝဲဒၣ်ကစီၤပၤဖိခွါဘၣ်ဆၣ်သနာ်က့န့ၣ် နပၢ်န့ၣ်မ့ၢ်ကစီၤပၤဘၣ်ဆၣ်သနာ်က့န့ၣ် အမါန့ၣ်အါ တကးဒံးဘၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ကစီၤပၤတဂၤလၢ ဒ်သိးဘၣ်သးလၢ အတအဲၣ်ဒိးလီၢ်ကီၢ်နၤဘၣ်ဒီး တၢၢ်လီၤကွံာ်နၤလီၤ. အမဲာ်ဆှးဝဲဒၣ်လၢမတၤလဲၣ်န့ၣ် နအိၣ်ဖျဲၣ်လီၤန့ၣ် နစုဒ့သူတခီမိၢ်တဲ, အဃိသတးန့ၣ်ဒီး နပၢ်န့ၣ်မဲာ်ဆှးဝဲဒၣ်လၢနဃိဒိၣ်မး အဃိသတးန့ၣ်ဒီး နပၢ်န့ၣ် အဲၣ်ဒိးထိၣ်ထွံလီၤဝဲနၤ, မ့ၢ်အအဲၣ်ဒိးပာ်ဝဲခီပညီယလဲၣ်, အကမၤသံနၤဒီးတမၤသံနၤဒ်သိးလၢ မၤသံဆူၣ်မဲာ်ကဲၤမဲာ်နၤယ့ၢ်ဘၣ်, အဝဲန့ၣ်ဒၢထီၣ်နၤလၢတလါပူၤဒီးထိၣ်ထွံလီၤဝဲနၤန့ၣ်လီၤ. ဖဲန့ၣ်ဘျီန့ၣ်ယါ ဖါစုသူန့ၣ်နီၤ ဆိကမိၣ်ထီၣ်လံနၤဧၢ, အလၤပိာ်ခွါနီၤ, ယပၢ်ဝဲန့ၣ်ဒုးမ့ၢ်သ့ၣ်ညါလၢယအိၣ်မူယၤဒုး အကသူၣ်ခုကသးခုယ့ၢ်ဒၣ်ဟီ, ယဖိသၣ်ခွါထီၣ်ယလံ ဘၣ်ဆၣ်သနာ်က့ဒုး တမ့ၢ်လၢယသးဟ့ယပၢ်ဝဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်တဲလၢဖါစုသူမိၢ်န့ၣ် တဲစၢၤက့ၤဒၣ်ဒီးဝဲဒၣ်အဖိခွါန့ၣ်, ဖိခွါဧၢ, နပၢ်န့ၣ်နီၤ, မၤယၤအၢအၢသီသီလီၤ တဲဝဲဒၣ်, တဒုးအီၣ်ယၤမ့ၤ တဒုးအီၣ်ယၤထံလၢၤဘၣ် တကးဒံးဘၣ် နနီၢ်ကံၣ်နီၢ်ဟးလီၤဝံၤယၤလၢနူၢ်ပူၤစီၤပူၤန့ၣ်, ယကဘၣ်က့ၤအိၣ်ဒီးယမိၢ်ယပၢ်န့ၣ်နီၤ, ယကဘၣ်က့ၤအိၣ်ဒီးယမိၢ်ယပၢ်န့ၣ် ယဃိၣ်သံယဃဲၤသံနီၤ, ယဘိးကသံညါ ဘၣ်မနုၤလဲၣ် ဖဲယဒၢနၤဆၢကတီၢ်န့ၣ်နီၤ, ဖဲယဒၢနၤဆၢကတီၢ်န့ၣ် အမါဖးဒိၣ်ဟုၣ်ဂၤန့ၣ်န့ၣ် ပာ်သံယၤနီၤ, တဒုးအီၣ်ယၤမ့ၤဘၣ်န့ၣ် အသီ 30 တပှဲၤဘၣ်န့ၣ် လိၣ်တ့ၢ်တသီလီၤ, တဒုးအီၣ်ယၤထံဘၣ်, ဒီးဖဲန့ၣ်ဆၢကတီၢ်န့ၣ် နဲနအိၣ်မူန့ၣ် ခီဖျိလၢဖုမုၢ်ဃါ အတၢ်ဆိၣ်ဂ့ၤဆိၣ်ဝါအဃိန့ၣ် နအိၣ်မူဒီးယအိၣ်မူဘၣ်ဒံးလီၤ တဲဝဲဒၣ်. ဖဲမ့ၢ်လီၤဒီးမ့ၢ်ဘၣ်တဲန့ၣ် ဖါစုသူန့ၣ်ကနၣ်ထံဃီန့ၣ် ပှၤ တၢ်မုၢ်ပှၢ်ဃုဂၤန့ၣ်န့ၣ် ယအဲၣ်ဒိးထံၣ်ဘၣ်သးလၢမဲာ်လီၤ. ယအဲၣ်ဒိးထံၣ်ဘၣ်သးဒ် တဘၢၣ်ဘၢၣ်န့ၣ်ဧါ, မုၢ်တနံၤဒီးယကလူၤဃုဒီးယကထံၣ်ဒၣ်ဝဲထံၣ်နၤ. ဒီးဖဲန့ၣ်ဘျီန့ၣ် ဖါစုသူန့ၣ်ယါနီၤ, တဲဘၣ်မိၢ်လၢမိၢ်ဧၢ တဲဝဲဒၣ်, ပသးခုဒိၣ်မးနီၤ ဟါလီၤခီလံ ပကအီၣ်မ့ၤကအီၣ်ထံယါ. ပအိၣ်သကိးတဲသကိးတၢ်ဖဲန့ၣ်န့ၣ် ပှၢ်ဖါစုသူန့ၣ် သးခုဒိၣ်မးနီၤ ဖီၣ်ဟုဝဲဒၣ်အမိၢ်န့ၣ် အဝဲန့ၣ် ပှၢ်တုၤမ့ၢ်လၢအထံၣ်လီၤက့ၤသးဒီးအမိၢ်ယါန့ၣ်ဝံၤလီၢ်ခံန့ၣ်နီၤ ဖါစုသူန့ၣ် လၢအတၢ်ဂ့ၤတၢ်ဝါအိၣ်ယဲနီၤ အဝဲဒၣ်န့ၣ် တဲဘၣ်မိၢ်န့ၣ် မိၢ်ဧၢ တဲဝဲဒၣ်, လၢနမံမံမီၢ်ဝဲဒၣ်ဖုမုၢ်ဃါန့ၣ်, တဲန့ၢ်ယၤလၢတၢ်ဘျုးတၢ်ဖှိၣ် တဲန့ၢ်ယၤ, တဲန့ၢ်ယၤ တဲန့ၢ်ယၤန့ၣ်နီၤ တဲန့ၢ်ယၤဖုမုၢ်ဃါန့ၣ် လၢတၢ်ဘျုးတၢ်ဖှိၣ်လၢအဆိၣ်ဂ့ၤဒံးယၤ, ပာ်မူဒံးယၤဒီး ယအိၣ်မူဘၣ်ဒံး တကးဒံးဘၣ် ယထံၣ်ဘၣ်လိာ်သးဒံးဒီးနၤဒံး မိၢ်တဲဝဲဒၣ်, လၢနတၢ်မံမီၢ်ပူၤန့ၣ် နမံမံမီၢ်န့ၣ် စံးဘျုးစံးဖှိၣ်န့ၢ်ဝဲဒၣ်ယၤ ဖုမုၢ်ဃါတၢ်န့ၣ်ဒ်တဲဝဲ ဒီးမံအါတၢ်နၤန့ၣ်, မံမံန့ၣ်နီၤ ဖါစုသူအမိၢ်မံမီၢ်ဒီးလံ တဲဝဲဒၣ်, ဖုမုၢ်ဃါန့ၣ်တဲအီၤဒ်အံၤ, တၢ်လံၤမုၣ်ဧၢ, နဲဒၣ်န့ၣ်နီၤ, နဖိခွါန့ၣ်နီၤ, အစုဒ့တခီန့ၣ် မ့ၢ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်တဲဝဲဒၣ်, အဝဲန့ၣ်ထီဘိန့ၣ် ကဘၣ်အိၣ်ဒီးတၢ်ပလီၢ်ပဒီ မၤဟးလၢပှၤသိးပှၤကျါမ့ၢ်ဂ့ၤ, မ့ၢ်လဲၤလၢပှၤသိးပှၤကျါန့ၣ် မၢအပာ်ခူသူၣ်ဝဲဒၣ်တၢ်သ့တၢ်ဘၣ်လၢအတၢ်ဂံၢ်ဆူၣ်တခါန့ၣ်န့ၣ်, မၢအပာ်ခူသူၣ်ဝဲဒၣ် တဲဝဲဒၣ်, တဘၣ်မၢအပာ်ဖျါထီၣ်အါတလၢတဂ့ၤ ခဲကၢန့ၣ်နီၤ, ပှၤကကူၣ်သံကူၣ်ဟးဂီၤဘၣ်ဖုးအီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ်, တၢ်တဲလၢအဝဲမံမီၢ်ဘျီန့ၣ် အဝဲစံးဘျုးစံးဖှိၣ်ဝဲဒၣ်ဖုတဂၤန့ၣ်, ခီဖျိလၢအဖိခွါန့ၣ် မၢဝဲဒၣ်အဝဲစံးဘျုးစံးဖှိၣ်ဝဲဒၣ် ဖုမုၢ်ဃါန့ၣ်နီၤ. လၢကလၤန့ၣ် အဝဲစံးဘျုးစံးဖှိၣ်ဝဲဒၣ်ဖုမုၢ်ဃါန့ၣ်လီၤ. ဒီးမုၢ်ဆ့ၣ်ထီၣ်ဘျီန့ၣ်န့ၣ် ပှၤဖါစုသူန့ၣ် တဲဘၣ်မိၢ်န့ၣ် တဲမိၢ်ဧၢနီၤ, နဆိကမိၣ်မ့ၢ်နကအိၣ်နကလဲၤနကက့ၤဖဲလဲၣ် တဲဝဲဒၣ်ခဲခဲအံၤန့ၣ်, ဖိခွါဒုးအဲၣ်ဒိးဟးလိာ်ကွဲဘၣ်သးယဲနၤ တဘျီညါအံၤဒုး, ဖိသၣ်ခွါထီၣ်ကီးလံအဃိန့ၣ်န့ၣ် အဲၣ်ဒိးဟးလိာ်ကွဲဘၣ်သး. ဖဲန့ၣ်ဘျီဒီးအမိၢ်န့ၣ်တဲအီၤယၤ ဒီးဖိခွါဧၢ, ဒီးနဟးယါနီၤ, နမ့ၢ်ဟးန့ၣ် ဟးပိာ်မိၢ်ခံန့ၣ် မိၢ်ကဟးဒီးနၤ တဲဝဲဒၣ်. ဖဲန့ၣ်ဘျီန့ၣ် ဖါစုသူန့ၣ် တဲဘၣ်ဒၣ်ဖုသးပှၢ်ဒီးဖံသးပှၢ်ခံဂၤန့ၣ် တဲဝဲဖံဖုဧၢနီၤ, ခဲခဲန့ၣ် ယကဟးလိာ်ကွဲဒီးယမိၢ်နီၤ, ယကဟးလိာ်ကွဲနီၤ, အဃိသတးန့ၣ်ဒီး ယဆၢမုၢ်လၢ်ဝဲဒၣ်လၢဒ်သိးလၢ သုကအိၣ်လၢလီၢ်ခံဒီး အိၣ်ပှဲၤဒီးဂံၢ် အိၣ်ပှဲၤဒီးဘါ အိၣ်ဆူၣ်အိၣ်ချ့နီၤ, မုၢ်တနံၤနာ်က့န့ၣ် ယအဲၣ်ဒိးဟဲက့ၤဆူသုအိၣ် တဲဝဲဒၣ်, ယကဟးတပျၢ်ဒီးယကဟဲက့ၤလီၤနီၤ. ဖဲန့ၣ်ဘျီဒီးဖါစုသူဒီးအမိၢ်န့ၣ် ကတဲာ်ကတီၤထီၣ်သးန့ၣ်ယါ, ဖါစုသူဒီးအကၠီဒီးအချံကွၢ်တခိၣ်ဒီးအချံကွၢ်အချံတပြၢန့ၣ် ဝဲဟးလီၤနီၤ. ဟးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖါစုသူမိၢ်န့ၣ်ဒုး အဒိၣ်တၢ်ဂ့ၤဧဲ, အဒိၣ်တၢ်ဂ့ၤအဃိသတးန့ၣ်ဒီး မ့ၢ်ဘၣ်တဲဟးလၢတၢ်လီၢ်တၢ်ကျဲတတီၤဘၣ်တတီၤန့ၣ် ပှၤဖိဒံဖိသၣ်ဒိၣ်ထီၣ်သီမုၣ်ကနီၤ ဖိသၣ်ခွါ ပှၤပိာ်ခွါအါတက့ၢ်လၢအပိာ်ခွါနီၤ, ကးဃ့အဲၣ်အီၤကတၢၢ်တၢၢ်န့ၣ်, ဖဲဘျီန့ၣ် တၢ်တဲလၢဖါစုသူမိၢ်န့ၣ် လဲၤတုၤဝဲဒၣ်လၢမုၢ်နုာ်, ဒီးဖိခွါလဲၤတုၤဝဲဒၣ်လၢမုၢ်နုာ်တၢ်လီၢ်လၢ ကစီၤပၤအိၣ်ဖဲန့ၣ်ဒီးဝ့ၢ်နၤဧၢ လဲၤတုၤဝဲဒၣ်လၢမုၢ်နုာ်ကစီၤပၤတၢ်လီၢ်ဝ့ၢ်ဖးဒိၣ်ဖဲန့ၣ်ဒီးဝ့ၢ်ဘျီန့ၣ်, တၢ်တဲလၢဖါစုသူဒီးအမိၢ်ခံဂၤန့ၣ်နီၤ လဲၤတုၤဖဲန့ၣ်ဒီး ဟါလီၤခီအံၤလံနၤဧၢ, လဲၤလီၤတုၤလၢခူနုာ်လီၤလၢခူဝ့ၢ်ဘျီဃီန့ၣ်, မ့မ့ၢ်လၢဖါစုသူမိၢ်န့ၣ် အဝဲန့ၣ်ညီနုၢ်နီၤ, အိၣ်ဘၣ်လၢကစီၤပၤဝ့ၢ်ပူၤက့ၤ အိၣ်ဘၣ်လၢကစီၤပၤနူၢ်ပူၤစီၤပူၤ ကဲဘၣ်ကစီၤပၤမါအံၤအဃိန့ၣ်နီၤ, ဒ်သိးဟးလၢခူလၢဝ့ၢ်ပူၤနာ်က့န့ၣ် ဒ်သိး အဝဲန့ၣ် ပ့ၢ်ပ့ၢ်ဆှါဆှါလီၤမး. မ့မ့ၢ်လၢအဖိခွါဖါစုသူန့ၣ်ယါ, တုၤလၢထံၣ်ပှၤညီဒီဒူၣ်ညါလၢပျံၤကဒါနၤဧၢဘၣ်န့ၣ်, ပြံးခိၣ်ပြံးခံကလၢဒီးတဘျီန့ၣ်, အမိၢ်တဲအီၤဒ်အံၤ ဖိခွါဧၢနီၤ, နဟးလၢပှၤသိးပှၤကျါန့ၣ်နီၤ မိၢ်တဲ, နကဘၣ်ဟးလၢပှၤသိးပှၤကျါအံၤဘၣ်မနုၤဃိလဲၣ်, နမ့ၢ်တဟးလၢပှၤသိးပှၤကျါဘၣ်န့ၣ်နီၤ, နမ့ၢ်ထံၣ်ပှၤညီဒီဒူၣ်ဒီထၢ, နမ့ၢ်ထံၣ်ဘၣ်ပှၤညီအါပှၤညီဂီၢ်ဝဲဘျီန့ၣ်နီၤ, လီၤဂာ်လၢနမဲာ်ဆှးနီၤ, အဃိသတးဒီးမိၢ်ကတိၤလိထီၣ်နၤထံၣ်တဲဝဲဒၣ်. ဖဲဘျီန့ၣ်အမိၢ်န့ၣ် ဟးကၠီန့ၣ် လဲၤတုၤလၢတၢ်လီၢ်တၢ်ကျဲလီၤဒီး လဲၤထီၣ်မံလၢပှၤဟံၣ်တဖျၢၣ်အပူၤန့ၣ်တဲဝဲဒၣ်. လဲၤထီၣ်မံလၢပှၤဟံၣ်တဖျၢၣ်အပူၤဘျီန့ၣ်နီၤ, တၢ်တဲလၢဟံၣ်ကစၢ်တဂၤနာ်က့န့ၣ် အဝဲန့ၣ် ကဲဝဲဒၣ်ကစီၤပၤပျဲၢ်လီၤနီၤ. ကစီၤပၤပျဲၢ်ဘၣ်မနုၤလဲၣ်န့ၣ် အဝဲန့ၣ်ဟံၣ်ကစၢ်တဂၤန့ၣ်န့ၣ် မ့ၢ်ဘၣ်တဲန့ၣ် မ့ၢ်ဝဲဒၣ်ပှၤလၢအခးချံၣ်ဘျၢနီၤ တဲဝဲဒၣ်. ခးချံၣ်ဘျၢတဂၤနၤဧၢ, အဃိသတးန့ၣ်ဒီး အဝဲန့ၣ် မ့ၢ်ဘၣ်တဲန့ၣ် မ့ၢ်ဝဲဒၣ်ကစီၤပၤအပျဲၢ်ဖိတဂၤလၢကစီၤပၤ အပျဲၢ်ဖိအကျါန့ၣ် ကစီၤပၤနာ်အီၤစ့ၢ်ကီး တဲဝဲဒၣ်ပှၤန့ၣ်. ဒီးအဝဲန့ၣ်တုၤမ့ၢ်လၢထံၣ်ထီၣ်ဝဲဒၣ် ဖါစုသူဒီးအမိၢ်ဘျီဒီး အဝဲန့ၣ်တဲဘၣ်ဃးလၢကစီၤပၤဖဲအိၣ်ဆိးတၢ်လီၢ်န့ၣ်, တဲဝဲဒၣ်ခဲမုၢ်ဆ့ၣ်န့ၣ် တဲဝဲဒၣ် သုဝဲသုအိၣ်လၢတၢ်လီၢ်တၢ်ကျဲလၢန့ၣ်တကပၤဒီး သုအိၣ်လၢမုၢ်ထီၣ်တကပၤဒီး သုဟဲလၢမုၢ်နုာ်တကပၤအဃိန့ၣ်န့ၣ်, ပအဲၣ်ဒိးလဲၤပျးဝဲသုလၢကစီၤပၤခူဝ့ၢ်ခဲမုၢ်ဆ့ၣ်ဒီး တဲဝဲဒၣ် ပကလဲၤကၢသု, ဒီးကစီၤပၤဝ့ၢ်တဝ့ၢ်န့ၣ် အိၣ်ဝဲဒၣ်ဒီးဖီကရၢၢ် တဲဝဲဒၣ်, ဒီးထိၣ်ဖိလံၣ်ဖိအကရၢၢ် တဲဝဲဒၣ်, ဒီးကၠီၤကပ့ၤအကရၢၢ် တဲဝဲ. ပှၢ်ကစီၤပၤတဂၤန့ၣ် အဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်ဖိတဂၤက့နၤဧၢ, တဲဝဲဒၣ်. အဖိမုၣ်တဂၤန့ၣ်ဒုးဒိတၢ်ဂ့ၤဒိၣ်မး, ထီဘိန့ၣ်အိၣ်ဝဲဒၣ်လၢဖီကရၢၢ်ပူၤလီၤနီၤ. ပှၤမ့ၢ်လဲၤန့ၣ် ပှၤထံၣ်ဘၣ်ကစီၤပၤအဖိမုၣ်တဂၤန့ၣ် ကိးဒံနီၢ်ဂၤဒဲးလီၤ. ဘၣ်မနုၤဃိလဲၣ်, တၢ်လၢကစီၤပၤတဂၤအံၤန့ၣ် အဝဲန့ၣ်အဲၣ်ဒိးဘၣ်သးလၢအဖိမုၣ်န့ၣ် ထံၣ်ဘၣ်ဝဲဒၣ်ပှၤကူပှၤကညီ, တကးဒံးဘၣ် အဲၣ်ဒိးဝဲဒၣ်လၢအထံဖိကီၢ်ဖိန့ၣ် ကထံၣ်ဘၣ်ဝဲဒၣ်အဖိမုၣ်တဂၤအံၤန့ၣ်လီၤ. ဒီးဖဲန့ၣ်ဘျီန့ၣ်ယါ, မုၢ်ဆ့ၣ်ထီၣ်လီၤဒီး မုၢ်ဘၣ်တဲန့ၣ် အီၣ်မ့ၤအီထံကတဲာ်ကတီၤတၢ်ဃဲဃဲ, ဖဲန့ၣ်ဝံၤဘျီန့ၣ် ကစီၤပၤပျဲၢ်လၢပှၤခးချံၣ်စုဘျၢတဂၤအံၤန့ၣ် ကွဲထီၣ်ဝဲဒၣ်လၢဖါစုသူဒီးအမိၢ်န့ၣ် တဲဝဲဒၣ်, အ့ ပကလဲၤဟးကၢသု, ဖဲန့ၣ်ဒီးမုၢ်ဘၣ်တဲ အဝဲန့ၣ်နီၤ ကၠီဒီးချံၣ်တခိၣ်န့ၣ်န့ၣ်, ဒီးချံၣ်ဆၣ်တပြၢဝံၤထီၣ်လၢအချၢဃံန့ၣ် ကွဲဝဲဒၣ်ဒီးဖါစုသူဒီးအမိၢ်န့ၣ်လီၤ. ဖဲန့ၣ်ဘျီန့ၣ် ဖါစုသူဒီးအမိၢ်ဒုန့ၣ်လဲၤလံ. ဖါစုသူအမိၢ်န့ၣ်တဲအီၤ ဖိခွါဧၢ, နမ့ၢ်ဟးလၢပှၤသိးပှၤကျါန့ၣ် ဒ်သိးမိၢ်တဲနၤအသိးန့ၣ်, မၤသးဖျဲးဖျဲးဆှါဆှါ, မၤသးလၢပ့ၢ်ပ့ၢ်ချ့ချ့ မိၢ်တဲ, နကဲပိာ်ခွါန့ၣ် နဘၣ်မၤသးလီၤဂာ်ပိာ်ခွါနၤဝဲ မိၢ်တဲ. ဒီးဖါစုသူန့ၣ်ဒီး ဒီးအမိၢ်တဲအသိးန့ၣ် အဝဲမၤသးဒ်န့ၣ်န့ၣ် လဲၤလံ. တဘျီလၢကစီၤပၤဝ့ၢ်ပူၤန့ၣ် ဖါစုသူကွၢ်ဘၣ်ညါန့ၣ်, သုးဘၣ်ညါန့ၣ်ဒုး ကစီၤပၤပျဲၢ်သုးဘၣ်ညါန့ၣ်ဒုး အိၣ်ညါကလုာ်ကလုာ်န့ၣ်, ကၠီဒီးဃဲ ကၠီဒီးဘီ ကၠီဒီးချံၣ် ကၠီဒီးပျၢ် ပှၢ်အိၣ်ဆိးလီၤမးလံ. ဖဲလီၤန့ၣ် ဖါစုသူန့ၣ် သံကွၢ်ဒၣ်အမိၢ်န့ၣ် တဲမိၢ်ဧၢ, ပှၤသုးဖိဒီးဂီၢ်ရၤလံ တဲဝဲဒၣ်. အမိၢ်တဲအီၤဒီး အါဝဲဧၢ, ဘၣ်မနုၤဃိလဲၣ်နီၤ, တၢ်လၢကစီၤပၤန့ၣ် အိၣ်ဝဲဒၣ်ဒီးအပျဲၢ်အဘီၣ်ဒီဒူၣ်ဒီထၢလီၤ မိၢ်တဲ. ဘၣ်မနုၤဃိလဲၣ်န့ၣ်, လၢနပၢ်နာ်က့နီၤ, နဲနပၢ်နာ်က့န့ၣ် တမ့ၢ်ပှၤကလီကလၤဘၣ်, မ့ၢ်စ့ၢ်ကီးကစီၤပၤလၢမုၢ်ထီၣ်ဒီးကပၤန့ၣ်, မ့ၢ်ဒၣ်ကစီၤပၤလီၤ. အပျဲၢ်အဘီၣ်နာ်က့နီၤ ကွၢ်ကတၢၢ်မဲာ်န့ၣ် မိၢ်တဲ မတနာ်ဘၣ်န့ၣ်, မုၢ်တနံၤန့ၣ် မိၢ်က့ၤပျးနၤထံၣ်တဲဝဲ. ဒီးဖဲန့ၣ်ဘျီန့ၣ် တၢ်တဲလၢကစီၤပၤပျဲၢ်ဖိလၢအခးချံၣ်စုဘျၢတဂၤန့ၣ် လဲၤစၢၤဝဲဒၣ်ယါ, လဲၤစၢၤဝဲဒၣ်လၢထိၣ်ဖိအကရၢၢ်န့ၣ် ထိၣ်ဖးညါန့ၣ်အိၣ်ကလုာ်ကလုာ်နီၤ. ဒီးလဲၤဝဲဒၣ်လၢဖီကရၢၢ်န့ၣ် ဖီဖးညါန့ၣ်အိၣ်ညါကလုာ်ကလုာ် တကးဒံးဘၣ်ဘျီန့ၣ် အိၣ်ဝဲဒၣ်ဒီးကၠီကပ့ၤသ့ၣ်တဖၣ်န့ၣ် ဒီဒူၣ်ယူၤဝ့ၢ်ယူၤဝီၤနီၤ. ဒီးလၢတၢ်ခၢၣ်သးဖဲန့ၣ်န့ၣ်နီၤ တဲဝဲဒၣ်န့ၣ် ကစီၤပၤဖိမုၣ်ဝဲန့ၣ်န့ၣ်နီၤ အိၣ်လၢတဲဝဲဒၣ် အဝဲဖီသ့ၣ်တဖၣ်အကျါ တကးဒံးဘၣ်န့ၣ်နီၤ ကၠီကပ့ၤဖိသ့ၣ်တဖၣ်န့ၣ် ဝဲအဝးဂီၤနီၤ. ဖဲန့ၣ်ဘျီန့ၣ် ပှၤတၢ်တဲဝဲဒၣ်လၢ ဖါစုသူဒီးအမိၢ်န့ၣ်ယါ လဲၤတုၤဖဲန့ၣ်ဘျီန့ၣ်န့ၣ် ပှၤ ကၠီကပ့ၤတဒူၣ်န့ၣ်နီၤ လီၤဆီနၤဧၢ, ပှၤလဲၤအဂၤပှဲၤန့ၣ်န့ၣ် ကၠီကပ့ၤသ့ၣ်တဖၣ်န့ၣ် တဟဲယူၤဝ့ၢ်ယူၤဝီၤဖှိၣ်ညါလၢပှၤကညီအိၣ်ယါန့ၣ်ဘၣ်နီၤ. တၢ်တနံၤညါန့ၣ်န့ၣ် တဲဝဲဒၣ်ဖါစုသူလဲၤလီၤဒီးအမိၢ်တဘျီဃီန့ၣ် ကၠီကပ့ၤတရၢၢ်န့ၣ်မး ဟဲဃီၤညါန့ၣ် ဟဲယူၤဝဲဒၣ်လၢဖါစုသူအိၣ်န့ၣ်, ဟဲယူၤဝဲဖါစုသူလီၤ ဟဲကၠီလီၤလၢဖါစုသူအစုလိၤ အခီၣ်လိၤ အခိၣ်လိၤ အနၢ်လိၤ အဆ့ကူဆ့ကၤလိၤနီၤ ကၠီကပ့ၤတရၢၢ်န့ၣ် ဟဲယူၤဖှိၣ်ညါခဲလၢာ်န့ၣ် ပှၢ်ဖဲန့ၣ်ဆၢကတီၢ်န့ၣ် ဖါစုသူအမိၢ်န့ၣ်တဲအီၤဒ်အံၤ ဖိခွါဧၢ, ဒီးကၠီကပ့ၤတရၢၢ်အဲၣ်နၤဒိၣ်ကီးလဲၣ် တဲဝဲဒၣ်, ဟဲညါလၢနအိၣ်န့ၣ်ဒီဂီၢ်န့ၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ, ပှၤကစီၤပၤဖိမုၣ်တဂၤန့ၣ်နီၤ လၢအသးပူၤန့ၣ်န့ၣ် အံၤအံၤဒီး တၢ်ပိာ်ခွါတဂၤဒီးကလဲၣ် ပှၤပိာ်တံၤပိာ်ခွါ ပှၤဟဲဒီဒူၣ်အဂၤပှဲၤအံၤ အနံၤပှဲၤအံၤ အလါပှဲၤအံၤ အနံၣ်ပှဲၤအံၤ အသီပှဲၤအံၤန့ၣ် ကၠီကပ့ၤကလဲၤကၠီလီၤလၢအလိၤကန့ၣ် ခဲလၢာ်န့ၣ် တအိၣ်နီတဂၤဘၣ်. ကလဲၤကၠီလီၤဒုးအိၣ်ယၤ ပူၤဘ့ၣ်ပူၤခွဲး ကလဲၤဖှိၣ်ညါဒ်သိးတၢ်တဂၤ လဲၤကၠီလီၤညါလၢပှၤတပိာ်ခွါတဂၤလိၤဒီပူၤခဲလၢာ်တခါဒုး တၢ်လီၤဆီမးလဲၣ် ကစီၤပၤဖိမုၣ်တဂၤန့ၣ် ဆိကမိၣ်ထီၣ်ဝဲ ဖဲဘျီန့ၣ် တၢ်တဲလၢကစီၤပၤပျဲၢ်လၢအခးချံၣ်စုဘျၢတဂၤနာ်က့နီၤ ဝ့ၢ်ဖုးဘၣ်ညီသးခွါနီၤ. ဒီးတဲဝဲဒၣ် ကၠီကပ့ၤဒူၣ်အဲၣ်နၤကီးလဲၣ် ဖိဒိၣ်ခွါ တဲဝဲဒၣ်, ကၠီကပ့ၤတဒူၣ်အံၤဟဲဃီၤဒီး ရိဖှိၣ်ညီနၤအဲၣ်ညီနၤမးလဲၣ်. ဖဲန့ၣ်ဘျီန့ၣ်နီၤ ပှၤအါဒံအါဂၤန့ၣ် ကွၢ်ဖှိၣ်ဝဲဒၣ် တဲဝဲဒၣ်ဖါစုသူန့ၣ် ပှီၤပှီၤန့ၣ် ကွၢ်ဖှိၣ်ဝဲဒၣ်ဖါစုသူန့ၣ် ပှီၤပှီၤလီၤန့ၣ် ပှၤတဲသကိးပိၢ်သကိးညီတဂၤတဂၤန့ၣ် အံၤအံၤဒီးကၠီကပ့ၤတဒူၣ်ဒီး လဲၤရိဖှိၣ်ပသ့ တၢ်ဖိဒိၣ်တဂၤန့ၣ် တၢ်ပိာ်ခွါဖိတဂၤန့ၣ် ယလံနၤ. ဖဲန့ၣ်န့ၣ် ကစီၤပၤဖိမုၣ်တဂၤန့ၣ်နီၤ ကွၢ်ထံဝဲဒၣ်လၢတဲဝဲဒၣ်ဖါစုသူအမိၢ်န့ၣ်နီၤ, ဒိၣ်တၢ်ဂ့ၤဒီးကဒီးတခါန့ၣ်န့ၣ် ကွၢ်ဒီးဖါစံသူအမိၢ်တဂၤဒိၣ်တၢ်ဂ့ၤတမီၢ်န့ၣ်တဘျီန့ၣ်န့ၣ်နီၤ, တၢ်တဲလၢကစီၤပၤဖိမုၣ်တဂၤအံၤန့ၣ် တဲဘၣ်ဒၣ်ပျဲၢ်န့ၣ် တဲဝဲဒၣ်, ပျဲၢ်ဖိဧၢ တဲဝဲဒၣ်, လဲၤကိးန့ၢ်ဘၣ်ယၤလၢတၢ်ပိာ်မုၣ်တဂၤန့ၣ် တဲဝဲဒၣ်, လဲၤကိးန့ၢ်ကွၢ်ယၤတၢ်ပိာ်မုၣ်တဂၤန့ၣ်ထံၣ်နၤဧၢ တဲဝဲဒၣ်, မ့ၢ်အဒိၣ်တၢ်ဂ့ၤပသ့တခါအံၤမ့ၢ်အမၤဂီၢ်သးဒ်လဲၣ် တဲဝဲဒၣ်, ဒီးမ့ၢ်ဘၣ်တဲဖဲန့ၣ်ဘျီဒီး ကစီၤပၤပျဲၢ်န့ၣ်ယါ လဲၤကိးဝဲဒၣ်ဖါစံသူအမိၢ်န့ၣ်, လဲၤကိးဝဲဒၣ်ဖါစံသူအမိၢ်ဘျီဒီး ဖါစံသူမိၢ်န့ၣ်ဘၣ်လဲၤဝဲယါ, ကစီၤပၤဖိမုၣ်ကိးဝဲ ဖဲဘျီန့ၣ် ပှၤကစီၤပၤဖိမုၣ်န့ၣ်တဲအီၤဒ်အံၤ တဲဝဲဒၣ်, အံၤ, နၤဒီးယၤန့ၣ် ပကဆ့ၣ်နီၤအိၣ်ကလံၤ ပကဆ့ၣ်နီၤအိၣ်သကိးဝဲဒၣ်ဖဲဖီကရၢၢ်ဖဲ ယခိၣ်ဆ့ၣ်နီၤခိၣ်အကပၤဖဲတပျၢ် တဲဝဲဒၣ်, ဝံၤမးဒီးနမ့ၢ်ဘၣ်လဲၤတၢ်ဒီးနလဲၤယါ, ဒီးတၢ်ပိာ်ခွါတဂၤန့ၣ် မ့ၢ်နတၢ်အဲၣ်တီဧါ တဲဝဲဒၣ်. ဖဲလီၤဖါစံသူမိၢ်န့ၣ် တဲဝဲဒၣ်ဒ်အံၤ တဲဝဲဒၣ်, နီၢ်ပၤမုၣ်ဖိဧၢ တဲဝဲဒၣ်, ပှၤဝဲန့ၣ်န့ၣ် တမ့ၢ်ဝဲဒၣ်ယတၢ်အဲၣ်တီဘၣ်, မ့ၢ်ဝဲဒၣ်ယဖိခွါန့ၣ်လီၤ. ဖဲန့ၣ်ဆၢကတီၢ်န့ၣ်ဒီး အံၤနီၢ်ပၤမုၣ်ဖိတဂၤန့ၣ် ဖုးဘၣ်ညီသးတဲ, တဲဒီးတမ့ၢ်ဘၣ် တဲဝဲဒၣ်, ဒီးနဒိၣ်တၢ်ဂ့ၤတၢ်လံ, နညါဖျါညါဘီၣ်ဘီဖိန့ၣ်, နဒိၣ်တၢ်ဂ့ၤတမီၢ်အံၤခါဒုးဒၣ် ယထိၣ်သတြီၤနၤဒီးနၤတသ့ဒံးဘၣ်, ယဒိၣ်တၢ်မ့ၢ်ဂ့ၤထဲလဲၣ်ဘၣ်ဆၣ်သနာ်က့ ယထိၣ်သတြီၤတၢ်ဒီးနၤတသ့ဒံးဘၣ်. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ ဖါစံသူအမိၢ်န့ၣ် သံကွၢ်ဝဲဒၣ်ဒီး နီၢ်ပၤမုၣ်ဖိန့ၣ် တဲနီၢ်ပၤမုၣ်ဖိဧၢ, နဲဒၣ်န့ၣ်မ့ၢ်ပှၤကိးဂီၢ်နမံၤဒ်လဲၣ် တဲဝဲဒၣ်. တမ့ၢ်ဘၣ် တဲဝဲဒၣ် မုၢ်ဂၤဧၢ, ယကကိးနၤလၢမုၢ်ဂၤနီၤ, တၢ်နဖိခွါဒီးဖိသၣ်ခွါလံဒီး အဃိန့ၣ်ဒုးယကကိးနၤလၢမုၢ်ဂၤနီၤ တဲဝဲဒၣ်. အၢ ဒီးလိၤဝဲလၢနမုၢ်ဂၤဝဲန့ၣ် တဲဝဲဒၣ်. မုၢ်ဂၤဧၢ, ယဲဒၣ်အံၤန့ၣ်နီၤ, ယပၢ်ကစီၤပၤန့ၣ်နီၤ, ကိးဝဲဒၣ်ယမံၤလၢခိၣ်သူဖိနီၤ တဲဝဲဒၣ်. ခီဖျိလၢယအိၣ်ဖျဲၣ်လီၤခါန့ၣ် ယခိၣ်သူဂ့ၤဒိၣ်မး, ဒီးယဖိယပၢ်န့ၣ်နီၤ, ကွၢ်ဝဲဒၣ်ယခိၣ်သူဂ့ၤဒီး ယခိၣ်န့ၣ်အိၣ်ညါသူရုကနၤ, မ့ၢ်ဘၣ်တဲယခိၣ်သူန့ၣ်နီၤ သူရုကနၤအဃိန့ၣ်န့ၣ် ယပၢ်ကိးဝဲဒၣ်ယမံၤလၢခိၣ်သူဖိန့ၣ်လီၤ. ဖဲန့ၣ်ဘျီန့ၣ် ဖါစံသူအမိၢ်န့ၣ်တဲဒၣ် နီၢ်ပၤမုၣ်ဖိဧၢ တဲဝဲဒၣ်, နမံၤဒီးနကစၢ်န့ၣ်လဲၤဒိၣ်မး, ဘၣ်မနုၤလဲၣ်, နခိၣ်သူန့ၣ်အသူတကးဒံးဘၣ်န့ၣ်နီၤ နဒိၣ်တၢ်န့ၣ်ဂ့ၤဒိၣ်မး, အဃိန့ၣ်န့ၣ် မုၢ်ဂၤတဲ, ပှၤနဒိၣ်တၢ်ဂ့ၤဖးဂ့ၤ တဲဝဲဒၣ်, ပှၤပိာ်မုၣ်ဒ်သိးနၤဒုး မုၢ်ဂၤတထံၣ်ဘၣ်ပှၤဒိၣ်တၢ်ဂ့ၤဒ်သိးနၤကကါအံၤဘၣ်, နဒိၣ်တၢ်ဖးဂ့ၤ တဲဝဲဒၣ်. ဒီးနီၢ်ပၤမုၣ်ဖိန့ၣ် စံးဘျုးစံးဖှိၣ်ဒၣ် ဖါစံသူမိၢ်အံၤနၤဧၢ, ဖဲန့ၣ် တဲသကိးဒၣ်နီၤ, ဖဲန့ၣ်ဆၢကတီၢ်န့ၣ် အံၤလီၤတဲဝဲဒၣ် ကစီၤပၤပျဲၢ်လၢအကၠီဒီးဘီကၠီဒီးနးကၠီဒီးဃဲကၠီဒီး ဒီးဒီဘီဒီးချံဒီးကွၢ်ဒီးန့ၣ်, ကွၢ်ဖှိၣ်ပသ့ဝဲဒၣ်လၢဖါစံသူအမိၢ်တဂၤန့ၣ်နၤဧၢ, ပှၤတဲ တၢ်မုၣ်ဖိတဂၤဒုး ဂ့ၤဒိၣ်န့ၢ်ဒံးကစီၤပၤဖိမုၣ်ဒံးမး, ပှၤတဲညါ ပှီၢ်ဖဲန့ၣ် တၢ်ဟူထီၣ်လၢကစီၤပၤနၢ်ပူၤလံနၤဧၢ, တဘျီညါအံၤန့ၣ် တၢ်ဟူထီၣ်လၢကစီၤပၤမုၢ်နုာ်အနၢ်ပူၤဖဲန့ၣ်ဆၢကတီၢ်န့ၣ် ကစီၤပၤန့ၣ်ကိးဝဲဒၣ် ဖါစံသူအမိၢ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ဖါစံသူမိၢ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ် ကစီၤပၤမ့ၢ်ကိးယၤန့ၣ်ဒုး ယကဘၣ်ကွဲဒီးယဖိခွါလီၤ, ဘၣ်မနုၤဃိလဲၣ်န့ၣ် ယဟဲဒီးယဖိခွါမး. ကစၢ်စီၤပၤတဲဝဲဒၣ် မ့ၢ်ဟဲကွဲခဲလၢာ် ဟဲကွဲခဲလၢာ်. ဖဲန့ၣ်ဆၢကတီၢ်န့ၣ်နီၤ တၢ်တဲလၢကစီၤပၤဖိမုၣ်န့ၣ် ကစီၤပၤဖိမုၣ်တဂၤအံၤမး တမ့ၢ်လၢကွၢ်ထံက့ၤဝဲဒၣ်ဖါစံသူဃဲဃဲဘျီန့ၣ် တၢ်ပိာ်ခွါတဂၤဒီး တမ့ၢ်အပိာ်ခွါကလီကလီ မ့ၢ်ဒိၣ်တၢ်ဂ့ၤရၤလံနီၤ, အမိၢ်ဒီးဒိၣ်တၢ်ဂ့ၤဒီး အဖိခွါတဂၤန့ၣ်ဂ့ၤတၢ်ခါဒုး ဂ့ၤလီၤစဲးဂ့ၤလီၤကၠီနီၤ. အစုသူတခီနာ်က့န့ၣ် တဘၣ်နီတမံၤဘၣ် လၢအဒိၣ်တၢ်ဂ့ၤဒီးအဖီဘၣ်တခါယဲအံၤ ကစီၤပၤဖိမုၣ်တဂၤန့ၣ် ကွၢ်ဂ့ၤဝဲဒၣ်လၢဖါစံသူလံနၤဧၢ တဘျီန့ၣ်န့ၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ကိးဝဲဒၣ်ဖါစံသူမိၢ်န့ၣ် အခီၣ်ထံးန့ၣ် တဲဝဲဒၣ်န့ၣ် ပနၢ်ဟူ ခီဖျိလၢပပျဲၢ်သ့ၣ်တဖၣ်န့ၣ် ဟဲက့ၤတဲပှၤအါဒံအါဂၤ ခီဖျိလၢနဒိၣ်တၢ်ဂ့ၤအဃိန့ၣ် ယအဲၣ်ဒိးထံၣ်ဘၣ်နၤ ကစီၤပၤတဲဝဲဒၣ်ဖါစံသူမိၢ်န့ၣ်. ဒီးကစီၤပၤဒီးထံၣ်ထီၣ်ဝဲဒၣ်ဖါစံသူမိၢ်ဒီး ကွၢ်ဝဲဂ့ၤဂၤကးတၢ်တခါန့ၣ်န့ၣ် ကွၢ်ဂ့ၤလီၤစဲး ကွၢ်ဂ့ၤလီၤကၠီညီနီၤ. ဖဲန့ၣ်ဘျီန့ၣ်ယါ ကစၢ်စီၤပၤန့ၣ်ဒုး တဲဝဲဒၣ်ဒ်အံၤ တဲဝဲဒၣ် တၢ်ပိာ်မုၣ်ဧၢ တဲဝဲဒၣ် နဒိၣ်တၢ်ဂ့ၤတခါဒုး ယအဲၣ်ဒိးဘၣ်သးလၢ နကကွၢ်ထွဲန့ၢ်ဘၣ်ယၤယဖိမုၣ်နီၤ. ယအဲၣ်ဒိးဘၣ်သးလၢ နကကတဲာ်ကတီၤန့ၢ်ယဖိမုၣ်ထံၣ်နၤ တဲဝဲဒၣ်. နဟးလၢတၢ်လီၢ်တၢ်ကျဲလၢအဂုၤအဂၤန့ၣ် ယတအဲၣ်ဒိးလၢၤဘၣ်. ယအဲၣ်ဒိးဘၣ်သးလၢ နကကွၢ်န့ၢ်ယဖိမုၣ်ဒီး နကအိၣ်ဝဲဒၣ်လၢယဖီကရၢၢ်ပူၤဒီး ယဖိမုၣ်န့ၣ် ကိးမုၢ်နံၤ ကိးမုၢ်နံၤန့ၣ် မ့ၢ်နအိၣ်ကမုာ်နအိၣ်ကကဲဧါ. နအိၣ်မုာ်မုာ်အိၣ်မကဲန့ၣ် အိၣ်ဒီးယဖိမုၣ်တတဲတတီ တဲဝဲဒၣ်. ဒီးဖဲန့ၣ်ဘျီန့ၣ်န့ၣ် တၢ်တဲလၢဖါစုသူမိၢ်န့ၣ် အဝဲတဲဘၣ်ဝဲဒၣ်ကစီၤပၤန့ၣ်ဒ်အံၤ, တဲဝဲဒၣ်, ကစၢ်စီၤပၤဧၢနီၤ, ဝံသးစူၤလီၤနီၤ, ဘၣ်မနုၤဃိလဲၣ်န့ၣ် ယဲယအိၣ်စ့ၢ်ကီးဒီးယဖိခွါနီၤ, ယအဲၣ်ဒိးဟးလိာ်ကွဲယဲယဖိခွါ လၢတၢ်လီၢ်တတီၤဘၣ်တတီၤယဲအဃိသတးန့ၣ်ဒီး မ့ၢ်ဘၣ်တဲန့ၣ်ဒုး ယကအၢၣ်လီၤနၤဒုး ယအၢၣ်လီၤနၤတသ့တဝၢ်ဘၣ်, ဘၣ်မနုၤလဲၣ်, ဘၣ်ဆၣ်သနာ်က့ဒုး ဖဲစှၤသီတီၢ်ပူၤန့ၣ်ဒုး ယအိၣ်သ့လီၤမးလဲၣ် တဲဝဲဒၣ်. ဖဲမ့ၢ်န့ၣ်နီၤ တၢ်တဲလၢဖါစုသူမိၢ်န့ၣ် မ့ၢ်ဝဲဒၣ်ပှၤတဂၤလၢဆဲးဃံတၢ်သ့နီၤ, ဆဲးဃံတၢ်သ့ ဆဲးဒ်သိးဆဲးလီၤအသးသ့ၣ် ဆဲးသးဂ့ၤဒိၣ်တၢ်ဂ့ၤ, ဆဲးဃံတၢ်နာ်က့န့ၣ်နီၤ တုၤမ့ၢ်လၢဆဲးဃံထီၣ်ပှၤညီမ့ၢ်ဝံၤန့ၣ် ပှၤဃံပှၤလၤထီၣ်, ပှၤလီၤအဲၣ်လီၤကွံထီၣ်တဘျီဃီလီၤ, ပှၤလၢအၢဖဲလၢအၢန့ၣ်နီၤ, တဲဝဲဒၣ်ဖါစုသူမိၢ်မ့ၢ်ဆဲးဃံထီၣ်ဘၣ်တထံၣ်ဃီန့ၣ် နကွၢ်န့ၣ်နမဲာ်ပျီတဘျီဃီလီၤနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်တဲလၢကစၢ်စီၤပၤန့ၣ် မၢဝဲဒၣ်လၢ ဖါစုသူမိၢ်န့ၣ် ဆဲးဃံထီၣ်ဝဲဒၣ်အဖိမုၣ်န့ၣ်နီၤ. ဖဲမ့ၢ်ဒီး အဝဲဆဲးဃံထီၣ်ဝဲဒၣ်ကစီၤပၤဖိမုၣ်တဂၤန့ၣ် ဆဲးဃံထီၣ်ဝဲထံၣ်ဃီန့ၣ်န့ၣ် ပှၤကွၢ်ဘၣ်ညါန့ၣ် ပှၤဘၣ်ထးခိၣ်ထံလီၤကၠီ, တလိၣ်နတဲလၢၤဘၣ်နၤ, တဂၤလၢအဲၣ်ဒိးအီၣ် တဂၤလၢအဲၣ်ဒိးအီ တဲဝဲဒၣ်, ဖဲန့ၣ်လီၤအီၣ်လီၤအီလီၤညါနၤ, တၢ်ဖိမုၣ်ဖိတဂၤန့ၣ် ဒုးဂ့ၤလီၤကဲဂ့ၤလီၤကၠီန့ၣ် ဖဲမ့ၢ်န့ၣ်နီၤ ဖါစုသူန့ၣ် အဝဲဟးကွၢ်တၢ်ဃဲဃဲဖဲန့ၣ်ဆၢကတီၢ်လၢကစီၤပၤတဝ့ၢ်န့ၣ်အပူၤန့ၣ် ထံၣ်ဝဲဒၣ်လၢ လၢၢ်စိပျၢ်ဖးဒိၣ်ဝဲန့ၣ်တဖျၢၣ်နၤဧၢ, လၢၢ်တဖျၢၣ်န့ၣ်တတပြဲဘၣ်နီၤ, လၢၢ်တဖျၢၣ်န့ၣ်ဒုးအိၣ်ညါန့ၣ် အံၤ တဲဝဲဒၣ်နံၣ်လၢကထီလံနီၤ, လၢၢ်တဖျၢၣ်န့ၣ်န့ၣ် အိၣ်ဝဲဒၣ်ဒီးတၢ်စုညါသးလီၢ်တခီယဲနၤဧၢ ဖဲန့ၣ်, ဒ်သိးပှၤကညီအစုဒ့အလီၢ်တခီယဲ ပှၤစုညါသးလီၢ်တခီန့ၣ် ဖဲန့ၣ်ဘျီဒီးဖါစုသူရၤ အဝဲလဲၤထံၣ်တၢ်ယါန့ၣ်တဘျီဃီန့ၣ်နီၤ, အဝဲန့ၣ်အသးအိၣ်လၢ လၢၢ်တဖျၢၣ်ဒုးယကဘၣ်လဲၤလၢအအိၣ်တဘျီနၤ, ဖါစုသူအဝဲလဲၤဃီန့ၣ် လဲၤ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  ဖဲန့ၣ်ဒီးဆၢကတီၢ်န့ၣ် အမိၢ်လၢတၢ်လီၢ်ခံန့ၣ် အမိၢ်တဲအီၤဖိခွါ, အိၣ်ဖိခွါ, နကလဲၤဖဲလဲၣ် မိၢ်တဲ, မိၢ်ယကအဲၣ်ဒိးလဲၤကွၢ်ဝဲဒၣ်ဖဲအံၤ လၢၢ်ဖးဒိၣ်ဖျၢၣ်န့ၣ်မး လၢၢ်တဖျၢၣ်ဒုး လီၤဂာ်လၢလၢၢ်တဖျၢၣ်ဒုး တမ့ၢ်လၢၢ်ယိယိဖိဧါ လၢၢ်ဖးယံာ်လၢၢ်ဖး လၢၢ်အိၣ်လၢပျၢၤလၢကစၢၤလံဧါသု ဒီးဖဲန့ၣ်ဆၢကတီၢ်န့ၣ် ကစၢ်စီၤပၤအိၣ်လၢ အနူၢ်ပူၤစီၤပူၤန့ၣ် ကွၢ်ကၠိလီၤဒၣ်လၢအဟံၣ်ဖးဒိၣ်ပူၤန့ၣ်, ကွၢ်ကၠိလီၤလံနၤဧၢ, တၢ်ဖိသၣ်တဂၤအံၤဒီးအမိၢ်ခံဂၤလဲၤဃီလၢလၢၢ်ဖးဒိၣ်တဖျၢၣ်န့ၣ် ခိၣ်လိၤဃီလဲၣ်. ဖဲမ့ၢ်ဒီးမ့ၢ်ဘၣ်တဲကစၢ်စီၤပၤပျဲၢ်ရၢနာ်က့န့ၣ် အဝဲသ့ၣ်န့ၣ် ဟးဝ့ၢ်ဟးဝီၤရးဒိၣ်မးနီၤ. ဖဲန့ၣ်ဆၢကတီၢ်နီၤ လၢၢ်တဖျၢၣ်န့ၣ် တုၤမ့ၢ်လၢတဲဝဲ ဖါစုသူလဲၤတုၤဃီၤလၢအခီၣ်ထံးန့ၣ်, ဖါစုသူတဲဘၣ်မိၢ်န့ၣ် တဲမိၢ်, ယအဲၣ်ဒိးကၠီဘၣ်သးလၢၢ်တဖျၢၣ်တစဲး, နကအဲၣ်ဧါ. ယအဲၣ်ဒိးဆီၣ်ထီၣ်ဘၣ်သးလၢၢ်တဖျၢၣ် မ့ၢ်ကဟိးမ့ၢ်တဟိးဘၣ်လဲၣ်. လၢၢ်တဖျၢၣ်န့ၣ်ဒုး တမ့ၢ်လၢၢ်ယိယိဘၣ်နီၤ, လၢၢ်ဖးဒိၣ်ဒ်သိးလၢလၢၢ်ကဘၣ်ညါ ပှၤနွံဂၤဃိးဂၤ ဖီၣ်ဟုဝဲဒၣ်န့ၣ်ကဝးနီၤ. မ့မ့ၢ်ပှၤမ့မ့ၢ်လီၤဖဲပှၤလွံၢ်ဂၤယဲၢ်ဂၤန့ၣ် ဖီၣ်ဟုတဝးဘၣ်နီၤ. နွံဂၤဃိးဂၤဆဲးထီၣ်စုဒ့ခံခီခံခီန့ၣ် ပှၤနွံဂၤဃိးဂၤမး ဖီၣ်ဟုဝဲဒၣ်လၢၢ်တဖျၢၣ်န့ၣ်ကဝးနီၤ. ဖဲန့ၣ်ဆၢကတီၢ်ဒီး ဖဲန့ၣ်န့ၣ်ယါ ဖါစုသူအမိၢ်န့ၣ်တဲအီၤ, ဖိခွါဒီးနမ့ၢ်ဒီး ဆီၣ်ထီၣ်ဘၣ်သးဒီး နဆီၣ်စးကွၢ်ယါ, ဒီးကွၢ်လၢနၤန့ၣ် နဆီၣ်မ့ၢ်န့ၢ်ဒီးနဆီၣ်ယါ, တၢ်ပှၤဟဲဆီၣ်ဒီဒူၣ်ဝဲလၢၢ်တဖျၢၣ် ပှၤဟဲဒီဒူၣ်မိၢ်တဲ. ဖဲန့ၣ်ဆၢကတီၢ်နီၤ ဖါစုသူန့ၣ် အဝဲန့ၣ် အစုညါတခီန့ၣ်နီၤ, လၢကထီၣ်လၢၢ်တဖျၢၣ်န့ၣ် အစုညါတခီန့ၣ် မၤသးကိၢ်အူထီၣ်နၤဧၢ, တဲဘၣ်မိၢ်ပှၢ်အံၤ စုဒ့တခီကိၢ်အူလဲၣ် မိၢ်တဲဝဲဒၣ်. ဖဲမ့ၢ်ဒီးမိၢ်တဲအီၤ ဖိခွါဧၢ, ဒီးနစုဒ့မ့ၢ်ကိၢ်အူဒီး တဘၣ်ထီၣ်ဘိဖီၣ်ဘိတဂ့ၤယါ တဲဝဲဒၣ်. မိၢ်, ယအဲၣ်ဒိးဆီၣ်စးဝဲလၢၢ်တဖျၢၣ်တစဲး ဘၣ်မနုၤလဲၣ် လၢၢ်တဖျၢၣ်ဖျါဘၣ်ယၤလၢယသးပူၤန့ၣ်, လီၤကွၢ်ညါလၢယအဲၣ်ဒိးဆီၣ်ဘၣ်သးန့ၣ်, တဲမိၢ်တဲ, ဆီၣ်မ့ၢ်ဒ်န့ၣ်မိၢ်တဲ, မိၢ်ကအိၣ်တဒၢနၤဒ် နဆီၣ်ဘၣ်ကဟိဧါ. ဖါစုသူနီၤ ဆီၣ်ထီၣ်တံၢ်ကီးလၢၢ်တဖျၢၣ်န့ၣ် ကၠီထီၣ်ညါသးတကုာ်နၤ. ဖဲန့ၣ်ဆၢကတီၢ်န့ၣ် လၢလၢၢ်တဖျၢၣ်န့ၣ် ကၠီထီၣ်ညါသးတကုာ်န့ၣ် အမိၢ်တဲအီၤ ဖိခွါပာ်လီၤက့ၤမ့ၢ်ချ့. ဖဲန့ၣ်ဖါစုသူန့ၣ် ပျဲလီၤကစုဒ့တဘျီဃီန့ၣ် လၢၢ်တဖျၢၣ်န့ၣ် လီၤတဲာ်ကဒါန့ၣ်အကၠီနီၤ. ဖဲန့ၣ်ဆၢကတီၢ်ဖျၢၣ်န့ၣ်န့ၣ် လၢတၢ်ကပၤန့ၣ် ပှၤထံၣ်ချုးတၢ်အိၣ်ဒီးတဂၤနၤဧၢ, ကစၢ်စီၤပၤအပျဲၢ်န့ၣ် ထံၣ်ချုးတၢ်အိၣ်ဒီးကဒီးတဂၤနၤဧၢ, ဝဲထံၣ်ချုးဒ် မ့ၢ်ယမဲာ်သၣ်ချံဝီၤဧါ, တၢ်ဖိသၣ်တဂၤ ကၠီညါ ဆီၣ်ထီၣ်ညါလၢၢ်တဖျၢၣ် ထီၣ်ညါတကုာ်ဒီး မ့ၢ်ယမဲာ်သၣ်ချံဝီၤဧါ, ကနၣ်ထံၣ်အီၣ်တမ့ၢ်မဲာ်သၣ်ချံဝီၤဘၣ်, တၢ်နီၢ်ကီၢ်နၤ, တုၤမ့ၢ်လၢအဝဲထံၣ်ဖုးဒၣ်ယဲန့ၣ်တဘျီဃီန့ၣ်နီၤ, အဝဲန့ၣ်ဒုးအိၣ်တသ့လၢၤဘၣ် ကစီၤပၤပျဲၢ်တဂၤန့ၣ်, က့ၤဒၣ်ရဲၣ်လၢကစၢ်စီၤပၤအိၣ်န့ၣ် က့ၤဒၣ်ရဲၣ်လၢကစၢ်စီၤပၤလီၤန့ၣ် တဲဘၣ်ကစၢ်စီၤပၤဒ်အံၤနၤဧၢ, ကစၢ်စီၤပၤဧၢ တဲဝဲဒၣ် မ့ၢ်ယမဲာ်သၣ်ချံဝီၤဧါ ဖဲမုၢ်ကၢ, လီၤဂာ်လၢယထံၣ်နီၢ်ကီၢ်လီၤနၤ, တၢ်ဒီဖိမိၢ်ခံဂၤန့ၣ် လၢအဖိခွါတဂၤန့ၣ်န့ၣ် ကၠီထီၣ်ပသ့လၢၢ်ဖဲမုၢ်ကၢဖျၢၣ်န့ၣ် ထီၣ်ညါတကုာ်န့ၣ် တဲဝဲဒၣ်, မ့ၢ်ယတဲအူနၤဘၣ်နီၢ်ကီၢ်ဧၢ ကစီၤပၤဒ်ကနၣ်ဒ်အံၤ မ့ၢ်ဝဲလံ, လၢၢ်တဖျၢၣ်န့ၣ် အနံၣ်လၢအကထိလံ ပှၤဟဲဆီၣ်ပှၤကၠီပှၤ မတၤတဂၤမးကၠီတန့ၢ်ဘၣ်, မတၤတဂၤမးဆီၣ်တဖျိးထီၣ်ဘၣ်, မ့ၢ်ပှၤဆီၣ်ဝဲဖျိး ပှၤကၠီထီၣ်မ့ၢ်န့ၢ်တဂၤဒုး, ပှၤဝဲန့ၣ်ဒုး ကမ့ၢ်ဝဲဒၣ်ပှၤလၢအလီၤဆီဝဲသ့နၤ, ကဘၣ်မ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤဖးဒိၣ်န့ၣ်လီၤနီၤ. ဖဲန့ၣ်ဘျီဒုး ကစၢ်စီၤပၤန့ၣ် တုၤမ့ၢ်လၢနၢ်ဟူထီၣ်အပျဲၢ်ဖိတဲဒၣ်ကၢ်ကၢ်န့ၣ်ဝံၤန့ၣ်နီၤ, ကစၢ်စီၤပၤန့ၣ်ယါ အိၣ်ဝဲတသ့လၢၤဘၣ်နၤဧၢ, အိၣ်ဝဲတသ့လၢၤဘၣ်နီၤ. တဘျီန့ၣ် ကစၢ်စီၤပၤန့ၣ်ယါ ပှၤကတဲာ်ကတီၤတၢ်ဆၢထီၣ်ညါ ပရိကနၤဒီးခ့ဒီးပှၤန့ၣ် ကိးဖှိၣ်ထီၣ်ခ့အပှၤလီၤန့ၣ်, လဲၤလီၤဝဲဒၣ်န့ၣ်, လဲၤလီၤဝဲဒၣ်လၢ တဲဝဲဒၣ်ဖါစုသူဒီးအမိၢ်န့ၣ်လီၤနီၤ. ဖဲန့ၣ်ဘျီန့ၣ် ဖါစုသူဒီးအမိၢ်န့ၣ် ကစၢ်စီၤပၤတဲအီၤ ဟ့ ဒိၣ်မုၢ်ပှၢ်ဧၢ တဲဝဲဒၣ် နဖိခွါတဂၤန့ၣ် ပှၤတဲဝဲလၢကၠီထီၣ်လၢၢ်မုၢ်ကၢတဖျၢၣ်န့ၣ် ဖျိးထီၣ်သွါ, မ့ၢ်ဧါ တဲဝဲဒၣ် ယအဲၣ်ဒိးထံၣ်ဘၣ်သးဒ်နၤ. ဖါစုသူမိၢ်တဲဝဲဒၣ် တမ့ၢ်ဘၣ် ယဖိခွါတဂၤ မ့ၢ်တလဲၤထီၣ်ဘူးဖီၣ်ဘူးလၢၢ်ဖျၢၣ်လၢန့ၣ် လၢၢ်တဖျၢၣ်န့ၣ် နီၢ်ထံၣ်ဒီး, မ့ၢ်နပှၤကးကီလၢသု တဲဝဲဒၣ်, မ့ၢ်ပှၤဟးကးထီၣ်နကီ လၢၢ်န့ၣ်န့ၣ်တဖျၢၣ်န့ၣ်, မတၤကၠီကန့ၢ်လဲၣ် ကစၢ်စီၤပၤ, နဆိကမိၣ်ကွၢ် မတၤကၠီကန့ၢ်လဲၣ်, လၢၢ်န့ၣ်န့ၣ်တဖျၢၣ်န့ၣ် ဒီးကစၢ်စီၤပၤန့ၣ် ဆိကမိၣ်က့ၤဝဲနၤ မ့ၢ်က့ၤတၢ်အံၤ, လၢၢ်ဖးဒိၣ်ဒီတဖျၢၣ်ညါဒီး ပှၤကၠီမတၤကၠီကန့ၢ်လဲၣ်. ဖဲန့ၣ်ဘျီန့ၣ်နီၤ ကစၢ်စီၤပၤပျဲၢ်တဂၤန့ၣ်ဒုး တခီနၤနၤ တဲဝဲသဲထံ ယထံတဲဝဲဒၣ်, ယထံတဲဝဲဒၣ်. ဖဲနီၤဖါစုသူန့ၣ်ဒုး တဲဘၣ်မိၢ်န့ၣ် တဲမိၢ်ဧၢ, ယတထီၣ်ဘူး ယတဖီၣ်ဘူးကီလၢၢ်တအိၣ်န့ၣ် နီၢ်ထံၣ်ကီဘၣ်တဲဝဲ. ဒီးကစၢ်စီၤပၤအပျဲၢ်ဖိန့ၣ် တဲဟ့ၣ်နဖီၣ်ဘူးဖဲမုၢ်ကၢတဲဝဲဒၣ်, နလဲၤကၠီထီၣ်န့ၣ် ယထံၣ်ပှဲၤမဲာ်တဲဝဲဒၣ် ယထံၣ်ပှဲၤမဲာ်လီၤ. ပဝဲဖဲဘျီန့ၣ် ကစၢ်စီၤပၤတဲဟ့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး ကၠီန့ၢ်ဧါတန့ၢ်ဧါဒုး ဒ်သိးယမ့ၢ်ဝဲဒၣ်ကစၢ်စီၤပၤတဂၤအသိးန့ၣ်ဒုး နကဘၣ်လဲၤကၠီယၤဖဲ ယမဲာ်သၣ်ချံပူၤတဲဝဲဒၣ်. နကဘၣ်ကၠီ, နကၠီထီၣ်လၢၢ်တဖျၢၣ်မ့ၢ်တန့ၢ်ဘၣ်န့ၣ်, ယပျဲၢ်ဖဲအထံၣ်တၢ်တဂၤန့ၣ် အကိးကီယကမၤသံဝဲဒၣ်. ဒီးနကၠီထီၣ်မ့ၢ်န့ၢ်န့ၣ်နီၤ, ပှၤလၢဖဲအတဲနၤလၢအထံၣ်တၢ်တဂၤဒုး ယတအဲၣ်ဒိး ယတမၤသံအီၤဘၣ်. ဒီးနကမ့ၢ်ဒၣ်ပှၤတဂၤလၢအဂံၢ်ဆူၣ်လၢယနူၢ်ပူၤစီၤပူၤတကးဒံးဘၣ်န့ၣ်, နၤန့ၣ်န့ၣ်နီၤ, ယကသူအီၤဝဲဒၣ်နၤလၢ ယနူၢ်ပူၤစီၤပူၤတၢ်လီၢ်တၢ်ကျဲဖဲလီၤတဲဝဲ. ပှၤဖဲန့ၣ်ဘျီဒုန့ၣ်နီၤ, ဖါစုသူန့ၣ်ဒုန့ၣ်, ပှၤလၢအဂီၢ်န့ၣ်ဒုးကီလံနၤဧၢ, ယမ့ၢ်တကၠီထီၣ်လၢၢ်တဖျၢၣ်ဘၣ်န့ၣ်, ပှၤန့ၣ်ဒုးသံကစီၤပၤကမၤသံအီၤလၢအီၤတံၢ်လံ. ဒီးဘၣ်ဆၣ်သနာ်က့ဒုန့ၣ်, ထီဘိန့ၣ် ယမိၢ်တဲယၤလီၤ, ယဘၣ်ပာ်ခူသူၣ်ယတၢ်သ့တၢ်ဘၣ်, ယဘၣ်ပာ်ခူသူၣ်ယတၢ်ဂံၢ်ဆူၣ်ခါန့ၣ် ယဘၣ်ပာ်ခူသူၣ်ဘၣ်မနုၤလဲၣ်. ဆူမဲာ်ညါန့ၣ် ခဲကိာ်န့ၣ် ကကဲထီၣ်တၢ်ကီတၢ်ခဲလၢယဂီၢ်အဃိန့ၣ်န့ၣ် ယကဘၣ်ပာ်ခူသူၣ်လီၤ. ဖဲန့ၣ်န့ၣ် ဝဲ ဘၣ်ဃးလၢဖါစုသူအမိၢ်န့ၣ်ယါနီၤ, တဲထီၣ်ကစၢ်စီၤပၤန့ၣ် တဲကစၢ်စီၤပၤဧၢနီၤ, နပျဲၢ်ဖိတဂၤန့ၣ် ကမ့ၢ်လၢမဲာ်ဝီဒီး ထံၣ်ဖုးထံၣ်ကြီ ဟးထံၣ်တမှံကြီတၢ်န့ၣ်လီၤ, နဘၣ်နၢ်ပၢၢ်အီၤအံၤတဲဝဲဒၣ်, နတဘၣ်မၤသံအီၤတဂ့ၤ. မ့ၢ်ယဖိခွါဒ်အကၠီဝဲတန့ၢ်ဘၣ်န့ၣ် ယသ့ၣ်ညါလံ, ယသ့ၣ်ညါလံ ယတဲနၤ, မတၤကၠီကန့ၢ်လဲၣ်, မ့ၢ်တၢ်မ့ၢ်ကၢ်န့ၣ်ဒီး ဖိခွါန့ၣ်လဲၤဆီၣ်ဝဲဒံးတဲဝဲဒၣ်. ဖဲန့ၣ်ဘျီန့ၣ် ဖါစုသူမိၢ်န့ၣ် တဲခူသူၣ်ဝဲဒၣ်အဖိခွါန့ၣ် တဲဖိခွါဧၢ, နမ့ၢ်ဆီၣ်န့ၣ်နီၤ, ဒီးနစုဒ့အသူ နစုဒ့အသူတခီန့ၣ် နတဘၣ်ထီၣ်ဘိလၢၢ်တဖျၢၣ်န့ၣ် နီတစဲးတဂ့ၤနၢ်ဟူဧါ, နတဘၣ်ထီၣ်ဘိလၢၢ်တဖျၢၣ်န့ၣ်တဂ့ၤ, မၤမ့ၢ်သ့မ့ၢ်ဘၣ်နီၤ ဆီၣ်လၢအဂ့ၤကတၢၢ်လၢနစုဒ့လၢတသူဘၣ်ခီန့ၣ် မိၢ်တဲ ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ဖါစုသူဒီးလဲၤဆီၣ်ဝဲယါလၢအစုဒ့လၢအတသူဘၣ်ခီန့ၣ်, ဆီၣ်ဒီးလၢၢ်တဖျၢၣ်ဒီးဟိးထီၣ်နီတစဲး, တၢ်ဟိးန့ၢ်ဧါ နကစၢ်စီၤပၤနၢ်လံနီၤ. တၢ်တဲပျဲၢ်ဖိတဂၤအံၤနီၤ, နဟးကးထီၣ်ပသ့နီၢ်ကီၢ်တဘၢတဘၢအံၤန့ၣ်, မ့ၢ်မတၤဆီၣ်ကန့ၢ်လဲၣ် မတၤကၠီကန့ၢ်လဲၣ် နၤအံၤဒုးယကမၤသံနၤ ခဲမုၢ်ဆ့ၣ်န့ၣ် ယကမၤသံနၤထံၣ်တဲဝဲဒၣ်. ခဲခဲန့ၣ် ယကပာ်မူနၤဒံး က့ၤအီက့ၤအီဘၣ်ကလၢပှဲၤပှဲၤလၢနဂီၢ်န့ၣ်, ခဲမုၢ်ဆ့ၣ်မးန့ၣ် ယကမၤသံနၤထံၣ်တဲဝဲဒၣ်. ဖဲန့ၣ်ဘျီဒီး အပျဲၢ်တဂၤလၢတၢ်ပျံၤတၢ်ဖုးအပူၤန့ၣ်န့ၣ်, မဲာ်ထံလီၤဝဲဒၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်ဒုး မုၢ်ဆ့ၣ်ထီၣ်ဘျီဒီးကစီၤပၤန့ၣ်န့ၣ်, တဲလၢကမၤသံက့ၤအပျဲၢ်တဂၤန့ၣ်နီၤ. ဖဲန့ၣ်ဒီးပှၢ် လီၤဂာ်ဒ်သိးလၢအသးလီၤအံၤနၤ ကစၢ်စီၤပၤန့ၣ် လီၤဂာ်လၢအကစၢ်သူၣ်လီၤသးလီၤအံၤဘျီဒီး, ဒီးတခီတဘျီဒီး မဲာ်ချံဝီဒီးကအိၣ်နီၤ. အဃိန့ၣ် တမၤသံဝဲဒၣ်ပျဲၢ်တဂၤန့ၣ်လၢၤဘၣ်နီၤ. ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်လၢဖါစုသူမိၢ်န့ၣ် ဟးဝဲဒၣ်ဒီးအဖိခွါဖဲကစၢ်စီၤပၤခူဝ့ၢ်ပူၤန့ၣ်ယါ, ဟးဟးဒီးဟဲက့ၤဆဲးထီၣ်ဒၣ်ကစီၤပၤဖိမုၣ်တဂၤန့ၣ်, ဟးဝ့ၢ်ဟးဝီၤဟးဆှၣ်တၢ်ဒီးဟဲက့ၤဆဲးထီၣ်ဒၣ်ကစၢ်စီၤပၤဖိမုၣ်တဂၤန့ၣ်, စးထီၣ်ဖဲန့ၣ်ဘျီဒုး ပှၢ်နၤနၤ ကစၢ်စီၤပၤန့ၣ်ဒုး အဲၣ်ဒိးငါဝဲဒၣ်လၢ ဖါစုသူမိၢ်လၢကဆဲးဝဲဒၣ်ဖိမုၣ်န့ၣ် ကိးမုၢ်နံၤဒဲးနီၤ. ဒီးဖဲန့ၣ် တၢ်တဲလၢဖါစုသူမိၢ်န့ၣ် ဒီးအဖိခွါဖါစုသူန့ၣ်နီၤ, လဲၤအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ်ယါနီၤ, တၢ်တဲလၢ ကစီၤပၤဖိမုၣ်တဂၤန့ၣ် တဲဘၣ်ဝဲဒၣ် ဖါစုသူမိၢ်န့ၣ် တဲဝဲဒၣ် မုၢ်ဂၤဧၢနီၤ နဖိခွါတဂၤန့ၣ် နဟ့ၣ်လၢယၤတကဲယၤ တဲဝဲဒၣ်, နဟ့ၣ်ယၤတကဲယၤ, နဟ့ၣ်ယၤမ့ၢ်ကဲဒီး ယအဲၣ်နဖိခွါတဂၤကဲ တဲဝဲဒၣ်. မ့ၢ်ဘၣ်ကိၢ်ဂ့ၤ မ့ၢ်ဘၣ်ဂီၤဂ့ၤ မ့ၢ်ဘၣ်ကီဂ့ၤ မ့ၢ်ဘၣ်ခဲဂ့ၤန့ၣ် ယအဲၣ်နဖိခွါတဂၤကဲ တဲဝဲဒၣ်. ဒီးဖဲန့ၣ်ဘျီန့ၣ်ဒီး ဖါစုသူမိၢ်န့ၣ်တဲအီၤန့ၣ်ယါ, ဖိဒိၣ်မုၣ်နီၢ်ပၤမုၣ်ဖိဧၢ တဲဝဲဒၣ်, ယဖိခွါန့ၣ်ဒုး တကြၢးတထဲးတတၢ်ဒီးနၤ တကြၢးဒီးနၤဘၣ် ယဖိခွါန့ၣ်, ဝဲန့ၣ်ပမ့ၢ်ဒၣ် အဝဲန့ၣ်မ့ၢ်ဒၣ်မုၣ်ကမဲဖိခွါလီၤနီၤ. အဃိန့ၣ် ယဲဒၣ်ယကဲဒၣ်မုၣ်ကမဲလီၤ. အဃိန့ၣ်န့ၣ် နတဘၣ်မၤတဂ့ၤ, နမိၢ်နပၢ်နပုၢ်နဝဲၢ်န့ၣ်တအဲၣ်ဘၣ်. နဟဲထီဘိဒီးအီၤတဂ့ၤ, မၤတဂ့ၤ, ခဲကနံၣ်န့ၣ် နမိၢ်နပၢ်န့ၣ် ကကူၣ်သံဘၣ်ဃုာ်ယၤဒီး ကကူၣ်သံဘၣ်ဃုာ်ဒီးယဖိခွါ တဲဝဲဒၣ်. မၤတဂ့ၤ တဲဝဲဒၣ်. နီၢ်ပၤမုၣ်ဖိန့ၣ် တခီနၢ်လီၤနၤဧၢ, တဲဝဲဒၣ်မုၢ်ဂၤဧၢ, နဖိခွါတဂၤဒုး နမ့ၢ်ဟ့ၣ်ယၤဒုး ယအဲၣ်ကဲ တဲဝဲဒၣ်. ဘၣ်ကိၢ်ဂ့ၤဘၣ်ဂီၤဂ့ၤန့ၣ် တဲဝဲဒၣ် တဘၣ်နီတမံၤဘၣ်, ယကအဲၣ်ကဲဒၣ်ဝဲ. ယမိၢ်ယပၢ်မ့ၢ်နီၢ်စံၣ်လီၤလၢနူၢ်ပူၤစီၤပူၤလၢ တၢ်လီၢ်တၢ်ကျဲဖဲဒၣ်လဲာ်နာ်က့န့ၣ် ယအဲၣ်ကဲ တဲဝဲ. ဒီးဘၣ်တနံၤနၤဧၢ ကစၢ်စီၤပၤန့ၣ် ခီဖျိလၢအဖိမုၣ်တဂၤန့ၣ် ကၢ်န့ၣ်အဃိန့ၣ်နီၤ ကစၢ်စီၤပၤန့ၣ် တအဲၣ်ဒိးဝဲဒၣ်လၢ အဝဲဒၣ်လၢပှၤကဆဲးအီၤလၢၤဘၣ်. တအဲၣ်ဒိးဝဲဒၣ်လၢဖါစုသူမိၢ်န့ၣ် ကဆဲးအီၤလၢၤဘၣ်. ဒီးတကးဒံးဘၣ်န့ၣ် အဲၣ်ဒိးဝဲဒၣ်လၢဖါစုသူဒီးအမိၢ်န့ၣ် ကဟးထီၣ်ဝဲဒၣ်လၢနူၢ်ပူၤစီၤပူၤနီၤ. ကဘၣ်ဟးထီၣ်ဝဲဒၣ်လၢနူၢ်ပူၤစီၤပူၤဖဲတၢ်လီၢ်တၢ်ကျဲဖဲန့ၣ်လီၤ. ဖဲန့ၣ်န့ၣ် ကစၢ်စီၤပၤန့ၣ်နီၤ ဘၣ်တဟါန့ၣ် အဖိမုၣ်တဲအီၤ ပၢ်ဧၢ တဲဝဲဒၣ် တၢ်ပိာ်ခွါလၢ ဖါစုသူဖဲတဂၤဃီမုၢ်ဂၤတဂၤန့ၣ်န့ၣ် ဒီးအဖိခွါန့ၣ် အဖိခွါန့ၣ်ဒုးဂ့ၤလီၤဆီပၢ်ဧၢ, ပှၤတဂၤန့ၣ် အဒိၣ်ပိာ်ခွါဂ့ၤညီမူဂ့ၤညီနီၢ်နၤ, နခူနဝ့ၢ်ဒီတဘ့ၣ်ဒီတဖျၢၣ်ညါပူၤန့ၣ်န့ၣ် ယကွၢ်ပှၤပိာ်ခွါဂ့ၤဒ်သိး မုၢ်ဂၤတဂၤန့ၣ် အဖိခွါန့ၣ် ယကွၢ် ယတထံၣ်ပှၤပိာ်ခွါဂ့ၤယါန့ၣ်နီတဂၤဘၣ်. အဝဲန့ၣ်လၢယဂီၢ်န့ၣ် မ့ၢ်ဒၣ် ပှၤတဂၤလၢယထံၣ်အီၤဒီးယသးအိၣ်ဘၣ်န့ၣ်လီၤ ပၢ်ဧၢ, မ့ၢ်နဆိကမိၣ်ယၤဒ်လဲၣ်နီၤ. ဖဲန့ၣ်ဘျီန့ၣ် တၢ်တဲလၢကစၢ်စီၤပၤတဂၤန့ၣ် တဲဘၣ်ဖိမုၣ်န့ၣ် ထီဘိနီတစဲးတဂ့ၤ တဲဝဲ, ထီဘိနီတစဲးတဂ့ၤ. ပှၤဝဲန့ၣ်န့ၣ် နဆိကမိၣ်ဒ်လဲၣ် အမိၢ်န့ၣ်ကဲလီၤမုၣ်ကမဲလီၤ. ထီဘိနီတစဲးတဂ့ၤ, မုၣ်ကမဲဖိခွါန့ၣ် ထီဘိနီတစဲးတဂ့ၤ တဲဝဲဒၣ်. နၢ်ဟူဧါဖိမုၣ်, နၢ်ဟူပၢ် ဘၣ်ဆၣ်နာ်က့နၤဂ့ၤလီၤဆီ မိၢ်ပၢ်ဧၢ တဲဝဲဒၣ်. ဖဲန့ၣ်ဘျီန့ၣ် ပှၤကစၢ်စီၤပၤတဂၤန့ၣ် တၢ်ဖိမုၣ်တဂၤလဲၣ် လၢအဂၤဒီးန့ၣ် အဒီပုၢ်ဝဲၢ်ကျါန့ၣ် အါတက့ၢ်လၢအပိာ်ခွါလဲၤလဲၤလီၤနၤဧၢ, အဖိပိာ်ခွါအါတက့ၢ်လၢအပိာ်ခွါနီၤ, ကစၢ်စီၤပၤတဂၤန့ၣ် အဖိန့ၣ် အဖိပိာ်မုၣ်တဂၤလီၤ. ပှၤဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အဖိခွါဒၣ်န့ၣ်ဒုး နၢ်ဟူထီၣ်လၢအဒ့မုၣ်တဂၤန့ၣ် ဘၣ်သူၣ်ဘၣ်သးကွၢ်ဂ့ၤဝဲဒၣ်လၢဖါစုသူတဂၤန့ၣ်န့ၣ်နီၤ ပှံၤတၢ်တဘျီဃီလီၤ, ပှံၤတၢ်တဘျီဃီလီၤ. တဲဝဲဒၣ်, ဒ့မုၣ်ဧၢ တဲဝဲဒၣ်, နဲဒၣ်အံၤဒုးနကဲဝဲဒၣ်လၢပဒီပုၢ်ဝဲၢ်ကျါန့ၣ် နမ့ၢ်ပှၤပိာ်မုၣ်တဂၤလၢ ပဒ့မုၣ်တဂၤလၢပအဲၣ်အီၤဒိၣ်ကတၢၢ်လီၤ. နကဘၣ်အဲၣ်ဘၣ်နီၤ ပှၤလၢကူၣ်ဘၣ်ကူၣ်သ့ ပှၤလၢအဖျဲး ပှၤလၢအကျၢၤအခီလီၤ. မ့ၢ်ဘၣ်ဃးပှၤတဂၤဝဲအဂ့ၢ်အကျိၤန့ၣ်ဒုး ပသ့ၣ်ညါလံ, မၤဘူးတဂ့ၤ, နမၤဘူးဒုး ယကမၤသံဝဲဒၣ်ပိာ်ခွါတဂၤန့ၣ် တဲဝဲ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဖါစုသူဒီးအမိၢ်န့ၣ် တုၤမ့ၢ်လၢကစၢ်စီၤပၤနီၢ်ဟးလီၤဘျီဒီး အဝဲသ့ၣ်န့ၣ်ဟးထီၣ်နီၤ, ဟးထီၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ်, တဲဝဲဒၣ်လဲၤမံဝဲဒၣ်လၢ ပှၤစ့ဒဲတၢ်ကပၤလၢပှၤဟံၣ်အိၣ်တဖျၢၣ်နီၤ. လဲၤမံလၢပှၤစ့ဒဲကပၤဖဲန့ၣ် ပှၤဟံၣ်အိၣ်ဖဲန့ၣ်တဖျၢၣ်ဒီး ထံကျိဖးဒိၣ်ဖဲန့ၣ်တဘိယံၤနၤဧၢ. လၢထံကျိဖးဒိၣ်တဘိန့ၣ်န့ၣ် အပူၤန့ၣ်နီၤ, ပယိၤန့ၣ် ဟဲလီၣ်ဖျါထီၣ်သး ဂီၤတပျၢ်ဟါတပျၢ်မးမးလီၤ တဲဝဲဒၣ် ပယိၤဖးဒိၣ်ခံဘိန့ၣ်. ဖဲန့ၣ်န့ၣ်နီၤ, တၢ်တဲလၢဖါစုသူန့ၣ် တုၤမ့ၢ်လၢထံၣ်ထီၣ်ဒၣ်ပယိၤလီၣ်ဖျါထီၣ်သးလၢအမဲာ်သၣ်ချံပူၤဆၢကတီၢ်န့ၣ်န့ၣ်, အဝဲတဲဘၣ်မိၢ် မိၢ်ဧၢ တဲဝဲဒၣ်, ပယိၤခံဘိဒီး ယမၢဘၣ်သးဒိးဝဲသးထံၣ် တဲဝဲဒၣ်, ယဘၣ်သးဒိးဝဲသးထံၣ်, တကးဒံးဘၣ်နာ်က့ မ့ၢ်ဒုးဒီးယၤဒီး ယကဒုးအီၤထံနၤ. ဖါစုသူအမိၢ်တဲအီၤ ဖိခွါဧၢ, ဟးတဲတၢ်ကန့ၣ်တဂ့ၤန့ၣ် တဲနၤ, ဟးတဲတၢ်န့ၣ်တဂ့ၤ, နတဲတၢ်ယၤန့ၣ်န့ၣ် ခဲကနံၣ်အတဂ့ၤတဝါဘၣ်, ခဲကနံၣ်ကဟူထီၣ်လၢကစၢ်စီၤပၤနၢ်ပူၤန့ၣ်, ခဲကနံၣ်န့ၣ် နမိၢ်န့ၣ် ကဘၣ်တၢ်ကီတၢ်ခဲ နကဘၣ်တၢ်ကီတၢ်ခဲမိၢ်တဲ, ဟးတဲနၤတိၤတၢ်တဂ့ၤ, ခဲကပှၤအါဒံအါဂၤကနၢ်ဟူ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဖါစုသူန့ၣ်ယါ တဲမိၢ်နီၢ်ကီၢ်တဲ, အဝဲနံၤထီၣ်ဝဲယါကဖီကဖီတဲမိၢ်နီၢ်ကီၢ်, ပယိၤခံဘိအံၤ မ့ၢ်ဆဲးမုာ်သးဖျဲၣ်မုာ်မုာ်ဒီး ယဘၣ်သးဒိးဝဲသးတထံနၤ. ကွၢ်လၢပှၤမဲာ်တလ့ၣ်န့ၣ် ဖါစုသူန့ၣ် ပီၢ်ဃီညါထံကၠိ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 နီၤ. ပီညါထံကၠူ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 လဲၤလၢတခွ့လီၤလၢပယိၤခိၣ်န့ၣ်ဧါ, ပှၤတခွ့လီၤလၢပယိၤခိၣ်န့ၣ် ပယိၤနါပှၢ် ပယိၤခံဘိန့ၣ် နာ်က့န့ၣ် လူၤအ့ၣ်ဒၢးဝဲဒၣ်ဒီးဖါစုသူန့ၣ်ဧါ, ကနိလံနၤဧၢ, ကနိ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 န့ၣ်နီၤ ထံကျါန့ၣ်, ဖါစုသူဖျိးလၢ အဝဲတၢ်ဖးဖီဘျီဘျီ လီၤတဲာ်လၢပယိၤခိၣ်, ဖီတံၢ်ဒီးပယိၤခိၣ်ဘျီဘျီ, ဖဲန့ၣ်ဆၢကတီၢ်န့ၣ် ဖါစုသူနီၤ မ့ၢ်ဘၣ်တဲန့ၣ် အဝဲန့ၣ် ဒိးဘၣ်ဝဲဒၣ်လၢပယိၤကိးဘိတီတီန့ၣ် အဖီတံၢ်ညါပယိၤကိးဘိဘၣ်ဘၣ်န့ၣ် ဘ့ၣ်ညါဝဲဒၣ်ပယိၤကိာ်ဘိန့ၣ်, ဘ့ၣ်မးဘ့ၣ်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  ပယိၤဖးဒိၣ်လၢအမိၢ်တဘိန့ၣ် သံတူၢ်တဲဝဲဒၣ်, တုၤမ့ၢ်ပယိၤအမိၢ်တဘိန့ၣ် သံဝံၤလီၢ်ခံန့ၣ် ပယိၤဖးတဘိန့ၣ်ဒုးတဘျီန့ၣ်ယါ ကတၢၢ်ထီၣ်လံနၤဧၢ, အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ပယိၤဖးဒိၣ်တဘိန့ၣ် ကတၢၢ်ထီၣ်ထံကီၢ်န့ၣ် ထံဒိၣ်ထီၣ်နီၤ, ဘျီထီၣ်လၢတဲဝဲဒၣ်လၢကစီၤပၤခူကစီၤပၤဝ့ၢ်ဝဲန့ၣ်တဘျီန့ၣ်ဒုး, နကွၢ်ဂ့ၤယၤဝဲန့ၣ်ယါ, ပယိၤဖးဒိၣ်အဖါတဘိန့ၣ် နၢလီၤလၢကစီၤပၤဝ့ၢ်ဘျီန့ၣ် တဲဝဲဒၣ်, ပဲဝ့ၢ်ပဲဝီၤအူလီၤဒီးမ့ၣ်အူဖးဆါန့ၣ် ပှၤဟံၣ်ပှၤဃီထီၣ်န့ၣ် ကဲထီၣ်လံနၤဧၢ, ဖဲန့ၣ်ဘျီန့ၣ်ယါ, ဟံၣ်ကဲထီၣ်ဖးညါန့ၣ်န့ၣ် ကစီၤပၤဝ့ၢ်ပူၤန့ၣ် အူထီၣ်ကဲထီၣ်ဒီတဝ့ၢ်ဃၣ်ဃၣ်ညါနီၤ ဖဲဘျီဒုး ပှၤတၢ်တဲဝဲဒၣ်လၢဖါစုသူအမိၢ်န့ၣ် တဲဖိခွါဧၢ ယတဲနၤလံ, မၤနသးယၤန့ၣ်တဂ့ၤ လဲၤမၤတၢ်ယၤန့ၣ်တဂ့ၤန့ၣ် ထံၣ်အါတဘျီန့ၣ် လၢကစၢ်စီၤပၤခူဝ့ၢ်ပူၤန့ၣ် ဘၣ်ကီဘၣ်ခဲလံနထံၣ်ဘၣ်အံၤ, မိၢ်တဲတၢ်နၤန့ၣ် နတကနၣ်ဘၣ်, နၤတဂၤအံၤန့ၣ်, အမိၢ်ဧၢ တၢ်ပိာ်ခွါမ့ၢ်ယါ မိၢ် နကိးဝဲလၢဖိခွါမ့ၢ်ယါတဲဝဲဒၣ်, နကိးဝဲလၢဖိခွါညါဒုးဒီး ပဘၣ်အဲၣ်ဒိးစါဝဲပတၢ်သ့တၢ်ဘၣ်အံၤမးမိၢ်, မ့ၢ်ယါ, အံၤ နစါဝဲန့ၣ်မ့ၢ်လံ ပယိၤဖါတဘိန့ၣ် လဲၤမၤကတၢၢ်တၢ်န့ၣ်, နီၢ်ပၤမုၣ်ဖိန့ၣ် ဘၣ်သူၣ်ဘၣ်သးအဲၣ်နၤ, နီၢ်ပၤမုၣ်ဖိန့ၣ် အဲၣ်ဘၣ်နၤဒိၣ်မး, ဘၣ်မနုၤဃိလဲၣ် ကစီၤပၤဖိမုၣ်တဂၤန့ၣ်, အဝဲဃ့အဲၣ်ဝဲဒၣ်ယၤလၢနၤလဲၤလိာ်န့ၣ် တဲဝဲဒၣ် ဃ့အဲၣ်ဝဲလဲၤလိာ်လီၤ. အဃိသတးန့ၣ်ဒီး သူၣ်ကညီၤသးကညီၤက့ၤအီၤက့ၤ လဲၤမၤစၢၤအီၤန့ၣ် မ့ၢ်သ့မ့ၢ်ညီန့ၣ် လဲၤမၤစၢၤက့ၤ ဖိခွါဧၢ တဲဝဲဒၣ် ဖဲလီၤဒီးဖါစုသူန့ၣ်ဒုး ပှၤတဲအမိၢ်လၢအမိၢ်န့ၣ်နီၤ အိၣ်ဖဲပှၤစ့ဒဲန့ၣ် အိၣ်ဃိဒိၣ်န့ၣ် ဖါစုသူဒုးဖုလီၤစူၤနီၤ, ဝံၤဒီးချံကွၢ်တခိၣ်န့ၣ်, လဲၤလီၤနၤ, ထၢထီၣ်လၢၢ်ဖိလၢၢ်လၢအစဲးစဲးန့ၣ် ဘၣ်ဖျၢၣ်တဆံန့ၣ် ဖျိးသွါ, လဲၤလီၤ, လဲၤလၢပှၤကျါဘျီန့ၣ်ယါ ပှၤကစၢ်စီၤပၤပျဲၢ်ထီၣ်န့ၣ် ဒုးကျီဒီးပယိၤန့ၣ်, ကျီကျီကျီပယိၤတဘိန့ၣ် ဒုး နကျီကလီကလါ နကျီနုာ်ဝဲလဲၣ် တဲဝဲဒၣ် အဘ့ၣ်ထီၣ်န့ၣ် အမၤရၣ်ဒီး ကဲလၢာ်ကဲလံန့ၣ်, အူလီၤမ့ၣ်အူဖးဆါန့ၣ် အ့ၣ်သံဝဲဒၣ်ဒီးကစီၤပၤပျဲၢ်ထီၣ်န့ၣ် ဒုးသံဒီဒူၣ်လံနၤဧၢ, တဘျီန့ၣ်န့ၣ် လၢကစၢ်စီၤပၤနူၢ်ပူၤစီပူၤဖဲန့ၣ်န့ၣ်နီၤ, မ့ၣ်အူကဲထီၣ်လံ, မ့ၣ်အူကဲထီၣ်ကစၢ်စီၤပၤန့ၣ်စံၣ်လံနီၤ, ဒီးအခ့ဒီးပှၤထီၣ်န့ၣ် စံၣ်တနီၤစံၣ်ခူသူၣ်လံဒီးပျဲၢ်ဖိအဖိခွါသ့ၣ်တဖၣ်န့ၣ်နီၤ, ပျံၤတၢ်ဖိတၢ်စံၣ်လံနၤဧၢ, ဘျီန့ၣ်အိၣ်တ့ၢ်ဝဲဒၣ်ကစီၤပၤဖိမုၣ်တဂၤန့ၣ်နီၤ, ပှၤဘၣ်လဲၤဟံးက့ၤတဘူၣ်လၢၤဘၣ် ဘၣ်မနုၤဃိလဲၣ် မ့ၣ်အူကဲထီၣ်ဒိၣ်တလၢလံနီၤ, ကစီၤပၤဟံၣ်ဖးဒိၣ်တဖျၢၣ်န့ၣ် အူထီၣ်ဘျီန့ၣ်နီၤ, တၢ်တဲလၢပှၤလဲၤဟံးက့ၤကစီၤပၤဖိမုၣ်တဂၤန့ၣ် တဘူၣ်နီတဂၤလၢၤဘၣ် မတၤတဂၤလၢလဲၤဟံးဝဲတန့ၢ်တသ့လၢၤဘၣ်နီၤ ဖဲလီၤန့ၣ် ဖါစုသူဒုးဆိကမိၣ်လီၤသးလံ, အဝဲန့ၣ်ဒုး ကဘၣ်လူၤဃုတၢ်ပိာ်မုၣ်တဂၤ မ့ၢ်ကစၢ်အပၢ်မ့ၢ်လူၤပာ်ဖှိၣ်လူၤပာ်ခူသူၣ်အီၤဝံၤလံဧါ မ့ၢ်, အဝဲန့ၣ်အဲၣ်ဒိးလဲၤလူၤဃုဝဲဒၣ်ကစီၤပၤဖိမုၣ်တဂၤယ့ၣ်နၤဧၢ, ဒီးမ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ်, ဖါစုသူန့ၣ် အဝဲလဲၤန့ၣ် လဲၤလဲၤလဲၤဒီးကွၢ်ပယိၤတဘိန့ၣ်ဒီး ပှၤမၤဒၢမၤလီၤတၢ်လီၤပှဲၤလီၤပှီၤကလာ်နီၤ ဖဲန့ၣ်န့ၣ် တဲဝဲဒၣ် တၢ်ပိာ်ခွါဖိတဂၤယ့ၣ်နၤဧၢ ဟဲစံၣ်ဃီဆူဖါစုသူန့ၣ် တဲဝဲဒၣ်, ခွါဧၢ တဲဝဲဒၣ်အံၤ, တမ့ၢ်ဘၣ် ခွါဧၢ တဲဝဲဒၣ်, ကစၢ်စီၤပၤဖိမုၣ်န့ၣ် အိၣ်လၢအဒၢးပူၤန့ၣ် နထံၣ်ဘၣ်လၢဒၢးဖးဒိၣ်ပူၤန့ၣ် နကွၢ်တၢ်ကပီၤတၢ်ကပၤန့ၣ် မ့ၣ်အူကဲထီၣ်လၢာ်လံနီၤ, ပှၤက့ၤအမိၢ်အပၢ်အပုၢ်အဝဲၢ်စံၣ်လၢကၠီလံ အပျဲၢ်နာ်က့န့ၣ် လဲၤလူၤပှၤလူဒီးထံနၢ်ပှၤလူတနၢၤလၢၤဘၣ် ပှၤလဲၤဟံးတဘူၣ်လၢၤဘၣ် ကစၢ်စီၤပၤဖိမုၣ်တဂၤန့ၣ်ဒုးကသံလီၤ. အဃိန့ၣ်ဒုး ခွါဧၢ နမၤစၢၤမ့ၢ်သ့ဒုး နမၤစၢၤညီကွၢ်တထံၣ်မး တဲဝဲဒၣ်. ဖဲနီၤဖါစုသူဒုး ကွၢ်ဃီၤညါတၢ်လိၤလိၤလၢတၢ်ကပၤလၢသ့ၣ်တထူၣ်န့ၣ်န့ၣ်, ကွၢ်ဧၢ သ့ၣ်တထူၣ်အံၤဒုး ယမ့ၢ်တခွ့အီၤဖဲန့ၣ် ကတုၤဝဲဒၣ်ဖဲပှၤဒၢးဖးဒိၣ်ခိၣ်ဖဲန့ၣ်ကၠီ, ယမ့ၢ်တခွ့ကဒီးသီတထံၣ်ဒီးကတုၤလၢတၢ်ပိာ်မုၣ်ဒီးလၢကစီၤပၤဖိမုၣ်အိၣ်န့ၣ်ဒုးတုၤလံဝဲ, အဝဲဆိကမိၣ်တၢ်ကါန့ၣ်တဘျီဃီန့ၣ် အဝဲန့ၣ် ဒွးဒ်ဒ်လဲၣ်ကဒ်လီၢ်ဝဲဒုး ကဖျိးလီၤယၤ, အဝဲလဲၤထီၣ်သ့ၣ်တထူၣ်န့ၣ်ခံဘျီန့ၣ်နီၤ, ကွၢ်သ့ၣ်ဒ့တဒ့န့ၣ်ဒုး လဲၤဃီၤဘိကတုၤညီယါန့ၣ်ဒုး တခွ့အဝဲတုၤဝဲ, ပှၢ်ဖဲန့ၣ်ဖါစုသူန့ၣ် တခွ့ဃီၤညါလၢလၢသးအိၣ်သူန့ၣ် တွံၢ်လၢကစီၤပၤနူၢ်ဖးဒိၣ်အကပၤန့ၣ် ကဲဘိးဆီဖီၣ်ညါတၢ်လၢအစုဒုလၢသူသူတခီန့ၣ်, ဖီၣ်ညါတၢ်ဒူၣ်ကပၤန့ၣ် ကဲဘိးဆီနီၤ လဲၤထီၣ်လံနၤဧၢတဘျီန့ၣ်, အဝဲလဲၤထီၣ်ညါကရီကရီကရီ လဲၤထီၣ်ညါတုၤလၢ ကစီၤပၤဖိမုၣ်တဂၤန့ၣ်အိၣ်န့ၣ်, တဲတဲဝဲဒၣ်, ဒ့မုၣ်ခိၣ်သူဖိဧၢနီၤ, ယဟဲလၢနအိၣ်တဲဝဲဒၣ် ယဟဲလၢနအိၣ်မး, ယနၢ်ဟူလၢနမိၢ်နပၢ် နပုၢ်နဝဲၢ် နကၠီဒီး နစံၣ်ဒၣ်နၤလၢာ်လံ. တကးဒံးဘၣ် နပၢ်ခံဂၤပှၤပျဲၢ်အဘီၣ်ဒီး နာ်က့ဟဲလူၤနၤတသ့ ဟဲလူၤနၤတန့ၢ်လၢၤဘၣ်. အဃိသတးန့ၣ်ဒီး ယတိၢ်ကီးလၢတၢ်ပိာ်ခွါဖိဒ့ဖိဖဲမုၢ်ကၢၢ်ဒီးတဲယၤလၢ မ့ၢ်သ့မ့ၢ်ညီန့ၣ် ကၠီဧၢ တဲဝဲဒၣ် မၢဟဲလူၤမၤစၢၤက့ၤကွၢ်နၤ ဒီးမ့ၣ်အူဒုးကဲၤထီၣ်ဖးဒိၣ်လံ ဒ့မုၣ်ဧၢ, ပတၢ်ဆၢကတီၢ်တအိၣ်လၢၤဘၣ်. ဖီထီၣ်ကၠီချၢဃံ တဲဝဲဒၣ်. ဖဲန့ၣ်ဆၢကတီၢ်ဒီး တၢ်တဲဝဲဒၣ်လၢပယိၤဖးဒိၣ်တဘိန့ၣ်ဒုးန့ၣ် ပှၢ်မဲာ်သၣ်ချံလိၤလိၤဃီၤဆူ ဖါစုသူအိၣ်ဒီးအဝဲ ခိၣ်သူဖိနီၢ်ပၤမုၣ်ဖိန့ၣ်. ဖဲန့ၣ်ဒုးဒီး ဖါစုသူန့ၣ် ပုၢ်ထီၣ်ဝဲဒၣ်နီၢ်ပၤမုၣ်ဖိန့ၣ် ပယိၤတဘိန့ၣ်ဒုး ဟဲဘျိၣ်ဃီလံနၤဧၢ တဘျီန့ၣ်ဒုး ဟဲဃီညါရူ ရူ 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 လၢကဖျးဝဲဒၣ်ဖါစုသူဖဲန့ၣ်ဆၢကတီၢ်နီၤ. ဖါစုသူန့ၣ် လၢစုဒ့လၢသူတခီန့ၣ်န့ၣ် ထိညါတီတီပယိၤတဘိန့ၣ် ခိၣ်သၣ်ဃံဒီး ခိၣ်သၣ်ဃံန့ၣ် ထးကနၤ ပယိၤတဘိန့ၣ်န့ၣ် ပှၢ်ဂဲၤပျုၢ်တဆ့လံနၤဧၢ, ဂဲၤပျုၢ်ဂဲၤပျုၢ်ဖဲန့ၣ်ဆၢကတီၢ်န့ၣ် ဖါစုသူတခွ့လၢ ခွ့ထီၣ်ညါလၢ တဲဝဲဒၣ်ပယိၤဖးဒိၣ်တဘိန့ၣ် အဖီခိၣ်န့ၣ်ကၠီနၤ ဖီဟုညါဝဲဒၣ်ပယိၤတဘိန့ၣ် မၤမၤဖဲန့ၣ်ဒီး ပယိၤတဘိန့ၣ် ပဲအီၤလီၤတဲဆီကနၤ ဖဲန့ၣ်ဆၢကတီၢ်န့ၣ် ဖါစုသူန့ၣ်နီၤ တၢ်တဲလၢနီၢ်ပၤမုၣ်ဖိန့ၣ် ပူၤဝဲဒၣ်ဂ့ၤဂ့ၤဝါဝါန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပယိၤတဘိန့ၣ် လူၤဖျးဝဲဒၣ်ဖါစုသူလဲၤလိာ် လူၤဖျး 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 လူၤဖျးဆၢကတီၢ်န့ၣ် ဖါစုသူန့ၣ် ကံၣ်လီၤလၢထံကျါနီၤ, လၢကံၣ်လီၤထံကျါန့ၣ် ပယိၤဖးဒိၣ်တဘိန့ၣ် ဖုလီၤထံကျါန့ၣ် ကနိဝဲဒၣ်ဒီးဖါစုသူန့ၣ်ယါ. ဖဲန့ၣ်ဒုးန့ၣ် ထံဒိၣ်လီၤထံဝါ နကွၢ်တၢ်အၢတၢ်ခံး မူခိၣ်စူၤလီၤ မ့ၣ်အူကဲၤထီၣ် မ့ၣ်အူပလုၢ်ခုၣ်အတၢ် နကွၢ်ကွၢ်န့ၣ် တၢ်ခုၣ်ဘ့လူဘၣ်လီၤ ပှၤစံၣ်တမှံစံၣ်ကၠီကျီ ပှၤသံ ပှၤပှၢ်ဒီဒူၣ် ပှၤဟီၣ်ပှၤကိး ပှၤဖိဒံဖိသၣ်ဟီၣ်သံကိးသံကလၢ်နၤ. ဖဲန့ၣ်ဒုးန့ၣ်နီၤ ဖါစုသူန့ၣ်ဒီးကနိဒီးပယိၤဖးဒိၣ်အဖါတဘိန့ၣ် ကနိ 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 ကနိပှၢ်တၢၢ်ဖဲန့ၣ်န့ၣ် တၢ်တဲလၢကစီၤပၤဖိမုၣ်ခိၣ်သူဖိန့ၣ် ထံၣ်ဝဲဒၣ်လၢဖါစုသူန့ၣ် မ့ၢ်ပှၤပိာ်ခွါဒ်လဲၣ်န့ၣ်နီၤ, ပှၤပိာ်ခွါတဂၤဒုးမ့ၢ်ပှၤပိာ်ခွါလၢအစိကမီၤဒိၣ်, ပှၤပိာ်ခွါတဂၤလၢဂံၢ်ဆူၣ်ဘါဆူၣ်နီၤ. ဖဲန့ၣ်န့ၣ် တုၤမ့ၢ်လၢခိၣ်သူဖိန့ၣ် ဆ့ၣ်နီၤကွၢ်ကၠူဝဲဒၣ်ဖါစုသူဖဲန့ၣ်ဆၢကတီၢ်န့ၣ် ဖါစုသူန့ၣ် ဘဲးညါဝဲဒၣ် ပယိၤဖးဒိၣ်တဘိန့ၣ် ကိာ်ဘိဘ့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  ဘှါညါဝဲဒၣ်ပယိၤဖးဒိၣ်တဘိန့ၣ် အကိာ်အခါန့ၣ်နီၤ ခွါကနၤ ပယိၤဖးဒိၣ်တဘိန့ၣ် လီၤထွံသံဝဲဒၣ်လၢထံကျါန့ၣ်လီၤ. ဖဲန့ၣ်ဘျီန့ၣ် တၢ်တဲလၢဖါစုသူန့ၣ် ဟဲက့ၤလၢတဲဝဲဒၣ်ကစီၤပၤဖိမုၣ်တဂၤန့ၣ်အိၣ်န့ၣ် တဲဝဲဒၣ်ဒ်အံၤ, နီၢ်ပၤမုၣ်ဖိဧၢ, တဲဝဲဒၣ် နီၢ်ပၤမုၣ်ဖိခိၣ်သူဖိဧၢ, တဘၣ်တဲယနမိၢ်နပၢ်တၢ်နီတမံၤတဂ့ၤအီၤ, ဝံသးစူၤလီၤ. ယတအဲၣ်ဒိးလၢနမိၢ်နပၢ်န့ၣ် ကမၤကီကမၤခဲယၤဘၣ်တကးဒံးဘၣ်န့ၣ်, ယတအဲၣ်ဒိးလၢနကၠီသ့ၣ်တဖၣ်န့ၣ် ကမၤသံယၤဘၣ်နီၤ. အဃိန့ၣ် ယဟဲမၤစၢၤနၤလၢတၢ်ဂ့ၤလီၤ, ယမၤစၢၤနၤလၢတၢ်ဂ့ၤ. ယမိၢ်န့ၣ်မၢဝဲဒၣ်လၢ ယကဟဲမၤစၢၤနၤ, ယမိၢ်မၢဝဲဒၣ်ယၤအဃိန့ၣ်ဒီး ယဟဲက့ၤလီၤနီၤ. ဘၣ်မနုၤဃိလဲၣ်, ယတအဲၣ်ဒိးလၢနကသံခီလီၤလီၤယဘၣ်အဃိန့ၣ်န့ၣ်နီၤ, ယဟဲမၤစၢၤနၤလၢတၢ်သံလၢ နတၢ်ကသံတဘျီညါန့ၣ် ယဟဲမၤပူၤမၤဖျဲးနၤန့ၣ်လီၤ. ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢနီၢ်ပၤမုၣ်ဖိန့ၣ်နီၤ ဖီၣ်ဟုတံၢ်ဝဲဒၣ်ဖါစုသူန့ၣ်, ဖီၣ်ဟုတံၢ်ညါဖါစုသူလဲၤလိာ်န့ၣ် ဖဲန့ၣ်ပျၢ်န့ၣ် ပှၢ်နၢမူဒံးဒိးညါဖါစုသူန့ၣ် ဒီးမဲာ်ထံဒီးမဲာ်နိန့ၣ် ဖါစုသူတဲအီၤ ဒ့မုၣ်, ခဲကနံၣ်န့ၣ် ပှၤအါဒံအါဂၤကထံၣ်ချုးပှၤနီၤ, ဝံသးစူၤ လဲၤလူၤဃုက့ၤနမိၢ်နပၢ်န့ၣ် ဒီးနပုၢ်နဝဲၢ်န့ၣ်. ဖဲန့ၣ်ဘျီန့ၣ် ပှၢ်လၢတၢ်ကပၤန့ၣ် ကစီၤပၤပျဲၢ်ထီၣ်နာ်က့ ဟဲစံၣ်ဖှိၣ်အီၤလံနီၤ, ဟဲစံၣ်ဒီးထံၣ်ဝဲဒၣ်လၢ ကစီၤပၤဖိမုၣ်အဖီၣ်ဟုဝဲဒၣ်ဖါစုသူဆၢကတီၢ်န့ၣ် ပှၢ်ကစီၤပၤပျဲၢ်ထီၣ်န့ၣ် ပှၢ်ဂ့ၤထီၣ်ဒၣ်လံနီၤ, နီၢ်ဆံၣ်နီၢ်ဖျိးထူတ့ၢ်ယီၢ်တ့ၢ်ဒၣ်ဖါစုသူန့ၣ်. ဖဲန့ၣ်ဘျီန့ၣ် ပာ်က့ၤမူဝဲဒၣ် ကစီၤပၤဖိမုၣ်ခိၣ်သူဖိတဂၤဆူ အမိၢ်အပၢ်လၢလဲၤစံၣ်အိၣ်ခူသူၣ်တၢ်လီၢ်န့ၣ်, ပှၢ်ဖဲန့ၣ်ဘျီဒုန့ၣ် မ့မ့ၢ်လၢဖါစုသူဒုန့ၣ်ယါနီၤ, အဝဲန့ၣ်ဟဲက့ၤဝဲဒၣ်ဆူ ဒ်သိးလၢအမိၢ်မံလၢစ့ဒဲတၢ်ကပၤတဖျၢၣ်န့ၣ် ဟဲက့ၤမံ, ဟဲက့ၤလၢအမိၢ်ဃဲ, အမိၢ်တဲအီၤ ဖိခွါ နလဲၤမၤသးဒ်လဲၣ်. တဲမိၢ် ယလဲၤမၤပူၤဖျဲးအီၤပူၤလီၤမး, မ့မ့ၢ်လၢအကစၢ်မိၢ်ကစၢ်ပၢ် အကစၢ်ပုၢ်အကစၢ်ဝဲၢ်ဒီး မၤတန့ၢ်နီတဂၤလၢၤဘၣ်. ခီဖျိလၢ မ့ၢ်ဘၣ်တဲမး ခီဖျိလၢ ဖုမုၢ်ဃါတၢ်ဆိၣ်ဂ့ၤဆိၣ်ဝါဒီး ယလဲၤတုၤ ယမၤစၢၤဘၣ်အီၤဂ့ၤဂ့ၤဝါဝါန့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် ဒဲကစၢ်ဖဲန့ၣ်တဂၤနာ်က့န့ၣ်နီၤ, ဝဲသးခုဒိၣ်မးနၤဧၢနၤ, သးခုညီဝဲန့ၣ်, သးခုဝဲအိၣ်ဝဲတသ့အိၣ်ဝဲတဘၣ် တဲတၢ်လံၤခွါဖိဧၢ, နဲဒၣ်အံၤဒုးနဖးဖျဲးတဂၤညါဖုတဲ, နမ့ၢ်ပှၤတဂၤလၢ အိၣ်ဒီးဂံၢ်အိၣ်ဒီးဘါ နမ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤလီၤ. ဘၣ်ဆၣ်နာ်က့ ဘၣ်ဃးလၢဖုန့ၣ်နီၤ, ဖုတဟးအဲၣ်ထီၣ်ထးခိၣ်ဒီး ဖုတဟးတဲတရီတပါနၤဘၣ်. နတၢ်ကူၣ်ဘၣ်ကူၣ်သ့အိၣ်န့ၣ်န့ၣ် ဖုသ့ၣ်ညါ, နတၢ်ဂ့ၤတၢ်ဝါန့ၣ် ဖုသ့ၣ်ညါနီၤ. ဖုဒုးတဟးအဲၣ်ဒိးဟးတဲ, တဲဒီးဟးမၤဆူးမၤဆါ တဲဒီးဟးတဲ ဒ်သိးလၢပှၤအါဒံအါဂၤကသ့ၣ်ညါနဂ့ၢ်နကျိၤဒိၣ်ဒိၣ်မုၢ်မုၢ်ဘၣ်. ဖဲန့ၣ်ဆၢကတီၢ်န့ၣ်နီၤ, မ့ၢ်ဘၣ်တဲလၢ ဖါစုသူအမိၢ်န့ၣ်နီၤ, တဲဖုဧၢ တဲဝဲဒၣ် တဘၣ်ဟးတဲပှၤညီနီတဂၤတဂ့ၤ. ဘၣ်မနုၤဃိလဲၣ် ယဖိခွါန့ၣ် ယအဲၣ်ဒိးလၢကအိၣ်ဘၣ်သးလၢ ကအိၣ်ဘၣ်သးမုာ်မုာ်ခုၣ်ခုၣ်ယံၤမး ယတအဲၣ်ဒိးလၢပှၤကကူၣ်သံကူၣ်ဆါအီၤယံၤဘၣ်နၤ. ဒီးတၢ်တဲလၢနီၢ်ပၤမုၣ်ဖိန့ၣ်နီၤ, အဝဲန့ၣ်က့ၤတုၤလၢအမိၢ်အပၢ်ခီၣ်ထံးဘျီန့ၣ်ယါ, အုၣ်အုၣ်အမိၢ်အပၢ်န့ၣ်နီၤ အပုၢ်အဝဲၢ်န့ၣ် သးခုညါန့ၣ် ထံၣ်ဒီးန့ၣ်, ပှၤတဲနၤ, အ့ ဒီးဖိမုၣ်ဧၢ, ဒ့မုၣ်ဧၢ, မ့ၢ်မတၤမၤစၢၤက့ၤနၤတဂၤလဲၣ်. မတၤလဲၤမၤစၢၤနၤလၢမ့ၣ်အူဖးဆါကဲထီၣ်တဘၢဘၢန့ၣ် အကျါန့ၣ် ဝဲပဆိကမိၣ်သးလၢနအူသံနအူဃီလၢာ်လံ. တဲပှၤမၤစၢၤယၤနီတဂၤဘၣ်တဲဝဲဒၣ်. နီၢ်ပၤမုၣ်ဖိန့ၣ် တဲဒၣ်ကတိၤတတိၢ်လီၤ. ယကစၢ်တခွ့လီၤ ယကစၢ်စံးလီၤ ယကစၢ်မၤပူၤဖျဲးသးလီၤတဲဝဲ. ခီဖျိလၢသုဝဲဒၣ်သ့ၣ်န့ၣ်, သုတမ့ၢ်ပှၤသ့ၣ်တဖၣ်လၢအဲၣ်ယၤနီတဂၤဘၣ်. သုကတူၢ်ဆါသး ကတူၢ်သံသးလၢယဂီၢ်န့ၣ် တအိၣ်နီတဂၤဘၣ်. အဃိန့ၣ် ယတတဲသုတၢ်နီတမံၤဘၣ် မ့ၢ်ဒၣ်ယကစၢ်မၤပူၤမၤဖျဲးလီၤယသးတဂၤလီၤတဲဝဲဒၣ်. ဖဲန့ၣ်န့ၣ်နီၤ ခိၣ်သူဖိန့ၣ် တဲဒၣ်ယၤန့ၣ်ဝံၤဘျီဒီး လၢကစီၤပၤပျဲၢ်ဖိအကျါတဂၤနၤဧၢ, တဲထီၣ်ဘၣ်ကစီၤပၤန့ၣ် တဲဝဲဒၣ်ကစၢ်စီၤပၤဧၢ, ယထံၣ်ဝဲဒၣ်တဂၤဃီဝဲဒၣ်လၢ အကိးလီၤသးလၢမုၣ်ကမဲဖိခွါတဂၤန့ၣ်ယါ တဲဝဲဒၣ်, နဖိမုၣ်န့ၣ် ဖီၣ်ဟုပသ့ၣ်အီၤမ့ၢ်ကၢန့ၣ် ဒီးမဲာ်ထံမဲာ်နိ နၢမူဒံးဒိးပသ့ၣ်ဝဲဒၣ်န့ၣ်, နၢမူဒံးဒိးပသ့ၣ်တၢ်ဖိခွါတဂၤန့ၣ် မ့ၢ်ကၢန့ၣ် လဲၤလိဖီၣ်ဟုတ့ၢ်ညါဝဲလဲၤလိနၤ, မ့ၢ်နဆိကမိၣ်ယၤလဲၣ် ပှၤတဂၤန့ၣ်မ့ၢ်ပဘၣ်ကူၣ်သံဝံၤအီၤတဲဝဲဒၣ်. ဖဲန့ၣ်ဆၢကတီၢ်န့ၣ် နီၢ်ပၤမုၣ်ဖိလၢခိၣ်သူဖိန့ၣ်နီၤ, ကွၢ်လီၤဝဲဒၣ်ကစီၤပၤအပျဲၢ်ဒၣ်န့ၣ်မ့ၢ်, သုတကျၢၤသံနီတဂၤဘၣ် တဲဝဲဒၣ် သုတကျါန့ၣ်, သုတလိၣ်တဲတၢ်နီတမံၤတဂ့ၤ, သုတကျၢၤသံနီတဂၤဘၣ်, သုတကျၢၤသံနီတဂၤဘၣ် ယတဲသုတီတီလီၤ, သုတကျၢၤသံနီတဂၤဘၣ်, တဘၣ်အဲၣ်ထီၣ်သုတၢ်ခိၣ်နီတဂၤတဂ့ၤ. ခိၣ်သူဖိလဲၤလီၤညါလၢ ကစၢ်စီၤပၤပျဲၢ်တဂၤန့ၣ် အိၣ်ဘၣ်ဒဲညါဝဲမဲာ်ဖးကနၤ သီနီတဂၤတဂ့ၤ တဲဝဲဒၣ်, သုတကျၢၤသံနီတဂၤဘၣ်. သုကမၤစၢၤယၤမတၤလဲၣ်, သုကပိာ်ထီၣ်ဃီဧါ, သုကမၤစၢၤယၤမတၤလဲၣ် အိၣ်လဲၣ်, ပယိၤန့ၣ်မနၤမၤသံလဲၣ် တဲဝဲဒၣ်. သုသ့ၣ်ညါ, သုတကျၢၤသံနီတဂၤဘၣ် တဲဝဲဒၣ်. စးထီၣ်ဖဲန့ၣ်ဝံၤန့ၣ်နၤဧၢ, တၢ်တဲလၢကစီၤပၤန့ၣ်နီၤ ဖုးဘၣ်ညီသးနၤဧၢ, ဝ့ၢ်ကစီၤပၤဖုးဘၣ်သး, တၢ်တဲလၢ ကစီၤပၤအဖိခွါလၢတဲဝဲ အဖိခွါလၢအပာ်လီၤသးလၢပှၤကူၣ်ဘၣ်ကူၣ်သ့ ပှၤကျီဖျဲးပှၤထိဖျဲးဒီးနာ်က့န့ၣ် ဖုးဘၣ်ညီသးညါနၤဧၢ. ဘျီသံကွၢ်ဒၣ်ဖိမုၣ်နၤဧၢ, ဖိမုၣ်တဲဝဲဒၣ်, ဒီးပယိၤတဘိန့ၣ်မနၤမၤသံလဲၣ်. ဒီးတကးဒံးဘၣ်န့ၣ်, လၢမတၤယတနာ်ဘၣ်လၢနကပူၤဖျဲးယၤန့ၣ်, ဟဲယကစၢ်မၤပူၤမၤဖျဲးလီၤ. ပယိၤတဘိန့ၣ် မတၤမၤသံလဲၣ်နသ့ၣ်ညါ, မ့ၢ်ဒၣ်ယမၤသံလီၤ တဲဝဲဒၣ်. စးထီၣ်ဖဲန့ၣ်အမိၢ်ပၢ်ဖုးနၤဧၢ, ဖိမုၣ်ဖိတဂၤဒုးတမ့ၢ်ဘၣ်, ကမၤသံပယိၤဒုးတမ့ၢ်ဘၣ်. မ့ၢ်နကၤတၢ်ပိာ်ခွါတဂၤ ဃီလၢမုၣ်ကမဲဖိခွါတဂၤန့ၣ် မၤသံလီၤသု. ဘၣ်ဆၣ်သနာ်က့နီၤ လၢကစီၤပၤလၢအခိၣ်နူာ်ပူၤန့ၣ် ဟဲပၢၢ်ထီၣ်လံနၤ. မ့မ့ၢ်နီၢ်နီၢ်ကီၢ်ကီၢ်ဒီး လၢတဖျၢၣ်လၢအနံၣ်လၢအကထိတဖျၢၣ်န့ၣ်မးဒၣ်, ကၠီထီၣ်ဝဲန့ၣ်ဒုး, ဆိကမိၣ်ထီၣ်ဝဲဒၣ်လၢအပျဲၢ်ဖိတဂၤန့ၣ် ထံၣ်ဒၣ်ယၤန့ၣ်န့ၣ် ကစီၤပၤန့ၣ် ခိၣ်နူာ်န့ၣ် ဟဲပိာ်ထီၣ်န့ၣ်တဘျီဃီလီၤ. ပှၤဝဲဒုး မ့ၢ်နကၤပှၤလၢအအိၣ်ဒီးကူၣ်ဘၣ်ကူၣ်သ့ မ့ၢ်နကၤပှၤလၢအဖျဲးတဂၤလီၤသု, တဘျီန့ၣ်နီၤ. ကစီၤပၤဆိကမိၣ်ဒၣ်န့ၣ်တဘျီဃီန့ၣ် ကစီၤပၤတဲန့ၣ် ဖိမုၣ်ဧၢ, ယဆိကမိၣ်သးဒုး ပှၤလၢအမၤပူၤမၤဖျဲးနၤန့ၣ်ဒုး ကမ့ၢ်ဝဲဒၣ်တၢ်ပိာ်ခွါဖိတဂၤန့ၣ်ဒုး အလၢ်လၢ်အိၣ်, ယဆိကမိၣ်လၢယတၢ်ဆိကမိၣ်လီၤမး, ပၢ်ဒဲးတဲဝဲဒၣ်. ဖိမုၣ်ဧၢ ကမ့ၢ်ဒၣ်ဃီဘၣ်သ့ၣ်သ့ၣ်န့ၣ်မး လၢယတၢ်ဆိကမိၣ်ပူၤန့ၣ်, ဘၣ်ဖဲန့ၣ် အပျဲၢ်ဒၣ်န့ၣ် တဲဒၣ်ကစၢ်စီၤပၤဧၢ နဟးတဲကြီတၢ်တဂ့ၤ တဲဝဲဒၣ်, မတၤတဂၤမးလၢ မတၤမၤသံလဲၣ်. ကမ့ၢ်ဒၣ်လၢပခးဒီးချံဒီးဘီ ပဆဲးဒီးချံဒီးဘီဒီး ဘၣ်ယံာ်ထီၣ်ယံာ်ထီၣ် အါထံၣ်အါထံၣ်ဒီး မၤတပ့ၢ်လီၤဘၣ်ဒီးသံလီၤနၤ. ပှၤကစၢ်စီၤပၤန့ၣ် ဆိကမိၣ်ယဲ ယပျဲၢ်ဒၣ်တၢ်ဒီဒူၣ်ယဲဒီး ခးဒီးချံဒီးကွါယံာ် ခးဒီးကျီ ခးဒီးကျီဒီး ပယိၤတဘိန့ၣ် သံသ့ယဲနၤဧၢ, ဆိကမိၣ်ဝဲ. ဒီးဘၣ်ဆၣ်သနာ်က့န့ၣ် တၢ်တဲလၢကစၢ်စီၤပၤန့ၣ်ဒုး အဆိကမိၣ်တၢ်နာ်က့န့ၣ် အသးပူၤန့ၣ်ဒုး တၢ်ကဘၣ်အိၣ်တမံၤ, တၢ်ကဘၣ်အိၣ်တမံၤလၢ ကဘၣ်မ့ၢ်တၢ်တမံၤလၢအမၤပူၤမၤဖျဲးယဖိမုၣ်န့ၣ်ဒုး ကဘၣ်မ့ၢ်ပှၤတဂၤ လၢအသးပူၤန့ၣ်မး ဆိကမိၣ်ဝဲယါန့ၣ်. ဒီးဖဲန့ၣ်ဘျီန့ၣ် တၢ်တဲလၢခိၣ်သူဖိန့ၣ် တဲဘၣ်မိၢ်အပၢ်ကၠီသ့ၣ်တဖၣ်န့ၣ် တဲကၠီသ့ၣ်ဧၢ တဲဝဲဒၣ် ယဲဒၣ်အံၤဒုး ယအဲၣ်ဒိးဟးလီၤဝဲလၢယနူၢ်ပူၤစီၤပူၤလၢသုကျါလီၤ. သုအဲၣ်ယၤနာ်က့န့ၣ် သုတူၢ်သံသးလၢယဂီၢ်တဘူၣ်နီတဂၤဘၣ်. ပှၤတူၢ်သံသးလၢယဂီၢ်န့ၣ် အိၣ်တဂၤအဃိန့ၣ်န့ၣ် ယကဟးလီၤဝဲလၢသုနူၢ်ပူၤစီၤပူၤဒီး ယကဟးလီၤဝဲလီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် ပှၤကစၢ်စီၤပၤဒီးအဖိခွါဒၣ်န့ၣ်ဒုး ပှၤတဂၤဒီးတဂၤန့ၣ် ထုးထီၣ်ဃဲထုးထီၣ်ဒီ ကျ့ထီၣ်ဃဲကျ့ထီၣ်ဒီလၢကျီၢ်လၢကျါန့ၣ် ပှၤတဲသကိးလံနၤဧၢ, တဲဒၣ် တမ့ၢ်ဘၣ် တဲဝဲဒၣ် ဒ့မုၣ်ဧၢ, ပှၤလၢအမၤပူၤမၤဖျဲးနၤတဂၤန့ၣ် ပအဲၣ်ဒိးထံၣ်မး ဒုးပျးဝဲ ပအဲၣ်ဒိးထံၣ်အီၤက့ ဘၣ်မနုၤဃိလဲၣ်န့ၣ် ပအဲၣ်ဒိးလီၢ်ကီဘၣ်သးလၢ အဝဲနာ်က့န့ၣ်နီၤ, ပအဲၣ်ဒိးလီၢ်ကီဘၣ်သးလၢ ပအဲၣ်ဒိးထံၣ်အီၤက့ လီၤအသီတမံၤနာ်က့ ပအဲၣ်ဒိးဘၣ်သးလၢ နမ့ၢ်န့ၢ်နဝၤနာ်က့ဒီး လၢအကဒီသဒၢနၤကန့ၢ်မး ဒ်သိးကမ့ၢ်ပှၤလၢဖျဲးတဂၤလီၤအဃိန့ၣ်, ပအဲၣ်ဒိးထံၣ်ဘၣ်သးလၢပှၤမၤပူၤမၤဖျဲးနၤလၢ ဖဲနတဲတဂၤန့ၣ်န့ၣ် ဖဲမ့ၢ်န့ၣ် ခိၣ်သူဖိန့ၣ် တဲဘၣ်ဝဲဒၣ်အကၠီသ့ၣ်တဖၣ်န့ၣ် တဲဒၣ် ယတဒုးနဲၣ်သုနီတဂၤဘၣ်, ယတဒုးတဲနၤလၢအမံၤနီတဂၤဘၣ်, ကၠီသူကၠီဝါမတၤလဲၣ်မတၤလဲၣ်န့ၣ် ယတတဲယသုနီတဂၤဘၣ် တဲဝဲဒၣ်. ဖဲန့ၣ်ဘျီန့ၣ်န့ၣ် တၢ်တဲလၢခိၣ်သူဖိန့ၣ်ဒုး တဘျီန့ၣ် အကၠီသ့ၣ်တဖၣ်န့ၣ် ပှၢ်ကွၢ်ထွဲအီၤမးလံတကံနၤဧၢ, တပျဲဟးထီၣ်ဝဲဒၣ်ခိၣ်သူဖိလၢဟံၣ်ပူၤဘၣ်နၤ, ပာ်တံၢ်ဝဲဒၣ်ဖဲဖီကရၢၢ်ပူၤန့ၣ် မၢအပျဲၢ်န့ၣ် ဂာ်အီၤပှဲၤပှဲၤနီၤဖဲန့ၣ် ဒီးတၢ်တဲကဒီးဝဲဒၣ်လၢ တဲဝဲဒၣ်ဖါစုသူအပၢ်န့ၣ်နီၤ, လၢကစီၤပၤမုၢ်ထီၣ်န့ၣ်ယါ, လၢကစီၤပၤမုၢ်ထီၣ်အဖိခွါန့ၣ် လၢအအိၣ်ဖျဲၣ်လီၤလၢမိၢ်ခိၣ်စူၤလီၢ်ဖျးလီၤဒၣ်, တၢ်အၢၣ်ထီၣ်ခံးသူတဂၤန့ၣ်မး, အပၢ်ကိးန့ၢ်ဝဲဒၣ်အမံၤလၢအၢၣ်ခံးသူတဂၤန့ၣ်, တၢ်တဂၤန့ၣ် နာ်က့ဒုးတဘျီန့ၣ် ဖိသၣ်ခွါထီၣ်ကယီကယီလံနၤဧၢ ပှၤဝဲန့ၣ်ဒုးဆူၣ်ဧါတဆူၣ်ဧါန့ၣ်နီၤ, ဖးန့ၢ်လီၤနၤဧၢပှၤန့ၣ်, ဒီးဘၣ်မနုၤဃိလဲၣ်န့ၣ်, အဝဲဒၣ်န့ၣ်န့ၣ် အဆူၣ်န့ၣ်နီၤ, အပၢ်န့ၣ်အဲၣ်အီၤဒိၣ်မးနၤဧၢ, လီၢ်ကီဒၣ်တမံၤဂ့ၤတမံၤဂ့ၤန့ၣ်န့ၣ် အပၢ်ဘၣ်မၤန့ၢ်အီၤခဲလၢာ်လီၤနၤ. ဖဲမ့ၢ်န့ၣ် တၢ်တဲဝဲလၢအၢၣ်ခံးသူန့ၣ်န့ၣ် ဘၣ်တနံၤန့ၣ် တဲဘၣ်ပၢ်န့ၣ် တဲပၢ်ဧၢ တဲဝဲဒၣ် နနူၢ်ပူၤစီၤပူၤဖဲန့ၣ် ပှၤလၢအဖျဲး ပှၤလၢအမၢာ် ပှၤလၢအကျၢ ပှၤလၢအဘူၣ်ယၤအိၣ်မတၤလဲၣ်, ယကယါထံၣ်တဲဝဲဒၣ်. ပှၢ်ဖဲနာ်က့တၢ်ကစီၤပၤနၤ, ကွၢ်လီၤဒုးယပျဲၢ်ဖိလၢအကျီဖျဲးဒုးအိၣ်ဒီဒူၣ်ဝဲသ့နၤ, ဒီးယဖိခွါတဂၤနာ်က့ဒုး, ပှၤတဂၤ, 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 အဃိသတးန့ၣ်ဒီး မ့ၢ်ဘၣ်တဲဖဲန့ၣ် ကစၢ်စီၤပၤန့ၣ် တဲလီၤဘၣ်သ့ၣ်ညါလံနၤဧၢ, ကစီၤပၤမုၢ်ထီၣ်လၢတဲဝဲဒၣ် ဖါစုသူအပၢ်န့ၣ်နီၤ, ကစီၤပၤတဂၤန့ၣ်နီၤ, အဝဲန့ၣ်ဘၣ်သ့ၣ်ညါလီၤလံ တဲဝဲဒၣ်, ပှၤလၢအဘူၣ် ပှၤလၢအထိ ပှၤလၢအကျၢ ပှၤလၢအဖျဲး ပှၤကျီ ပှၤထိ ပှၤမၢာ် ကွၢ်လၢပှၤတၢ်ကူၣ်ဘၣ်ကူၣ်သ့အိၣ်န့ၣ် ဟဲပြၢဒီးယဖိခွါ အၢၣ်ခံးသူဒံးတဲဝဲဒၣ်, ပှၤလၢဟဲပြၢယဖိခွါအၢၣ်ခံးသူမ့ၢ်နၢၤတဂၤန့ၣ်ဒုး ပှၤတဂၤန့ၣ်ဒုး ကမ့ၢ်ဒၣ်ပှၤတဂၤလၢအဖျဲးဒီး ယကဟ့ၣ်ဝဲဒၣ်ထူနွံကတံၤ စ့နွံကတံၤတဲဝဲဒၣ်. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢအၢၣ်ခံးသူန့ၣ်ဒုး ဒီးနးဖးထီတဘ့ၣ်န့ၣ် လၢပျီဖးလဲၢ်ပူၤန့ၣ် ဝါ တၢ်တဲဝဲဒၣ်အိၣ်ဒီးပနၢ်ဖးတံၢ်လၢအဒူဃ့သံတဒုနၤဧၢ, ပနၢ်ဖးတံၢ်လၢအဒူဃ့သံတဒုန့ၣ်ဒုး ပနၢ်တဒုန့ၣ်ဒုး နခးဒီးကျိကလီကလါဒ်နခးတဘၣ်ဘၣ်တဲဝဲဒၣ်, ဒီးလူၤဘျၢၣ်နၤဒုး တမ့ၢ်လၢယိယိဘၣ် ဘျၢၣ်နၤမ့ၢ်ချုးဒီးနပှ့ၤနကဖုဖျိးလၢာ်တဲဝဲ. ဒီးဖဲန့ၣ်န့ၣ် လၢကစီၤပၤပျဲၢ်ဖိအထံဖိကီၢ်ဖိအကျါန့ၣ် အဟဲပာ်ဖျါထီၣ်သးတဂၤတဲဝဲဒၣ်, နဖိခွါဒီးယကပျဲဘူၣ်ဒီးယပနၢ်ဖးတဒုတဲဝဲဒၣ်, ဘူၣ်မ့ၢ်ဘူၣ်န့ၣ် ဟ့ၣ်လီၤဒီးနးတဘ့ၣ်လိၣ်ဘၣ် ယကပျဲယါဒီးယပနၢ်ဖးလၢ ယပနၢ်ဖးဒူတဒုန့ၣ်. ဖဲန့ၣ်ဆၢကတီၢ်န့ၣ် ကစီၤပၤဒီးန့ၢ်လၢာ်ကၠီတဲဝဲ, မ့ၢ်ယဖိခွါအၢၣ်ခံးသူဒုန့ၣ် ယနာ်အီၤလံတဲဝဲဒၣ်. ဒီးနၢ်တနၢ်နီၢ်ကီၢ်ယါ တဘျီန့ၣ်လါယါ, တၢ်သီၣ်ထီၣ်ပံန့ၣ် ပှၤပျဲလီၤပနၢ်ပရံသးကတြးညါဝ့ၢ်ဝ့ၢ်ဝ့ၢ်န့ၣ်, ဝါ အၢၣ်ခံးသူဒု ကွံာ်လီၤဝဲဒၣ်နးဖးထီတဘ့ၣ်န့ၣ် ပိာ်တဲဝဲဒၣ် ကထိလၢလၢစုတထံလဲၣ်, ပနၢ်တဒုတဘၢဘၢန့ၣ် ဆ့မၢလဲၣ်, ပနၢ်တဒုန့ၣ် ဟဲစံၣ်ညါဆူဆူလၢကဘျၢၣ်အီၤဆၢကတီၢ်န့ၣ်ယါနီၤ, အၢၣ်ခံးသူန့ၣ် တခွ့ထီၣ်လၢပနၢ်ဒုန့ၣ် အဖီခိၣ်ကၠီ ပနၢ်ဒုန့ၣ် ဆဲးဆိလံနၤ, ဘျဲးဆဲးဆိကွံာ်ဝ့ၢ်ဝီၤ, လူၤဘျၢၣ်ဝ့ၢ်ဝီၤဝဲဒၣ် တဲဝဲဒၣ်အၢၣ်ခံးသူတဂၤန့ၣ်, လူၤဘျၢၣ်ဝ့ၢ်ဝီၤ လူၤဘျၢၣ်ဝ့ၢ်ဝီၤဘျီဒီး အၢၣ်ခံးသူတဂၤန့ၣ် ဘီးညါဝဲဒၣ် တဲဝဲဒၣ် ပနၢ်ဒုန့ၣ် ဖီၣ်တီတီပနၢ်ဒုန့ၣ် အနၢၤခံခီန့ၣ်, ဘီးညါပနၢ်ဒုန့ၣ် အကိာ်ဘိန့ၣ်ပြး, ပနၢ်ဒုန့ၣ်ရ့းလီၤထၢၣ် ပနၢ်ဒုန့ၣ် တတဲအခီၣ်ဒဲးထဲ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 ဒီးသံဝဲဒၣ်န့ၣ်, ဖဲန့ၣ်ဘျီန့ၣ် အၢၣ်ခံးသူန့ၣ် တဲဘၣ်ပၢ်န့ၣ်တဲ, မၢနခ့နပှၤဟဲဟံးထီၣ် ပနၢ်ဒုန့ၣ် မ့ၢ်အကၣ်န့ၣ်ယၤညၣ်တလိၣ်တဲဝဲ ယကအီၣ်, မ့မ့ၢ်လၢအသးန့ၣ် အီၣ်န့ၢ်ဒၣ်ပၢ်တဲဝဲ. ဒီးဖဲန့ၣ်ဘျီန့ၣ်ယါနီၤဒီး ဒ်အဝဲတဲအသိးန့ၣ် အပၢ်ပျဲၢ်ထီၣ်န့ၣ် မၤန့ၢ်အီၤပြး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 န့ၣ်, ဒီးမ့ၢ်ဘၣ်တဲန့ၣ်န့ၣ် တၢ်တဲဝဲဒၣ်လၢ အၢၣ်ခံးသူအပၢ်န့ၣ်နီၤ, အၢၣ်ခံးသူန့ၣ်နီၤ အပၢ်တံၢ်နီၢ်န့ၣ် အပၢ်န့ၣ်တဘျုးဂၤညါနီၤ, အပၢ်န့ၣ်မ့ၢ်ဝဲဒၣ်လၢ ဝံတဂၤက့ၤတဲဝဲဒၣ်, ဒီးအပၢ်န့ၣ်နီၤ မ့ၢ်စ့ၢ်ကီးဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်ယ့ၤ ဒီးကစီၤပၤပၢ်အံၤနီၤ အပၢ်န့ၣ်သၢဂၤပာ်ဖှိၣ်မး အဝဲကဲထီၣ်ဝဲဒၣ် အၢၣ်ခံးသူန့ၣ်, ဖဲမ့ၢ်ဒီးတၢ်လၢအၢၣ်ခံးသူတဂၤန့ၣ် တနံၤန့ၣ် အသးမုာ်ဂ့ၤန့ၣ်ဂ့ၤလီၤ. ဒီးတယံာ်တမီၢ်အဝဲသးမုာ်အၢထီၣ်န့ၣ်အၢလီၤနီၤဘၣ်န့ၣ်, အဃိသတးန့ၣ်ဒီး မ့ၢ်ဘၣ်တဲန့ၣ် တၢ်လၢအၢၣ်ခံးသူန့ၣ်န့ၣ် မ့ၢ်ဒၣ်ပှၤတဂၤလၢအဖျဲးကတၢၢ်ဝဲဒၣ်လၢအပၢ်အိၣ်တၢ်လီၢ်လၢမုၢ်ထီၣ်ကဝီၤလၢအကစၢ်ပၢ်တၢ်လီၢ်န့ၣ်, အပၢ်သ့ၣ်တဖၣ်အိၣ်တၢ်လီၢ်န့ၣ်, ဒီးဖဲန့ၣ်န့ၣ် တၢ်တဲဒၣ်လၢအမိၢ်သ့ၣ်တဖၣ်န့ၣ် ဃုဂၤန့ၣ်နီၤ, ပှၤဘၣ်သူၣ်ဘၣ်သးဝဲဒၣ်အဖိခွါတဂၤန့ၣ်ဘျီန့ၣ်ဒီး အဲၣ်ဖူလဲၤအဲၣ်ဖူသူဝဲဒၣ်အဖိခွါ တဲဝဲဒၣ်လၢအၢၣ်ခံးသူတဂၤန့ၣ်, ဒီးတၢ်တဲလၢအၢၣ်ခံးသူန့ၣ်နီၤ, ပှၢ်ပှၤန့ၣ်ဒိၣ်ထီၣ်န့ၣ်နီၤ, တဒိၣ်ထီၣ်ယိယိလၢၤဘၣ်, ဒိၣ်ထီၣ်တဘျီန့ၣ် နီၢ်ဖးဒိၣ်ထီၣ်, တနံၤန့ၣ် ဒိၣ်ထီၣ်တစဲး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 န့ၣ် အဖိသၣ်ခွါနီၤ, ဖိသၣ်ခွါဒ်တမ့ၢ်လၢလီၤကလီကလါဘၣ်နီၤ, နီၢ်ဖးဒိၣ်နီၤ, အိၣ်ဒီးဒုၣ်ဒီးဒ့ ဒုၣ်ဒ့ဖးညါန့ၣ် တီၤယုၢ်နၤ စုဖးဒိၣ်ခီၣ်ဖးဒိၣ် နီၢ်ဖးဒိၣ်နီၢ်ဖးသွါနီၤ နီၢ်ဖးဒိၣ်တဂၤနီၤ တၢ်တဲဝဲဒၣ် အထံဖိကီၢ်ဖိဖဲန့ၣ် ကစီၤပၤထံဖိကီၢ်ဖိဒီတကီၢ်န့ၣ် ပှၤန့ၢ်သိးဝဲဒၣ်ဒီးအၢၣ်ခ့သူတဂၤန့ၣ် တအိၣ်နီတဂၤဘၣ်တဲဝဲဒၣ်. အၢၣ်ခ့သူတဂၤန့ၣ် မ့ၢ်ဝဲဒၣ်ပှၤပိာ်ခွါလၢနီၢ်ဖးဒိၣ်ကတၢၢ်တဂၤလီၤနီၤ. ဒီးအဝဲသ့ၣ်အိၣ်တၢ်လီၢ်ယဲမုၢ်ထီၣ်န့ၣ်ယါ, ပှၤလၢအဘူၣ်အီၤန့ၣ် တအိၣ်နီတဂၤလၢၤဘၣ်. ဒီးမ့ၢ်ဘၣ်တဲန့ၣ် တၢ်တဲလၢအၢၣ်ခ့သူန့ၣ်န့ၣ် မ့ၢ်ကနိဒီးကဆီဒၣ်လဲာ်နီၤ ကဆီမၤတနၢၤဘၣ်နီၤ, ဘီကဆီဘ့ကဆီန့ၣ် ကဆီသံလီၤနီၤ. ဒီးဖဲန့ၣ်ဆၢကတီၢ်တၢ်တဲလၢတယံာ်တမီၢ်ဘၣ်န့ၣ်နီၤ, တၢ်တဲဝဲဒၣ်လၢဖါစုသူဒီးမိၢ်ခီန့ၣ်နီၤ, အဝဲသ့ၣ်တဖၣ်န့ၣ်ဒုးကၢထီၣ်ခံဒီး မ့ၢ်ဘၣ်တဲန့ၣ် ဟဲက့ၤကဒါဆူမုၢ်ထီၣ်တကပၤလံနီၤ. အဝဲန့ၣ်လဲၤဝဲဒၣ်လၢမုၢ်နုာ်ကစီၤပၤအိၣ်ခီၣ်ထံးနီၤ. အဝဲသ့ၣ်လဲၤဆိးလၢမုၢ်နုာ်တကပၤဝံၤလီၤန့ၣ် အဝဲဟဲက့ၤကဒါက့ၤလံ တဲဝဲဒၣ်ဖါစုသူဒီးမိၢ်န့ၣ်, ဟဲက့ၤကဒါက့ၤလၢမုၢ်ထီၣ်တကပၤနီၤ. အဝဲသ့ၣ်ဟဲက့ၤလၢကျဲ ဟဲက့ၤဟဲက့ၤလၢကျဲ ဟဲက့ၤမံလၢသဝီတဖျၢၣ်နၤဧၢ. ဟဲက့ၤမံလၢသဝီဖဲန့ၣ်တဖျၢၣ်ဒီး မ့ၢ်ဘၣ်တဲသဝီတဖျၢၣ်န့ၣ်မ့ၢ် သဝီကလဲၣ်ဒီးယၤတဘၣ်ဘၣ်နီၤ. တဲဝဲဒၣ် သဝီတဖျၢၣ်န့ၣ်အပူၤန့ၣ် နလဲၤဝၢ်လီၤသဝီတဖျၢၣ်ပူၤန့ၣ် ပှၤဘှ့ၣ်လၢကၠီနီၤ. တၢ်တသီၣ်တၢ်တသဲ ထိၣ်ဖိလံၣ်ဖိ ဆီဖိထိးဖိဒီးဝ့ၢ်ဝီၤအိၣ်မး ထွံၣ်ဖိထွံၣ်သ့ၣ်မတၤသ့ၣ်အိၣ်မး လၢမ့မ့ၢ်လၢပှၤကူပှၤကညီလၢတၢ်ဘှ့ၣ် လီၤဂာ်ဒ်သိးလၢပှၤကညီတအိၣ်ဘၣ်န့ၣ် ဘၣ်ဆၣ်သနာ်က့နီၤ, အဝဲသ့ၣ်လဲၤထီၣ်လၢဒၢးအိၣ်လၢဟါလီၤခီလီၤဒီးထံၣ်မးပှၤကူပှၤကညီမး, ဒီးပှၤကူပှၤကညီသ့ၣ်တဖၣ်နာ်က့န့ၣ် တၢ်တဲဝဲလၢအဝဲသ့ၣ်တဖၣ်န့ၣ် တဲသကိးတၢ်န့ၣ် ကစၢ်ကစုအိၣ်ကယိယိအိၣ်ဒ်သိး ဖျါဒ်သိးယိယိဖိနီၤ မုၢ်ဆါခီယါန့ၣ် ဒီးဖါစုသူဒီးမိၢ်ယါ တၢ်နၤဒၣ်မံဝဲဒၣ်လၢပှၤဟံၣ်န့ၣ်, မံလၢပှၤဟံၣ်ဖဲန့ၣ်ဘျီဒီး ပှၤဒုးအီၣ်မ့ၤဒုးအီၣ်ထံနီၤ ဟါလီၤခီန့ၣ်, ဒီးအီၣ်မ့ၤအီထံဘျီဒီး အဝဲသ့ၣ်မံယါ မုၢ်နၤခီလံဧါ, မုၢ်နၤခီလံဧါ, သဝီတဖျၢၣ်န့ၣ် မ့ၢ်သဝီပျုၤသဝီကၠိဝဲဒၣ်ယၤတဘၣ်ယံၤဘၣ်နၤ, မုၢ်နၤခီန့ၣ် ဝဲ ပှၤကထူၣ်ပှၤကထီပှၤကတၢထီၣ်ကတၢလီၤနၤဧၢ, မ့ၢ်တၢ်သီၣ်ပဲလဲၤပာ်လၢပိာ်ပိာ်ပာ်ပာ် တၢ်ကထူၣ်ကထီပှၤထိလိာ်သး ပှၤအ့ၣ်လိာ်သး ပှၤယါလိာ်သး ပှၤဃါလိာ်သးသီၣ်ကလၢ်နၤ ဖဲန့ၣ်ဘျီဒီး ပှၢ်ဖါစုသူဒီးမိၢ်ခံဂၤန့ၣ်ဒီး မံတန့ၢ်လၢၤဘၣ်နၤဧၢ, တၢ်ဝဲဒုး ဖးနးဝဲဒုး ဖါစုသူဒုးဖုလီၤလၢဒၢးခီၣ်ထံး ကၠီကွၢ်ဒၣ်လၢသဝီလၢမုၢ်ခံးတၢ်နၤန့ၣ်, ပှၤတဒူၣ်အီၣ်လိာ်သးနၤဧၢ, ပှၢ်ဖါစုသူကွၢ်ပှၤတဒူၣ်ဒီးမၤသံလိာ်သးအီၣ်လိာ်သးန့ၣ်ခါဒုး အီၣ်ညါဝဲဒၣ်တဲဝဲဒၣ် အီၣ်ပှၤကညီန့ၣ် အီၣ်ဝဲဒၣ်ဒ်သိးပှၤတမှံၤတပျီမ့ၢ်လဲၤမံန့ၣ်မး, ဖီတံၢ်ဒီးအီၣ်ဝဲနၤဧၢ, ဒီးဖဲန့ၣ်ဆၢကတီၢ် ဖါစုသူဃၣ်ထီၣ်အခိၣ်ဒီးကွၢ်ထီၣ်လၢဒၢးန့ၣ် ဝဲ ပှၤဟဲဖီၣ်အမိၢ်လံနၤဧၢ, လၢပှၤဖီၣ်အမိၢ်ဒံခီန့ၣ် ဖါစုသူတၢ်ခွ့ထီၣ်ညါကၠိကၠိ ထိညီတဲဝဲဒၣ်ပှၤကညီန့ၣ် အဒၣ်အစုဒ့လၢအသူတခီန့ၣ်မ့ၢ်ဧါ ထိညီပှၤညီပှၤခိၣ်သၣ်ဃံဖျိးတကုာ်တကုာ် ပှၤခိၣ်သၣ်ဃံဖျိးတဖျၢၣ်တဖျၢၣ်ဖီဖီလီၤ ပှၤသံတဂၤတဂၤတဂၤ, ဖဲန့ၣ်ဒုးပှၢ်ဖါစုသူတဲအမိၢ်န့ၣ် မိၢ်ပျံၤတဂ့ၤ နဖိခွါအိၣ်ဖဲန့ၣ် ဒီတဂၤညါလိၣ်နပျံၤတၢ်တဂ့ၤမိၢ်, ဖါစုသူအမိၢ်နာ်က့ပျံၤနီၤဒ်အခီၣ်ထံးန့ၣ် ပှၤဘိၣ်ကျီဘိၣ်ကဘၣ်ဘိၣ်ကဘၣ်ဒီး ပှၤဘိၣ်မၤသံအီၤယံၤနၤဧၢ ပှၤအီၣ်ဘိၣ်ချုးညါ, တုၤမ့ၢ်လၢဖါစုသူမၤသံပှၤကညီအါထီၣ်အါထီၣ်တကၠိဖိ ဖါစုသူဝၢ်လၢပှၤကျါလံနၤ ဒီးအမိၢ်န့ၣ်, ဝၢ်လၢပှၤကျါန့ၣ် ဖါစုသူဃါတၢ်လၢကလုၢ်ဖးဒိၣ်တဲဝဲဒၣ် မတၤလၢအဲၣ်ဒိးအီၣ်ဒီးပှၤကညီလဲၣ် တဲအီၣ်က့ၤသုဒူၣ်ဖိထၢဖိ သုဒူၣ်ဖိထၢဖိလၢထိသံကျါန့ၣ် တဲဝဲဒၣ် ဖဲန့ၣ်ဘျီဒုးဝ့ၢ်, ပှၤသဝီန့ၣ် သဝီသးပှၢ်တၢ်ဟဲဖုလီၤကၠီနီၤ, သဝီသးပှၢ်န့ၣ်ဟဲဖုလီၤကၠီလီၤတဲ, နဟဲမၤသံလၢဒူဖိသဝီဖိဒုးသ့ဝဲလံ တဲဝဲဒၣ်, ဒီးနမၤသံဒူဖိသဝီဖိလၢနကအီၣ်ပှၤယဲလီၤ, နကအီၣ်ပှၤယဲဒီး ဖါစုသူတဲအီၤ, နကအီၣ်ပှၤယဲဒီး, နအဲၣ်ဒိးဆဲးမုာ်သးတဘၢဘၢန့ၣ်ဟါ ဖဲန့ၣ်ဒုးတၢ်တဂၤန့ၣ်ဒုးတဲဘၣ်ခံဂၤပှၤပျဲၢ်အဘီၣ်သဝီသးပှၢ်န့ၣ် တဲဘၣ်ဒူဖိသဝီဖိန့ၣ် တဲအဖီၣ်တယံၤတဘၣ်ဒၣ် ဖီၣ်မၤသံအီၣ်ပှၤဒီဖိမိၢ်ခံဂၤအံၤန့ၣ်တဲဝဲ, လၢဟဲဃီၤဒီးဃဲတဒီန့ၣ် ဖါစုသူ တၢ်ပျၢဝ့ၢ်ဝီၤထံၣ်န့ၣ် တဲဝဲဒၣ်ပှၤရ့ညီတဂၤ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 , ခိၣ်သၣ်ဃံမဲာ်တကျ့ နါဒ့ခံဖျိးနၢ်ဖျိးကီၢ်ဘိဖျိးစုဒ့ဖျိးကလၢ် ဖါစုသူယၤတပှၢ်တၢၢ်န့ၣ်, ပၢ်တဝီသးပှၢ်ဒီးကိးဃါတၢ်လၢကလုၢ်ဖးဒိၣ်န့ၣ် တဲဘၣ်လံ လၢဘၣ်လံထံၣ်န့ၣ် ဒူဖိသဝီဖိတဖၣ်န့ၣ် အဃုညါခံပြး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 , ပှၤလၢအသံထီၣ်န့ၣ် ဒူဖိအဝဲသ့ၣ်န့ၣ် က့ၤအီၣ် က့ၤအီၣ်ဝဲဒၣ်ဒူဖိသဝီဖိတဖၣ်န့ၣ်လၢာ်တဲဝဲဒၣ် ဖါစုသူန့ၣ် စးထီၣ်ဖဲန့ၣ်နီၤ, သဝီဝံသဝီနါသဝီပျုၤသဝီစှၤတဖျၢၣ်န့ၣ်, အဘၣ်ဃးဝဲဒၣ်လၢအတဝီသးပှၢ်န့ၣ်နီၤ, ဘူၣ်လီၤဘါထီၣ် ဘူၣ်ထီၣ်ဘါထီၣ်ဒီးဆ့ၣ်နီၤတီၤလီၤဝဲဒၣ်လၢဖါစုသူမဲာ်ညါဒီးဘါထီၣ်ဝဲဒၣ်ဖါစုသူန့ၣ်လီၤ. ဖဲန့ၣ်ဖါစုသူတဲအီၤဒ်အံၤနီၤ, ဆူမဲာ်ညါန့ၣ်နီၤ, သုဒူသုသဝီန့ၣ် တၢ်အၢတၢ်သီယါန့ၣ် မၤနီတမံၤလၢၤ တကတဲဝဲဒၣ်. တၢ်လၢသုဟးအီၣ်ပှၤကူပှၤကညီန့ၣ် တမ့ၢ်ဝဲဒၣ်လုၢ်လၢ်သကဲးပဝးလၢအဂ့ၤဘၣ်. ပှၤမ့ၢ်အီၣ်ဘၣ်သုညၣ်နာ်က့သ့ၣ်န့ၣ် သုဆိကမိၣ်ပှၤမ့ၢ်မၤသံသု, ပှၤမ့ၢ်အီၣ်သုနာ်က့ သုဆိကမိၣ်သုကတူၢ်ကမုာ်ဧါ. စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် ယတအဲၣ်ဒိးထံၣ် ယတအဲၣ်ဒိးနၢ်ဟူ နီတဘျီလၢၤ သုကဘၣ်အီၣ်ပှၤကူပှၤကညီလၢၤတဂ့ၤ တဲဝဲ. စးထီၣ်ဖဲန့ၣ် သဝီတဖျၢၣ်န့ၣ် အပူၤပာ်တဒူၣ်န့ၣ် န့ၣ်ပျံၤတၢ်ဖုးတၢ်နီၤ. စးထီၣ်ဖဲန့ၣ် တအီၣ်ပှၤကူပှၤကညီနီတဘျီလၢၤဘၣ်နီၤ. ဖဲန့ၣ်ဘျီန့ၣ် ဖါစုသူဒီးအမိၢ်န့ၣ်နီၤ ကၢထီၣ်အခံဒီးဟဲက့ၤဝဲဒၣ်ဆူ မုၢ်ထီၣ်လၢကစီၤပၤလၢမုၢ်ထီၣ်အိၣ်တၢ်လီၢ်တကပၤန့ၣ်လီၤ. ဒီပုၢ်ဒီဝဲၢ်ဧၢ, တၢ်လၢပျၢၤဒ်ယုၢ်ဒီးတကတၢၢ်ဒံးဘၣ်. အဃိသတးန့ၣ်ဒုး ယကတဲဆဲးန့ၢ်သုမးမးလီၤနီၤ. တၢ်လၢပျၢၤဒ်ယကတဲတၢ်တယုၢ်ဒီး ယကတဲဆဲးတုၤလၢအကတၢၢ် ဒီပုၢ်ဒီဝဲၢ်သ့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢကသံၣ်ပံကသံၣ်ကျၢၤဆီတဲာ်စဲးတယုၢ်န့ၣ်ဒုး ယဖုဝဲနာ်က့တဲယၤဝံၤလံ. တဲယၤလံအဃိန့ၣ်ဒုး ယကတဲဆဲးစၢၤန့ၢ်က့ၤသုက့ၤနီၤ. တၢ်လၢပျၢၤဒုးကလီၤက့ၤမးမးလီၤ ဒီပုၢ်ဒီဝဲၢ်သ့ၣ်. အဃိသတးန့ၣ်ဒီး ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲး, ပှၤလၢကနၣ်တၢ်လၢပျၢၤသ့ၣ်တဖၣ်နီၤ, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါ မၤထီၣ်ထီဒါသုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.